ကဲ ကဲ ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤနီၤ ဟဲပၢၢ်ထီၣ်ကဒီးဒီးနီၤ ကဲတဲစၢၤဝဲဒၣ် တမုၣ်တကိးပှၤဒိကနၣ်တၢ်ဖိကိးဂၤဒဲးဒီး တၢ်တဲလၢအသီတယုၢ်ဒီးနီၤ. တၢ်တဲတယုၢ်န့ၣ်နီၤ အဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပိာ်မုၣ်ဖိတဂၤလၢအသးအိၣ်ဘၣ်နဲၣ်ဒီးတၤသူသံတဝီနီၤ. ပိာ်မုၣ်ဖိလၢအသးအိၣ်ဘၣ်နဲၣ်ဒီးတၤသူသံတဝီန့ၣ်လီၤနီၤ. ကဲနီၤ တၢ်လၢပိာ်မုၣ်ဖိတဂၤလၢအသးအိၣ်ဘၣ်နဲၣ်ဒီးတၤသူသံတဝီန့ၣ်နီၤ မ့ၢ်အဂ့ၢ်အကျိၤန့ၣ်နီၤ ကလဲၤအသးဒ်လဲၣ် ကမၤအသးဒ်လဲၣ်န့ၣ် ကဲ ပတမၤယံာ်မၤနီၢ်သးလၢၤဘၣ်နီၤ ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲနၤ ပှၤတဲဝဲဒၣ်တၢ်တနံၤန့ၣ်နီၤ လၢပှၤသွၣ်ခိၣ်အိၣ်ဝဲဒၣ်တဖျၢၣ်နၤ, ပှၤသွၣ်ခိၣ်အိၣ်ဝဲဒၣ်တဖျၢၣ်န့ၣ်နီၤ အဝဲဒၣ်တဘၣ်တၢ်ယုၢ်န့ၢ်ဝဲဒၣ်အမံၤက့ဘၣ်. တၢ်ဃိသးန့ၣ်ဒီးတၢ်တနံၤန့ၣ်နီၤ လၢပှၤသွၣ်ခိၣ်တဖျၢၣ်န့ၣ်ပူၤန့ၣ်နီၤ အိၣ်ဝဲဒၣ်ဒီးဖံသးပှၢ်တဂၤ အိၣ်ဝဲဒၣ်ဒီးဖံသးပှၢ်တဂၤဒီး တၢ်ပိာ်မုၣ်ဖိလၢအသးနံၣ်န့ၣ် ကအိၣ်ဝဲဒၣ်ဖဲ 23 24 နံၣ်န့ၣ်တဂၤနၤဧၢ. တၢ်ဃိသးန့ၣ်ဒီး ဖံသးပှၢ်လၢအသးပှၢ်တဂၤန့ၣ် တဲထီၣ်ဝဲဒၣ် နီၢ်ဘျဲၣ်ထူ, တၢ်ဖံးတၢ်မၤလၢယမၤန့ၢ်နၤအံၤန့ၣ်နီၤ ယမၤန့ၢ်နၤမ့ၢ်ဝံၤန့ၣ် တၢ်လၢနကဘၣ်ဟ့ၣ်ယၤန့ၣ် နတလိၣ်သးပ့ၤနီၣ်ဘၣ်နီၤ. နမ့ၢ်သးပ့ၤနီၣ်ဘၣ်ဒီး နမ့ၢ်သးပ့ၤနီၣ်ဒီး တဲလၢယအၢတဂ့ၤ. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဖိလၢအသးနံၣ်အိၣ်ဝဲဒၣ် 22 23 တဂၤန့ၣ် တဲထီၣ်ဝဲဒၣ်, ယတသးပ့ၤနီၣ်ဘၣ် ဖံဧၢ, တၢ်ဖံးတၢ်မၤလၢနမၤန့ၣ်မၤဘၣ်ကၠီ, တမံၤဂ့ၤတမံၤဂ့ၤန့ၣ် ယၤန့ၣ် ယလိၣ်ဘၣ်တၢ်တခါန့ၣ်အဃိသတးန့ၣ်ဒီး ယလိၣ်ဘၣ်ကသံၣ်တခါအံၤအဃိသတးန့ၣ်ဒီး ယနာ်အီၣ်နၤအဃိသတးန့ၣ် ယဟဲပျၢ်နခံလီၤ. တၢ်အဃိသတးန့ၣ် တၢ်လၢနဘၣ်မၤန့ၣ်မၤဟီ. ဖဲန့ၣ်ခါန့ၣ်နီၤ လၢပှၤသွၣ်ခိၣ်န့ၣ် ထွံၣ်ပၢ်န့ၣ်အီၤဒီးမိၢ်ပၠးဒၣ်အူ ကူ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 , ဒီးဒိကအိၣ်ဒီးကိးပၠး ကူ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  လၢပှၤသွၣ်ခိၣ်န့ၣ်. ဖဲန့ၣ်ခါဒီး မၤသးဒ်သိးလၢပှၢ်ပူၤပှၤသွၣ်ခိၣ်အကတီၢ်သ့ၣ်တဖၣ်န့ၣ်နီၤ မၤသးဒ်သိးသ့ၣ်တဖၣ်န့ၣ်နီၤ ကလံၤမးတဟဲဝဲန့ၣ် ဟိးထီၣ်ပၠးယုၢ်ယုၢ်န့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ် ကဲ နမ့ၢ်တပျံၤတၢ်ဘၣ်ယဲန့ၣ်ဒီး ကဲလီၤ ဖံကမၤအံၤနၤဒၣ်ဝဲနီၤ. ဖံသးပှၢ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖံကမူၣ်န့ၣ်လီၤနီၤ ဖံကမူၣ်. အဃိသတးန့ၣ်ဒီး ဖံကမူၣ်န့ၣ် တဲဝဲဒၣ်နီၢ်ဘျဲၣ်ထူ ကဲ မ့ၢ်ယဲန့ၣ် တဘၣ်ကိၢ်တၢ်နီတမံၤဘၣ်အံၤ ဖီၣ်ဃာ်န့ၢ်ယမ့ၣ်အူဒံး လ့ဃာ်န့ၢ်ယမ့ၣ်အူဒံး. ဖဲန့ၣ်ခါန့ၣ်နီၤ ဖံကမူၣ်န့ၣ် စးထီၣ်ခူၣ်လီၤဝဲဒၣ်ပှၤသံကၠိၣ်တကၠိၣ်လၢ ပှၤခူၣ်လီၤဝဲဒၣ်သီသီဝဲအပူၤန့ၣ်လီၤနီၤ. ပှၢ် အဝဲခူၣ်ဝဲခူၣ်ခူၣ်ခူၣ်ဘျီဒီး တၢ်ဒ်သိးအဝဲသးပှၢ်ဘျီဒီး အဝဲလီၤဘှံးက့ အလီၤဘှံးဘျီဒီး တဲဝဲ ပှၢ် ယကအိၣ်ဘှံးတတးဖိနၤ ပှၢ် ယလီၤဘှံးဒိၣ်မး. ဖဲန့ၣ်ခါန့ၣ်နီၤ တၢ်ပိာ်မုၣ်ဖိတဂၤလၢ အသးနံၣ်အိၣ်ဝဲဒၣ် 22 နံၣ် 23 နံၣ် အမံၤလၢနီၢ်ဘျဲၣ်ထူတဂၤန့ၣ်နီၤ တဲထီၣ်ဝဲဒၣ် မၤမ့ၢ်ဖျဲၣ်သၢဖံဧၢ, ဒီးနကွၢ်စါဒီးသ့ၣ်တဖၣ်အံၤကလံၤတဟဲဘၣ်ဒီး အဝဲဟိးပၠးယုၢ်ယုၢ်ယုၢ် ဒီးထွံၣ်တဖၣ်န့ၣ်မိၢ်ပၠးဒၣ် မ့ၢ်အမိၢ်စ့ၢ်ကီးမနုၤဒ်လဲၣ်. တၢ်အဃိသတးန့ၣ် မၤမ့ၢ်ဖျဲၣ်ဟီ. ဖဲန့ၣ်ခါန့ၣ်နီၤ ဖံကမူၣ်န့ၣ်တဲဝဲ နတလိၣ်ပျံၤတၢ်ဘၣ်တဲနၤ, ယအိၣ်ဒီတဂၤညါဒံး. ပှၢ် တပျးဃီဒီးဖံကမူၣ်န့ၣ်နီၤ ဝဲဒၣ်စံၣ်နီၤအိၣ်ဘှံးဝံၤဘျီဒ်န့ၣ်ဒီး စးထီၣ်ခူၣ်ဒီးဝဲဒၣ်ပှၤပူၤတဆူန့ၣ် ခူၣ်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 တုၤလီၤလီၤန့ၣ်နီၤ တိၢ်နီၣ်လီၤဝဲဒၣ်လၢပှၤသံကၠိၣ်အကၠိၣ်တကျီၢ်န့ၣ်လီၤနီၤ. တုၤဝဲဒၣ်လၢပှၤသံကၠိၣ်အကၠိၣ်တကျီၢ်လီၤဒီး ပှၢ်မၤသးဒ်သိးတၢ်နၢအုၣ်နၤဧၢ. ပှ့ၢ် ဖဲန့ၣ်ခါန့ၣ်ဒီး တၢ်ပိာ်မုၣ်ဖိဖဲအအိၣ် 22 နံၣ် 23 နံၣ် အမံၤလၢနီၢ်ဘျဲၣ်ထူတဂၤန့ၣ် တဲထီၣ်ဝဲဒၣ်ဖံကမူၣ်န့ၣ်, ဟ့ ဖံဧၢ, နတၢ်အံၤဒီးအနၢအုၣ်ရၤလံ. ဟ့ အနၢအုၣ်ဂ့ၤ အနၢဖီဂ့ၤ တဘၣ်ကိၢ်တၢ်နီတမံၤဘၣ်နီၤဝဲ. တၢ်လၢနလိၣ်ဘၣ်တၢ်ဂ့ၤန့ၣ် နကဘၣ်တူၢ်နးသးကဲကဲအံၤလီၤ. ပှၢ် ဖဲန့ၣ်ခါန့ၣ်အံၤ ဖီၣ်ဂၤမ့ၣ်အူခိးလ့မ့ၣ်အူမ့ၢ်မူနီၤ ယကသွဲၣ်န့ၢ်အဘ့ၣ်လၢအညၣ်တလိၣ်ခံလိၣ်လၢအတအုၣ်ဒံးဘၣ်တခါအံၤန့ၣ်. ပှၢ်နၤ ဖဲန့ၣ်ခါန့ၣ်ဒီး အဝဲ ဖံကမူၣ်န့ၣ်မ့ၢ်နီၤ စးထီၣ်ကိးန့ၢ်ဝဲဒၣ်ပှၤသံကၠိၣ်တကၠိၣ်န့ၣ်အညၣ်န့ၣ်, တၢ်ဒ်သိးပှၤသံကၠိၣ်တကၠိၣ်န့ၣ်ဟီဒုး ဒ်သိးတုၤလၢ ဒ်သိးပသ့ၣ်ညါညီနုၢ်န့ၣ်မ့ၢ်နီၤ ပှၤမ့ၢ်သံတဂၤဂၤန့ၣ်နီၤ ပှၤပာ်ဝဲဒၣ်သၢသီ, သၢသီမးဒီးပှၤဟဲခူၣ်လီၤအဃိသတးန့ၣ်ဒီး အတၢ်ဒီးကအုၣ်ထီၣ်ဝဲတစဲးတမှဲးက့ အဃိသတးန့ၣ်ဒီး ဖံသးပှၢ်ဖံကမူၣ်န့ၣ်မ့ၢ်နီၤ စးထီၣ်သွဲၣ်န့ၢ်ဝဲဒၣ်ပှၤသံကၠိၣ်တကၠိၣ်န့ၣ် အညၣ်န့ၢ်ဝဲဒၣ်ခံလိၣ်, တလိၣ်တလိၣ်ဒီးကဘၣ်နဲၣ်စုညါတခီက့နၤ, န့ၢ်ဝဲဒၣ်ခံလိၣ်ဘျီန့ၣ်နီၤ ပှၢ်ဟးက့ၤကၠီၤန့ၢ်ဝဲဒၣ်နီၢ်ဘျဲၣ်ထူန့ၣ် အံၤ တၢ်ညၣ်ခံလိၣ်အံၤ နကွၢ်စါဒံး. ဖဲန့ၣ်ခါန့ၣ်နီၤ ပှၢ်နီၢ်ဘျဲၣ်ထူကွၢ်လီၤဝဲဒၣ်တၢ်ညၣ်ခံလိၣ်န့ၣ် ဒီးအတၢ်နၢအုၣ်ယၤဒီး အံၤအ့ၣ်ဒီးဖံဧၢ, နတၢ်အံၤအနၢအုၣ်ရၤလံ. အနၢအုၣ်နာ်က့တဘၣ်ကိၢ်တၢ်နီတမံၤဘၣ်, တၢ်နၢအုၣ်လၢတၢ်ညၣ်ခံလိၣ်န့ၣ် နကဘၣ်အီၣ်မး, ကစၢ်ယဲဖံဧၢ ကအီၣ်ဘူၣ်ဝဲလဲၣ်. နအီၣ်တဘူၣ်ဘၣ်သ့ၣ်နကဘၣ်အီၣ်လီၤ. နမ့ၢ်တအီၣ်ဘၣ်ဒီး ဒ်သိးနဲၣ်တပၢ်န့ၣ်လၢနလီၢ်ကီၢ်န့ၣ်ဒုး နတအဲၣ်ဘၣ်အီၤဘၣ်. တၢ်လၢနဲၣ်န့ၣ်နီၤ ပကတဲဝဲဒၣ်ဒ်သိးသီခါ လၢအဝဲတထီၣ်ဘၣ်သီခါဒံးဘၣ်လီၤဒီး အဝဲထီၣ်ဆိနဲၣ်န့ၣ်မ့ၢ်နီၤ, တပှဲၤတပှဲၤဝံၤလီၤဒီးနဲၣ် နဲၣ်ဝံၤမးထီၣ်ကဒါသီခါဖးဒိၣ်ဒီး ပကတဲဝဲဒၣ်လၢနဲၣ်မ့ၢ်နီၤ. အဃိသတးန့ၣ်ဒီး တၢ်အံၤ ဒ်သိးနကန့ၢ်ဘၣ်အဝဲဒၣ်နဲၣ်တပၢ်န့ၣ်အဂီၢ်န့ၣ် ယဟဲမၤဟ့ၣ်နၤကသံၣ်ကသီလီၤအံၤ, ယမၤဟ့ၣ်နၤဒီးတၢ်အူတၢ်ဖီသ့ၣ်မနုၤဝံၤလံ. တၢ်ညၣ်တလိၣ်အံၤန့ၣ် နကဘၣ်အီၣ်, လၢဝဲတလိၣ်န့ၣ် နကဘၣ်လဲၤဒုးအီၣ်ဝဲဒၣ်နဲၣ်လၢနလီၢ်ကီ လၢနအဲၣ်ဘၣ်အီၤ လၢနသးအိၣ်ဘၣ်အီၤတပၤန့ၣ်လီၤ. နမ့ၢ်တအီၣ်ဘၣ်ဒုးနီၤ နၤဒီးနဲၣ်တပၤန့ၣ်ဒုး ယံာ်ထီၣ်လံ နတန့ၢ်ဘၣ်အီၤလၢၤဘၣ်နၤ. ပှၤဖဲန့ၣ်ခါန့ၣ်ဒီး နီၢ်ဘျဲၣ်ထူန့ၣ်တဲထီၣ်ဝဲဒၣ် တမံၤဂ့ၤတမံၤဒီး တၢ်ညၣ်နၢအုၣ်ခံလိာ်အံၤ ယကအီၣ်ဒၣ်ဝဲတလိၣ်. တၢ်မုၢ်ခီဒုးမ့ၢ်ဘၣ်အိၣ်လီၤဖးဒီးနဲၣ်တပၤန့ၣ်နီၤ တစိၤလၢတဃၣ်ညါအံၤ ယမ့ၢ်တန့ၢ်ဘၣ်ဒီးအဝဲဒၣ်နဲၣ်တပၤန့ၣ်ဘၣ်ဒုး လိဝဲ ယတအိၣ်မူလၢၤဘၣ်. သံဂ့ၤမူဂ့ၤ ယကအဲၣ်လၢနဲၣ်တပၤန့ၣ်လီၤ. တၢ်ဒဲးဘးအိၣ်ဖဲလဲၣ်အိၣ်အိၣ်န့ၣ်နီၤ မ့ၢ်ဘၣ်တဲတတီန့ၣ် ယကလဲၤခီဖးဒၣ်ဝဲ မ့ၢ်အဲၣ်ဘၣ်ဒီးနဲၣ်တပၤန့ၣ် ယမၤကဲခဲလၢာ်လီၤ. မ့ၢ်ဘၣ်ထီဒါလိာ်သးဒီးပှၤတဝီဖိဒီဒူၣ်ဒီထၢသ့ၣ် ယကထီဒါလီၤ. စးထီၣ်ဖဲယမ့ၢ်အဲၣ်ဘၣ်နဲၣ်တပၤန့ၣ်ဝံၤလီၤ. ဖဲန့ၣ်ခါန့ၣ်ဒီး ဖံကမူၣ်န့ၣ်တဲထီၣ်ဝဲဒၣ် ဂ့ၤလံ, နမ့ၢ်မၤဒ်န့ၣ်န့ၣ် နန့ၢ်ဘၣ်လီၤအံၤ နမ့ၢ်အီၣ်တၢ်ညၣ်ခါအံၤတလိၣ်န့ၣ်နီၤ နန့ၢ်ဘၣ်ဝဲဒၣ်နဲၣ်တပၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤ တတးဖိဘျီဒုန့ၣ်နီၤ ပကတဲပၠးနီၤ ဘၣ်မနုၤဃိလၢ အဝဲဒၣ်နီၢ်ဘျဲၣ်ထူန့ၣ်နီၤ အဝဲဒၣ်ဘၣ်မၢဖံသးပှၢ်တဂၤန့ၣ် မၤန့ၢ်အီၤကသံၣ်လၢ ဟဲလၢခူၣ်ထီၣ်ဝဲဒၣ်ပှၤကၠိၣ်လဲၣ်န့ၣ်နီၤ အဂ့ၢ်အကျိၤန့ၣ်ကဲထီၣ်သးဒ်အံၤမ့ၢ်နီၤ. တၢ်လၢနီၢ်ဘျဲၣ်ထူန့ၣ် ကဲဝဲဒၣ်ပှၤတၢ်အဲၣ် ပှၤတၢ်အိၣ်ဖုပှၢ် အဝဲဒၣ်အဖိမုၣ်တဂၤလီၤနီၤ. တၢ်လၢနီၢ်ဘျဲၣ်ထူန့ၣ် အိၣ်ဖဲတဝီတဖျၢၣ်န့ၣ်ပူၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါ အဝဲအိၣ်ဒၣ်သးယံာ်ယံာ်က့က့လီၤ. အမိၢ်ဒီးကဲပှၤတၢ်အိၣ်, အပၢ်ဒီးကဲပှၤတၢ်အိၣ်, ဝဲတခါန့ၣ်အိၣ်ပၠးဒီးအဖံတဂၤ မ့ၢ်ဘျီန့ၣ်နီၤ တၢ်လၢနီၢ်ဘျဲၣ်ထူန့ၣ်နီၤ အပၢ်န့ၣ်အိၣ်ဝဲဒၣ်ဒီးအပျဲၢ်သၢဂၤက့ ဒ်သိးပှၤဖိသၣ်ခွါဒီးအိၣ်လၢတဝီပူၤ အတၢ်မ့ၢ်ဟဲဟးအိၣ်တကိး ဒ်သိးမုၢ်ဟါမုၢ်ဟါ ပှၤမုၣ်ကနီၤဖိသၣ်ခွါဟးအိၣ်တကိးလိာ်သးန့ၣ်နီၤ နီၢ်ဘျဲၣ်ထူန့ၣ် ဆ့ၣ်နီၤတဲတကိး ဆ့ၣ်နီၤအီၣ်တကိး ကကနနၤလီၤ. ဘၣ်ဆၣ်နာ်က့လၢအကသးအိၣ်ဝဲလၢကွၢ်ဝဲဂ့ၤန့ၣ် တအိၣ်နီတဂၤဂၤဘၣ်. မ့ၢ်ဘျီဒီးအမ့ၢ်ဟးထီၣ်လၢတဝီပူၤသ့ၣ် တဟးတဲဒၣ်ဒီးပှၤခိၣ်ပှၤဟံၣ်ခိၣ်ဟံၣ်ဃၢၤနီတဂၤဂၤဘၣ်. အဝဲအိၣ်ဒၣ်န့ၣ်ဒီး ဒိၣ်တၢ်န့ၣ်ဒီး ဒ်သိး အသကဲးပဝးဒီးအဖျါဂ့ၤနီၤ အဖျါမၤသးယံာ်ယံာ်က့က့လီၤ. တၢ်ဃိသးန့ၣ်ဒီး အဝဲအိၣ်ပၠးလၢအဖံ ဃိသးန့ၣ်ဒီး အဝဲအဲၣ်အဖံဂ့ၤမး, အဖံကွၢ်လုၢ်ဒိၣ်ထီၣ်ပၠးဘျီဒီး အဖံမၤလိအီၤဘၣ်ဃးလၢတၢ်ဘူၣ်တၢ်ဘါ ဒ်သိးနမ့ၢ်ဒိၣ်ထီၣ်န့ၣ်နီၤ နကဘၣ်မၤဘူၣ်မၤဘါမ့ၢ်အါ, ဒ်သိးလၢနမ့ၢ်သံန့ၣ်နီၤ နကက့ၤထီၣ်ဘၣ်လၢမူခိၣ်ဘီမုၢ်လၢန့ၢ်ဘၣ်သဲးဃိသးန့ၣ် ပှၤဖံမၤလိအီၤကဲန့ၣ်ဃိသးန့ၣ်နီၤ အဝဲသ့ၣ်မၤဘူၣ်မၤဘါကနၤလီၤ. ပှၤမ့ၢ်မၤဘူၣ်မၤဘါလၢဖၠၣ်န့ၣ်နီၤ အဝဲဒၣ် ပှၤမ့ၢ်ဟးထၢတၢ်ဘူၣ်ဟးခွဲတၢ်ဘူၣ်သဲးသ့ၣ်မနုၤန့ၣ် နီၢ်ဘျဲၣ်ထူန့ၣ် ပအၢၣ်လီၤမးမးလီၤ. အဃိသးန့ၣ် ဘၣ်မနုၤဃိနီၤ အဝဲဘၣ်ဃုဝဲဒၣ်ကသံၣ်အၢလၢ အဝဲကအဲၣ်ဘၣ်နဲၣ်တပၤအံၤအဂီၢ်လဲၣ်န့ၣ်နီၤ အဂ့ၢ်အကျိၤန့ၣ်မၤသးဒ်လီၤနီၤ. တၢ်လၢနီၢ်ဘျဲၣ်ထူန့ၣ် ကဲဝဲဒၣ်ပှၤလၢအစွဲတၢ်ဂီၤဂ့ၤတဂၤမး, ကဲဝဲဒၣ်ဒီးပှၤတၢ်အိၣ်ဖိမုၣ် ပှၤတၢ်အိၣ်ဖုပှၢ်မုၣ်ပှၢ်အဖိမုၣ်ဃိသးန့ၣ်ဒီး အဝဲကဲဝဲဒၣ်အိၣ်ပၠးတဂၤလီၤ. အဃိသးန့ၣ်ဒီး အမိၢ်ဒီးအပၢ်န့ၣ် အဲၣ်ဘၣ်အီၤတပှၢ်ကတၢၢ်လီၤ. ဖဲအဝဲအဲၣ်ဒိးမၤန့ၣ်နီၤ အမိၢ်ဒီးအပၢ်န့ၣ်အဲၣ်ထီဘိလီၤ. အဃိသးန့ၣ်ဒီး အီၤန့ၣ် အဝဲကဲပၠးပှၤစွဲတၢ်ဂီၤဂ့ၤတဂၤနၤ, အဝဲသနာ်အိၣ်စွဲတၢ်ဂီၤတခါဒီး အဝဲစွဲတၢ်ဂီၤလီၤ. ပတဲဒိ အဝဲမ့ၢ်ထံၣ်ဘၣ်နၤလၢမဲာ်တဘျးန့ၣ်နီၤ, ဟးက့ၤစွဲဝဲတဘျီဃီန့ၣ် လီၤဃာ်တဂၤဃီကွဲး, တၢ်ဃိသးန့ၣ်ဒီး လၢအိၣ်တနၤဘျီန့ၣ်နီၤ အဝဲမံဝဲဒၣ်န့ၣ်လီၤ. တၢ်လၢနီၢ်ဘျဲၣ်ထူန့ၣ် တၢ်ခါပက့ၤတဲကဒါလၢလီၢ်ခံနီၤနီၤ အဝဲဒၣ်တချုးလၢ အဝဲလဲၤဃုဝဲဒၣ်ကသံၣ်တခါန့ၣ်လၢဖံကမူၣ်အိၣ်ဘၣ်ခါန့ၣ်မ့ၢ်နီၤ အဂ့ၢ်အကျိၤန့ၣ်ကဲထီၣ်သးဒ်အံၤမ့ၢ်နီၤ. အတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ စးထီၣ်သးဒ်အံၤလီၤနီၤ. အိၣ်တနၤန့ၣ် နီၢ်ဘျဲၣ်ထူန့ၣ် အဝဲမံဝဲဒၣ်န့ၣ်လီၤနီၤ. အဝဲမံဘျီဒုန့ၣ်နီၤ မၤသးဒ်သိးလၢ အဝဲမံမီၢ်တၢ်လၢ အဝဲလဲၤဝဲဒၣ်လၢပှၢ်မုၢ်သီထိတဘ့ၣ်ဖးဒိၣ်အပူၤလၢအတဘူးဒီးတဝီနီတဖျၢၣ်ဖျၢၣ်ဘၣ်န့ၣ်လီၤနီၤ. အဝဲလဲၤဝဲဒၣ်လၢပှၢ်မုၢ်သီထိပူၤတဂၤန့ၣ်နီၤ လဲၤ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 တုၤလၢသ့ၣ်ဖးဒိၣ်တခိၣ်ခီၣ်ထံးလီၤဒီး ပကတဲမးလဲၣ် သ့ၣ်ဖးဒိၣ်တခိၣ်န့ၣ်ဒုး မ့ၢ်ဒ်သိးပှၤပိာ်ခွါဘၣ်ဒုၣ်ဘၣ်ဒ့အဂၤတဆံဒုးဟုဝဲတဝးဘၣ်နၤ. တၢ်ဃိသးန့ၣ်ဒီး ဖဲအဝဲလဲၤတုၤဖဲန့ၣ်ဘျီန့ၣ်န့ၣ်နီၤ ဟးကွၢ်တၢ်ယၢ်ခိၣ်ယၢ်ခိၣ်ဘျီဒီး အဝဲပျံၤတၢ်နၤဧၢ, ဆိကမိၣ်ဝဲဒီးယၤတဂၤ ယဟဲတုၤလၢပှၢ်မုၢ်သီထိတဘ့ၣ်ပူၤအီၤကလဲၣ်နၤ. ဖဲန့ၣ်ခါန့ၣ်ဒီး မၤဒ်သိးထိၣ်ဖိလံၣ်ဖိအီၤဒီး က့ၤက့ၤထီၣ်လၢအဝဲဒၣ် သ့ၣ်ဖးဒိၣ်တခိၣ်န့ၣ်ခံန့ၣ် အတၢ်ကိးသီၣ်ကွ့ကွ့ကွါကွါအိၣ်မးသၢကယုၢ်ကညီၢ်န့ၣ်, တၢ်ဃိသးန့ၣ်ဒီး နီၢ်ဘျဲၣ်ထူအီၤဆိကမိၣ်ဝဲဒၣ် ဧၢ ယဟဲတုၤလၢတၢ်လီၢ်တလီၢ်အံၤဘၣ်မနုၤဃိလဲၣ်နၤ မ့ၢ်ယပျံၤတၢ်ဒိၣ်လဲၣ်နၤ. ဖဲန့ၣ်ခါန့ၣ်ဒီး အဝဲပျံၤတၢ်ဒိၣ်တလၢဒီး အဝဲသးပ့ၤနီၣ်သးဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤနီၤ. တုၤလၢအဝဲနီၣ်လီၤသးဘျီဒီး မၤသးဒ်သိးတၢ်ကလၢၤကလၢၤကလၢၤဘၣ်အီၤဘျီဒီး အဝဲကၠီထီၣ်ဝဲဒၣ်မဲာ်ဘျီဒီး မုၢ်ဝါထီၣ်လံမုၢ်လီၢ်ခၢၣ် ယၤအံၤယဟဲအိၣ်ဖဲပှၢ်တဘ့ၣ်အပူၤအံၤ ဒီတနၤကျၢၤတုၤလၢမုၢ်ဝါညါမုၢ်, တၢ်ဒ်သိးအဘ့ၣ်ကလၢၤကလၢၤန့ၣ် မုၢ်ဆဲးလီၤဘၣ်အီၤမးနီၤ, မုၢ်ဆဲးလီၤဘၣ်အီၤ အဘ့ၣ်ကလၢၤကလၢၤဘျီဒီး အဝဲကၠီထီၣ်မဲာ်ဘျီဒီး အဝဲနီၣ်လီၤသးဘျီ အၢ ယအိၣ်ဒၣ်အံၤလၢပှၢ်မုၢ်သီထိတဘ့ၣ်အပူၤအီၤမုၢ် အဃိသတးန့ၣ်တပ့ၢ်ဘၣ် ယကဘၣ်ဟးဃုစါဖဲတၢ်တခွံၣ်တခီၣ်ဒံးနီၤ, မ့ၢ်ဝဲဒဲဖိမနၤဖိအိၣ်တဖျၢၣ်ဖျၢၣ်ကဧါနၤ. ဖဲန့ၣ်ခါန့ၣ်မးဒီး အဝဲတကၢထီၣ်ခံဒီး ဟးလူၤဃုဝဲဒၣ်ဖဲတၢ်လီၢ်တခွံၣ်တခီၣ်န့ၣ်နီၤ, ဟးလူၤဃု ဟးလူၤဃု ဟးလူၤဃုဘျီဒီး လဲၤဝဲဒၣ်လၢအကစၢ်ကျိာ် လဲၤဒၣ်ကစၢ်ဘၣ်န့ၣ်နီၤ, လဲၤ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 ဘျီဒီး ထံၣ်ဝဲဒၣ်လၢ စံၣ်တဖျၢၣ်နၤဧၢ ဖဲပှၢ်မုၢ်သီထိတဘ့ၣ်န့ၣ်ပူၤန့ၣ် အဝဲမံမီၢ်ဝဲဒၣ်လီၤနီၤ တၢ်တခါအံၤသ့ၣ် ပှၢ်နၤ အဝဲလဲၤထံၣ်ဝဲဒၣ်လၢ ပှၢ်မုၢ်သီထိပူၤအိၣ်လၢ စံၣ်တဖျၢၣ်ဘျီဒုန့ၣ်ဒီး ကွၢ်ဝဲဒၣ်လၢ စံၣ်တဖျၢၣ်န့ၣ်ပူၤန့ၣ် မ့ၣ်အူပျုၢ်ခုၣ်ထီၣ်ပၠးဘျုးဘျုးဘျုးန့ၣ် တၢ်လီၢ်တလီၢ်အံၤဒီး တဘူးဒီးခူတဘူးလၢတဝါ, မ့ၢ်တဲလၢပှၤဟဲဖဲးဃုာ်ဖဲးသံၣ် အိၣ်ဖဲဖဲအံၤဒီး တလီၤဂာ်က့ဘၣ်, တမ့ၢ်လၢအိၣ်လၢကစၢၢ်ခိၣ်ကလိကျါလၢပှၤဖဲးဃုာ်ဖဲးသံၣ်ကညီအလီၢ်တမ့ၢ်က့ဘၣ်. တၢ်ဃိသတးန့ၣ်ဒုး တမံၤဂ့ၤတမံၤဒီး ယကဘၣ်လဲၤဃ့တၢ်မၤစၢၤလၢဒၢးတဖျၢၣ်န့ၣ်လီၤ. ဖဲန့ၣ်ခါန့ၣ် အဝဲလဲၤဝဲဒၣ်လၢဒၢးတဖျၢၣ်န့ၣ်ဒုးနီၤ မ့ၣ်အူပလုၢ်ခုၣ်ထီၣ်ကဲကဲဒုး ဒဲကစၢ်ကဘၣ်အိၣ် ဒၢးကစၢ်ကဘၣ်အိၣ်အီၤ. တၢ်ဃိသတးန့ၣ်ဒီး အဝဲလဲၤတုၤဘျီဒီး ကိးဝဲဒၣ်န့ၣ်နီၤ ဝ့ၢ်စံၣ်ကစၢ်, ဝ့ၢ်စံၣ်ကစၢ်, ဝ့ၢ်စံၣ်ကစၢ်. ဘၣ်ဆၣ်န့ၣ်နီၤ တၢ်တကိးဆိနီတမံၤဘၣ်စ့နၤ. ဖဲန့ၣ်ခါဒီး အဝဲဆိကမိၣ်ဝဲ ဒီးဟံၣ်တဖျၢၣ်ဒီး အမ့ၣ်အူပလုၢ်ခုၣ်ထီၣ်မးဘျုးဘျုးလီၤလၢဒၢးဒီး ဘၣ်ဒီးအကစၢ်တအိၣ်ဘၣ်သ့ တၢ်အံၤ မ့ၢ်လဲၤထီၣ်န့ၢ်ဆူၣ်အီၤဒီးတကြၢးက့ဘၣ်. တၢ်ဃိသတးန့ၣ် ဘၣ်ဆၣ်န့ၣ်နီၤ မ့မ့ၢ်လၢအဝဲကပျံၤတၢ်ဖုးတၢ်တခါန့ၣ်ဒီး အတအိၣ်ထီၣ်ဘၣ်လၢအသးပူၤန့ၣ် အိၣ်ထီၣ်ဝဲဒၣ်လၢကဟဲဃ့တၢ်မၤစၢၤလၢပှၤဒၢးတဖျၢၣ်န့ၣ်အအိၣ်န့ၣ်လီၤ. တၢ်မၢခီဒုးကိးဝဲဒၣ်စံၣ်ကစၢ်ဒီး ပှၤတကိးဆၢအီၤနီတဘျီဒီး ဆိကမိၣ်ဝဲတပ့ၢ်ဘၣ်တၢ်အံၤ သးမ့ၢ်လဲၤထီၣ်န့ၢ်ဆူၣ်ဒီး ပှၤကတဲဒီးလၢသးဟဲထီၣ်ဃုာ်တၢ်လၢပှၤဒၢးပူၤဒီး တၢ်ဃိသတးန့ၣ်ဒီး ယတတဲညီတၢ်နီတမံၤလၢၤဘၣ်. အဝဲကဟးက့ၤအီၤဒီး အဘျံးအီၤလီၢ်ခံ ကဟးက့ၤအီၤဘျီန့ၣ်နီၤ တၢ်ကိးအီၤလၢလီၢ်ခံန့ၣ်သီၣ်ဝဲဒၣ် နကက့ၤလၢ် ပှၢ်နၤ ဖဲအဝဲနၢ်ဟူဝဲဒၣ်တၢ်ကလုၢ်တဖျၢၣ်န့ၣ် တၢ်ကလုၢ်သီၣ်ထီၣ်တဖျၢၣ်လၢ နကက့ၤလၢ်တထံၣ်န့ၣ်နီၤ အသးတဖျၢၣ်န့ၣ်ခုၣ်လီၤမးသၢညီ လီၤကပျီၢ်ညီပြူၤလၢ်လၢအဘ့ၣ်အကစၢ်န့ၣ်မ့ၢ်နီၤ တသံၣ်ထီၣ်ဒီဂၤဘၣ်ဟီ. ဖဲန့ၣ်ခါန့ၣ် အဝဲကွၢ်ဃီၤလီၢ်ခံဘျီဒီး ထံၣ်ဝဲဒၣ်လၢ တၢ်ပိာ်ခွါတဂၤဒီး နၤ အသးနံၣ်ဒုးကအိၣ်ဝဲဒၣ်ဖဲ 24 ဒီး 25 န့ၣ်လီၤ. ဒီးအတၢ်ဒိၣ်တၢ်ဂ့ၤလၢၤဒၣ်ဒုးနၤ တၢ်ဒ်သိးဖဲမ့ၢ်ပစးထီၣ်တဲနီၤ အဝဲအိၣ်လၢတဝီတဖျၢၣ်န့ၣ်ပူၤန့ၣ် ဒိၣ်တၢ်ဂ့ၤနီၤ ဘၣ်ဆၣ်န့ၣ် ပှၤပိာ်ခွါဟဲဟးအိၣ်တကိးသ့ၣ် အတပာ်သူၣ်ပာ်သးလၢကအဲၣ်ဝဲနီတဂၤဂၤဘၣ်. ဖဲအတၢ်မံမီၢ်ပူၤအဟဲတုၤဖဲဒၢးတဖျၢၣ်အံၤနီၤ အဝဲထံၣ်ဝဲဒၣ်တၢ်ပိာ်ခွါတဂၤန့ၣ်ဘျီန့ၣ်နီၤ ပှၤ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 အသးဖိတဖျၢၣ်န့ၣ်ယါ နဟါ နလိသးန့ၣ် ပအိၣ်အီၣ်လၢကၠီၣ်နၤ အသးဖိန့ၣ်ပှဲၤဝဲဒၣ်ဒီးတၢ်အဲၣ်တၢ်ကွံလီၤနၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်တၢ်ပိာ်ခွါတဂၤန့ၣ်ဘျီဒီး လၢအတၢ်မံမီၢ်ပူၤန့ၣ်ဒီး အဝဲနီၣ်ထီၣ်ဝဲဒၣ်သးန့ၣ်လီၤနီၤ. အဝဲနီၣ်ထီၣ်သးတထံၣ်ဃီန့ၣ်ဒီး ဒီးတၢ်ပိာ်ခွါတဂၤလဲၤပၢၢ်ဖဲလဲၣ်. အဝဲနီၣ်ဒီး အဝဲအိၣ်လၢစံၣ်ပူၤန့ၣ် အဝဲမံဃဲးဃဲးဒီး အဝဲဂဲၤထၢၣ်ဘျီဒီး လီၢ်ခၢၣ်သးမံမီၢ်တၢ်လီၤမုၢ်, ဟ့ၣ်အ့ဒီး ယတၢ်မံမီၢ်တဘျီအံၤလီၤဆီရၤလဲၣ်နီၤ. အဝဲဆိကမိၣ်ဝဲဒၣ်လၢအသးပူၤန့ၣ်, ဒီးတၢ်ပိာ်ခွါတဂၤန့ၣ်မ့ၢ်အအိၣ်လီၤဆူလဲၣ်, ယတထံၣ်ဘၣ်အီၤနီတဘျီ, ယထံၣ်ဘၣ်အီၤလၢပှၢ်မုၢ်သီထိဒီး မ့ၢ်အတၢ်ဒိၣ်တၢ်ဂ့ၤပသီထုးဒီး ဖဲတဝီတဖျၢၣ်ပူၤ ပှၤဒိၣ်တၢ်ဂ့ၤတနၢၤအီၤလၢၤ, ဟ့ၣ်အ့ ယၤဒုးယသးအိၣ်ဘၣ်အီၤလံနီၤ. ဖဲန့ၣ်ခါန့ၣ်နီၤ အဝဲဖီၣ်ထီၣ်ဝဲဒၣ်ခဲဒၣ်တဘိ, ဖီၣ်ထီၣ်ဝဲဒၣ်ခဲဒၣ်ဘျီဒီး ဟံးန့ၢ်ဝဲဒၣ်ဒီးလံာ်ကဘျံးဝါဝါလၢ အဝဲစွဲညီနုၢ်တၢ်ဂီၤတဘ့ၣ်ဘျီဒီး အဝဲစွဲဝဲဒၣ်တၢ်ပိာ်ခွါတဂၤလၢ အဝဲမံမီၢ်ဝဲဒၣ်မနုၤလၢ အဝဲဒၣ် အလဲၤထံၣ်ဝဲဒၣ်လၢဒၢးတဖျၢၣ်န့ၣ်လီၤနီၤ, လၢပှၢ်မုၢ်သီထိပူၤအိၣ်လၢဒၢးတဖျၢၣ်န့ၣ်လီၤနီၤ. ပှၢ်အဝဲစွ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 ဲထီၣ်ဒီး အတၢ်ကဲထီၣ်တဘိနၤ ယမံမီၢ်မနုၤန့ၣ် အဒိၣ်တၢ်ဂ့ၤဒိၣ်န့ၢ်တၢ်ဒံးနၤ. ဖိသၣ်န့ၣ်ဒီး အဝဲဖီယၤလံာ်တဘ့ၣ်န့ၣ် ကၢ်ချံးဝဲလီၤကွံာ်ဝဲဒၣ်ပူၤလီၤဒီး အဝဲစွဲလီၤလၢသီတဘ့ၣ်ဒီး စွဲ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 ဒီး အတၢ်ဟဲထီၣ်ဒုးပှၢ်လီၤဂာ်ဒုးလီၤဂာ်နၤ. တၢ်မၤန့ၣ် အတၢ်တဂ့ၤထဲသိး အဝဲမံမီၢ်မနုၤဒံးဘၣ်နၤ. အဝဲဖီယၤဒီး ဖီယၤဘျီဒီးတၢ်ဂ့ၤဝဲဒၣ်, မၤချံးချံးလံာ်တဘ့ၣ်န့ၣ်ဘျီဒီး တၢ်ဝဲဒၣ်လီၤဒီး စွဲထးလီၤလၢသီတဘ့ၣ်ဒီး အဝဲစွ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 ဲနၤ ပှၢ်တဘၣ်န့ၢ်အသးဘၣ်, စွဲဖီယၤ စွဲတၢ်ဂ့ၤ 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 စွဲစွဲစွဲဘျီဒီး လၢအလီၢ်ခံကတၢၢ်တဘ့ၣ်လီၤဒီး ပှၢ် အတၢ်ခိၣ်သၣ်ခံအီၤဒီး ထီထီဘိအမဲာ်သၣ်ဖိကရံၣ်ကရံၣ်နီၤ, အိၣ်ဘၣ်ဒီးအမဲာ်စွဲၤဖိခံဘ့ၣ် နါဒ့ခံဝဲဟဲလီၤတညီတီၢ်မဲာ်တူၢ်ဖိတခွဲၣ်တခွဲၣ် ပှၢ်ဒီးခိၣ်သၣ်ခံဆူၣ်အိၣ်ဂ့ၤဂ့ၤအိၣ်ဘၣ်ဒုဘၣ်ဒ့ဒီး အညၣ်ဝါဝါဒီးဒိၣ်တၢ်ဂ့ၤန့ၣ်လီၤ. ဒ်သိးအဝဲမံမီၢ်ဝဲအသိးန့ၣ် အဝဲစွဲထီၣ်ဝဲပှၢ်လၢခံကတၢၢ်တဘ့ၣ်န့ၣ်နၤ ဘၣ်န့ၢ်အတီၤပြးနၤ, တၢ်ပိာ်ခွါတဂၤန့ၣ်ဒိၣ်တၢ်ဂ့ၤကဲမးယၤအံၤလီၤနီၤ. တဲလီၤနံၤဧါလီၤနီၤ, ယၤဒုးယဒိၣ်တၢ်ဂ့ၤထဲသိးတၢ်ပိာ်ခွါဖဲအဝဲစွဲဝဲတဂၤန့ၣ်ဘၣ်. ပှၢ်နၤ ဖဲန့ၣ်ခါန့ၣ်ဒီး အဝဲစဲးဝဲဒၣ်လံနီၤ. အဝဲစဲးဝဲဒၣ်ဘျီဒုန့ၣ်နီၤ အဝဲမံဂဲၤထၢၣ်လီၤဒီး အိးထီၣ်ဝဲဒၣ်ကြဲးလၢအခါဘျီဒီး ဟဲထီၣ်ဘျီဒီး ဟဲလီၤဝဲဒၣ်လၢအပၢ်အိၣ်န့ၣ်, ဟဲလီၤလၢအပၢ်အိၣ်ဒီးအမိၢ်ဒီးအဖံအိၣ်ဘျီဒီး ကိးဝဲဒၣ်ဝ့ပၢ်, ဝ့မိၢ်, ဝ့ဖံ, ဘၣ်လဲၣ်နၤဖိမုၣ်. ဖဲန့ၣ်ခါန့ၣ်ဒီးအဖံအီၤဒီးကိးဆၢက့ၤ ဘၣ်လဲၣ်နၤတၢ်လံၤမုၣ် အံၤ, ပှၢ်နၤဝဲဒုးတမံၤဂ့ၤတမံၤဒုး ယအဲၣ်ဒိးမၢသုဟးဃုန့ၢ်ယၤပှၤတဂၤအံၤတထံၣ်, သုဃုမ့ၢ်တဘၣ်ဘၣ်ဒုး ဘၣ်ဒီးယၤဒုးနီၤ ယအိၣ်မူတကဲလၢၤဘၣ်, ယကသံလီၤလၢတၢ်ပိာ်ခွါတဂၤအံၤအဃိဒုး. ဟ့, ဖဲန့ၣ်ခါန့ၣ် အပၢ်ဒီးအမိၢ်ဒီးအဖံသၢဂၤန့ၣ်နီၤ ကိးထီၣ်ဝဲဒၣ်ဟ့, တၢ်လၢအပၢ်န့ၣ်နီၤ မံၤဝဲဒၣ်လၢဖါတံၢ်ပံတိ, မ့မ့ၢ်လၢအမိၢ်န့ၣ် မံၤဝဲဒၣ်လၢမုၢ်ဂၤမၣ်အိမံၣ်န့ၣ်လီၤ. မ့မ့ၢ်လၢအဖံအီၤဒုး မံၤဝဲဒၣ်လၢဖံမၣ်ပ့ၤန့ၣ်လီၤ. ပှၢ်နၤ ဖဲန့ၣ်ခါအံၤဒီး အဝဲ အပၢ်ဒီးအမိၢ်ဒီးအဖံန့ၣ် လီၤကမၢကမၣ်မးလဲၣ်နၤ, တမံၤဂ့ၤတမံၤဒီး အဝဲတဲအပၢ်န့ၣ်တဲဝဲဒၣ်, ဒီးဖိမုၣ်, ဒီးမတဂၤပိာ်ခွါဒီးတဂၤလဲၣ် မ့ၢ်နလဲၤထံၣ်လိာ်ဆူလဲၣ် နမ့ၢ်ပလဲၤဃုန့ၢ်နၤန့ၣ်, အံၤ ပၢ်, မ့ၢ်ဘၣ်တဲတတီန့ၣ် တၢ်ပိာ်ခွါတဂၤအံၤနီၤ ဒိၣ်တၢ်ဂ့ၤလၢၤဒၣ်ဒုး ယသးအိၣ်ဘၣ်အီၤညါ ယသးအိၣ်ဘၣ်အီၤလၢာ်သူၣ်လၢာ်သးလီၤ. စးထီၣ်တၢ်တနံၤညါဒုးနီၤ ယမ့ၢ်တန့ၢ်ဘၣ်လၢၤအီၤဘၣ်ဒုးနီၤ သုဟးဃုန့ၢ်ယၤမ့ၢ်တဘၣ်ဘၣ်ဒုး ယတအီၣ်မ့ၤ ယတအီၣ်ထံလၢၤဘၣ် ယဃဲၤလီၤ ယမ့ၢ်သံသံဒၣ်ဝဲ လၢတၢ်ပိာ်ခွါတဂၤအံၤအဃိဒီး ယအိၣ်မူတမုာ်လၢၤဘၣ် သုဃုန့ၢ်ယၤမ့ၢ်တဘၣ်ဘၣ်ဒုး, ဝ့ၢ်နၤ ဖိမုၣ်ဧၢ နမ့ၢ်မတဂၤလီၤတဂၤလဲၣ်နၤ နကွၢ်ဂ့ၤ အအိၣ်ဖဲတဝီတဖျၢၣ်အပူၤလၢ်, မ့ၢ်ဘၣ်တဲတတီဒုးပၢ်, ပှၤအိၣ်ဖဲတဝီတဖျၢၣ်အပူၤ ပှၤဟဲဟးအိၣ်တကိးယၤသ့ၣ်တဖၣ်န့ၣ် ယကွၢ်တဂ့ၤထဲသိးအီၤနီတဂၤဂၤဘၣ်. ဖဲမနၤကၢၤအု ယမံမီၢ်ဘျီန့ၣ် ပှၤပၢ်ဧၢ မိၢ်ဧၢ ဖံဧၢ, ယထံၣ်ဘၣ်ဝဲဒၣ်အမဲာ်သၣ်တထံၣ်ဃီန့ၣ် ယသးတဖျၢၣ်အံၤအလီၤဃာ်ဒ်သိးဒီး အဝဲဘၣ်ဒီးမ့ၣ်အူန့ၣ် ကိၢ်လိာ်တထံၣ်ထံၣ် ဘၣ်ဒီးထံန့ၣ် ခုၣ်လီၤတထံၣ်ထံၣ် ကိၢ်တထံၣ် ခုၣ်တထံၣ်, ပှၢ်မိၢ်ဒီးပၢ်ဧၢ ဖံဧၢ ယမၤတပ့ၢ်လၢၤဘၣ်. သုမ့ၢ်တဃုန့ၢ်ယၤတၢ်ပိာ်ခွါတဂၤဘၣ်ဒီး ယမ့ၢ်ဘၣ်သံယကသံလီၤ. စးထီၣ်တၢ်တနံၤညါဒီး သုဃုန့ၢ်ယၤမ့ၢ်တဘၣ်ဘၣ်ဒီး ယတအီၣ်မ့ၤနီတမီမီလၢၤဘၣ်. ဒီးဖံလံၤဧၢ ဖဲလဲၣ်ဖဲလဲၣ် နတဲနၤတမံမီၢ်မးတၢ်ပိာ်ခွါတဂၤန့ၣ် မ့ၢ်အလိၤဆူလဲၣ်နၤ. ဖဲန့ၣ်ခါန့ၣ်ဒီး အဝဲနဲၣ်ပၠးဝဲဒၣ်အဖံတၢ်ဂီၤလၢ အဝဲစွဲဝဲဒၣ်ဖဲမုၢ်လၢအဘၣ်သူၣ်ဘၣ်သးဝဲဒၣ်ဒိၣ်ကတၢၢ်တဘ့ၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဖံန့ၣ်ကွၢ်ဝဲဒၣ်တၢ်ဂီၤတဘ့ၣ်ဒီး ကဲဒီးမတဂၤဒ့ၣ်မတဂၤဖိလဲၣ် ဖံလံၤဧၢ, ဖံတထံၣ်ဘၣ်အီၤနီတဘျီဒီး ဖဲန့ၣ်ခါန့ၣ်ဒီး အပၢ်န့ၣ်ဃ့ကွၢ်ဒီး အပၢ်န့ၣ်ကွၢ်ဒီးဘျီဒီး ဖိမုၣ် နတဲတၢ်ပိာ်ခွါတဂၤဒုးနီၤ ဒိၣ်တၢ်ဂ့ၤဒုးဂ့ၤမးက့မး, မ့ၢ်ဘၣ်တဲဒီးတနၢၤပပၢ်လၢမး ပပၢ်ဖိသၣ်ခွါခါဒီး ပပၢ်ဂ့ၤဒိၣ်မးန့ၣ်တၢ်အံၤဒံး. ဖဲန့ၣ်ခါဒီးအမိၢ်တဂၤဃ့ကွၢ်ဒီး ဂ့ၤ နဟးတဲကြီတဂ့ၤတၢ်ဖုပှၢ် နဖိသၣ်ခွါခါဒီး နခိၣ်သၣ်ဃံလံၤငီၢ်ကလး ဆူၣ်တအိၣ်မနုၤတအိၣ်တကံတကီဘၣ် နတဲလၢဒိၣ်တၢ်တဂ့ၤနၢၤနၤ နဟးတဲကြီလဲၣ်လဲၣ် လၢနဖိမုၣ်စွဲတၢ်ဂီၤတဘ့ၣ်ဒီး အဒိၣ်တၢ်ဂ့ၤမးမုၢ် တၢ်ပိာ်ခွါဖိတဂၤအံၤ. ဖဲန့ၣ်ခါန့ၣ်ဒီး နီၢ်ဘျဲၣ်ထူန့ၣ်တဲဝဲဒၣ် မိၢ်ဧၢ ပၢ်ဧၢ ဖံဧၢ, သုဃုန့ၢ်ယၤမ့ၢ်တဘၣ်ဘၣ်ဒုးနီၤ စးထီၣ်တၢ်တနံၤညါ ယတအီၣ်မ့ၤနီတမီမီလၢၤဘၣ်. ဟံၣ်ကီၤလၤဒ့အီၤဒီး ယတစံၣ်လီၤလၢၤဘၣ် ယကအိၣ်ဖဲယကစၢ်ခါဝံၤလဲၤလိၤလီၤ. ဒီးဖံလံၤဧၢ မၤယဲယဲန့ၣ်တဂ့ၤသၢ ဖံလံၤအီၣ်မ့ၤအီထံယဲၢ်, တၢ်မၤခီဒီး ဖဲပဃုန့ၢ်နၤတဘၣ်ဘၣ်ခါဒီး အဝဲဒၣ်အီၣ်ဆိမ့ၤအီၣ်ဆိထံယါနီၤ ပကဃုကျဲးစၢးဃုန့ၢ်နၤက့ယါ. ဖဲန့ၣ်ခါန့ၣ်နီၤ အမိၢ်ဒီးအပၢ်ဆီၣ်နာ်က့ အဝဲတအီၣ်မ့ၤအီထံလၢၤဘၣ် ယၤန့ၣ် အဝဲက့ၤထီၣ်စံၣ်လၢအဒၢးခါဘျီဒီးက့ၤမံနီၤဝဲဒၣ်လၢအဒၢးခါဝဲန့ၣ်လီၤနီၤ. ဖဲန့ၣ်ခါန့ၣ် အမိၢ်ဒီးအပၢ်ဒီးအဖံဒုးတၢၣ်ပီၣ်တၢၣ်ပီလိာ်သးအံၤနၤ ကဲနၤ, အဝဲဒၣ်မိၢ်ဧၢ, အဝဲဒၣ်အပၢ်န့ၣ်တဲဝဲဒၣ်အဖံန့ၣ်မး တၢ်အဝဲဒၣ်အပၢ်အမိၢ်မး, အဖံန့ၣ်, ဖဲန့ၣ်ခါန့ၣ်ဒီးအပၢ်န့ၣ်တဲဝဲဒၣ် မိၢ်ဧၢ တၢ်အံၤဒုးကဘၣ်မၤကံကၢ်လဲၣ် နၤဒီးနလံၤမုၣ်ဖိတဂၤအိၣ်ပၠးတဂၤလီၤ. စးထီၣ်လၢနီၢ်ဆံးခါပလူးလဲၤဘၣ်အသးတၢ်လၢအလိၣ်ဘၣ်န့ၣ်ပလူး မၤန့ၢ်အီၤခဲလၢာ်လီၤ. အံၤ ခါခါအံၤဒီးအဝဲလိၣ်ဘၣ်ဒီးလၢတၢ်တခါအံၤဒီး တၢ်ပိာ်ခွါတဂၤအံၤဒီး အဝဲထံၣ်ဘၣ်ဝဲဒၣ်လၢတၢ်မံမီၢ်ပူၤလီၤဒီး မ့ၢ်ပဟးဃုန့ၢ်အီၤမးလၢဒူလၢာ်ခိၣ်အံၤ မ့ၢ်ပဃုကဘၣ်က့အမိၢ်ဧၢ, ဒီးတဲတဘၣ်အံၤဝဲလဲၣ် ဖိခွါဧၢ တၢ်မၤခီဒုးန့ၣ်ဒီးဒ်သိး အဝဲဒၣ်ယလံၤမုၣ်ဒီး သးကမုာ်အဂီၢ်န့ၣ်ဒီး သုဟးဃုစါကွၢ်န့ၢ်အီၤဒံးဧါနီၤ. အဝဲမ့ၢ်ထံၣ်ဘၣ်ဝဲဒီး ဘၣ်သ့ၣ်သ့ၣ်ဒီး အဝဲအကအီၣ်ဝဲမ့ၤကအီၣ်ဝဲထံ, အံၤ ဝဲဒၣ်ဒီးပသ့ၣ်ညါတၢ်ဒီး တၢ်လၢပလံၤမုၣ်တဂၤအံၤ အသးန့ၣ်တမျိုးက့ၤ, အဝဲမ့ၢ်တဲတအီၣ်မ့ၤဘၣ်ဒီးတအီၣ်ဘၣ်လီၤ. အဃိသတးန့ၣ်ဒီး ခုကုဒီးအဖုဖၢကဆါ ဝဲဒၣ်ဒ်သိးအတၢ်အီၣ်ဒၢလၢအဖုဖၢန့ၣ်ကဘၣ်ဒိဒီး တၢ်ဃိသတးန့ၣ်ဒီး ဒ်သိးလိၣ်ဘၣ်တၢ်န့ၣ်ဟးဃုန့ၢ်အီၤတထံၣ်ဧါနၤ ပှၤ ဖဲန့ၣ်ခါန့ၣ်ဒီး စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ အပၢ်န့ၣ်ဟးစံၣ်လီၤဃုဝဲဒၣ်တၢ်ပိာ်ခွါတဂၤန့ၣ်လံနီၤ ဟးကၠီၤဝဲဒၣ်ဒီးတၢ်ဂီၤဖဲအဖိမုၣ်စွဲဝဲဒၣ်တဘ့ၣ်န့ၣ်, အပၢ်န့ၣ်ဟးလူၤဃုလဲၤလိၤနီၤ တဝီတဖျၢၣ်ပူၤန့ၣ် ဝးလၢာ်ကၠီပျီလံ တထံၣ်ဒီးတၢ်နီတမံၤလၢၤဘၣ်. ဃုဝဲဒၣ်တသီဒီးခံသီသၢသီအတီၢ်ပူၤန့ၣ်နီၤ ပှၤဃုဝဲဒၣ်တဘၣ်လၢၤဘၣ်ဘျီဒီး ဟဲက့ၤဝဲဒၣ်လၢဒၢးလီၤဒီးတဲဝဲဒၣ် နီၢ်ဘျဲၣ်ထူအဖံန့ၣ်နီၤ မိၢ်ဧၢ ယဃုတဘၣ်ဘၣ် နဝဲ ယဃုတဘၣ်ဘၣ် တၢ်ပိာ်ခွါတဂၤဒုး ဖဲတဝီတဖျၢၣ်ပူၤသ့ၣ် ယဟးပၠးဝဲဒၣ်တၢ်ဂီၤတဘ့ၣ်န့ၣ် ပှၤတထံၣ်ဝဲဒၣ်အီၤနီတဂၤဂၤဘၣ်. အဃိသတးန့ၣ်ဒီး တၢ်အံၤဒုး ယကဘၣ်မၤယကလဲၣ်နၤ, မၤတဘၣ်ဝဲလဲၣ် အဃိဝဲဒၣ်မိၢ်ကလဲၤဆီၣ် ကလဲၤအီၣ်စၢ်အီၤမ့ၤဒ်နီၤ, တၢ်မုၢ်ခီဒုးဒီးမၤတဘၣ်ယါ ဃုတဘၣ်ဘၣ်ဒီး ပကဘၣ်ဆီၣ်ကယီကယီလီၤ. တၢ်ဝဲဒၣ်ပလူၤလဲၤဘၣ်အီၤလၢညါခါနီၢ်ဆံးခါလံၤလံၤအဃိသတးန့ၣ်ဒီး ပမ့ၢ်တမၤထွဲအတၢ်လိၣ်ဘၣ်ဘၣ်ဒုးဒီး ခုအဝဲမ့ၢ်တအီၣ်မ့ၤတအီၣ်ထံဘၣ်ဒီး ကဃဲၤလီၤဒီး ခုတၢ်ဆိးက့ကအီၣ်မး. တၢ်အဃိသတးန့ၣ်ဒီး အဖံန့ၣ်လဲၤထီၣ်ဝဲဒၣ်လၢအခါန့ၣ်လီၤနီၤ လဲၤတကျီၤဝဲဒၣ်ကျဲ ကျီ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  ကျီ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 . ဖဲန့ၣ်ခါန့ၣ်နီၤ အဝဲဒၣ်နီၢ်ဘျဲၣ်ထူန့ၣ် ကၠီၣ်ထီၣ်မဲာ်ဘျီဒီး ကးဝဲဒၣ် မတၤတဂၤလဲၣ် အကဲဖံလဲၣ် ဖိလံၤမုၣ်, အကဲဖံဖံလီၤ. ဖဲန့ၣ်ခါန့ၣ် ဖံကဟဲဝၢ်လီၤလီၤနီၤ. တတဲဆၢတၢ်နီတမံၤလီၤဒီး အဖံန့ၣ်လဲၤဝၢ်လီၤဖဲန့ၣ်န့ၣ်နီၤ. အဖံလဲၤဝၢ်လီၤဘျီဒုန့ၣ်နီၤ နီၢ်ဘျဲၣ်ထူကးဝဲဒၣ် ဖံ, နသုဃုန့ၢ်ယၤတၢ်ပိာ်ခွါတဂၤန့ၣ်ဘၣ်လံဧါ. အါ ဃုတဘၣ်ဒံးဘၣ် ဖံလံၤဧၢ ဃုတဘၣ်ဒံးဘၣ်. အါ နဃုမ့ၢ်တဘၣ်ဘၣ် ဟဲလၢယခါပူၤတဂ့ၤ က့ၤ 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 က့ၤဆူၣ်ဧါန့ၣ်. ဖံလံၤဧၢ, ဒီးပဟးဃုန့ၢ်နၤလဲၤလိာ်လဲၣ် အီၣ်မ့ၤအီထံနီတစဲးတမှဲၤဖိက့မး, နတအီၣ်မ့ၤဘၣ်အံၤန့ၢ်သၢသီလံဒီး, ကအီၣ်မ့ၤတဝံၣ်ဘၣ်, သုဃုန့ၢ်ယၤတၢ်ပိာ်ခွါတဂၤန့ၣ် မ့ၢ်တဘၣ်ဝဲတမံၤန့ၣ် ကတအီၣ်မ့ၤဘၣ်. ဖဲန့ၣ်အခါန့ၣ်ဒီး အဝဲနီၣ်က့ၤထီၣ်က့ၤအဖံဘျီဒီး အဖံန့ၣ်ဘၣ်ဟးထီၣ်က့ၤဝဲဒၣ်လၢအခါတဖျၢၣ်န့ၣ်ပူၤန့ၣ်လီၤ. အဖံန့ၣ်ဟးထီၣ်ဘျီဒီး ဟဲက့ၤလီၤလၢ ဒီးဖၢလာ်ဘျီဒီးအဖိခွါဝဲဒၣ်, အဖိခွါဖဲကဲဝဲဒၣ်အနီၣ်ဘျဲၣ်ထူ အပၢ်ဒီးအမိၢ်န့ၣ် တဲဝဲဒၣ်, ဒီးမိၢ်ဧၢ, နလံၤမုၣ်တဲနၤကကလီၤ. ဟ့ၣ် လဲၤဆီဒုးဝံၤလံနီၤ, လၢညါလၢညါဒီး တထံၣ်ကိးဃါယၤနီတဘျီဒီး မုၢ်လၢယၤဂ့ၤမး, ခဲခါအံၤဒီးကိးဃါပသီ ထုးယၤနီၣ်ဟးထီၣ်ကွံာ်ယၤပျးယၤလၢအခါပူၤ, ကကမၢအီၣ်တၢ်ဒီးအတအီၣ်ဘၣ်နၤဧၢ, တၢ်အံၤဘၣ်မၤကကလဲၣ်. ဖဲန့ၣ်ခါန့ၣ်ဒီး အပၢ်န့ၣ်တဲထီၣ် တယၤတဘၣ်လၢၤဘၣ်မိၢ်ဧၢ, အဃိသတးန့ၣ် တမံၤဂ့ၤတမံၤဒီး ကဟးလဲၤဟးညီလၢတဝီပူၤတတးဝဲယါနီၤ, မ့ၢ်တမံၤဂ့ၤတမံၤဒီး အဝဲကလီၤဆီကန့ၢ် ကနၢ်ဟူပရၢပစၢၢ်တမံၤမံၤယါ သ့ၣ်ညါဘၣ်လၢတၢ်ဂီၤတဘ့ၣ်အံၤအဃိန့ၣ်. ဖဲန့ၣ်ခါန့ၣ်နီၤ အပၢ်န့ၣ်စံးလီၤလၢဒၢးဘျီဒီး လဲၤဝဲဒၣ်လၢစံာ်ဒဲန့ၣ်လီၤနီၤ. လဲၤဝဲဒၣ်လၢစံာ်ဒဲအိၣ်ဒီးအပျဲၢ်သၢဂၤန့ၣ်အအိၣ်န့ၣ်လီၤနီၤ. တၢ်ဒ်သိးအဝဲသ့ၣ်အီၤဒီးကဲတထ့ဖုပှၢ်အဃိသတးန့ၣ် အိၣ်ဒီးအပျဲၢ်သၢဂၤလၢအတၢ်မၤအီၣ်န့ၢ်ဝဲဒၣ်အီၤစၢၤမးနီၤ, မၤအီၣ်စၢၤမၤထူစံာ်ဖိန့ၣ်မး. အဃိသတးန့ၣ်ဒီး အဝဲလဲၤတုၤလၢ အလဲၤတုၤလၢအပျဲၢ်သၢဂၤန့ၣ်အိၣ်ဘျီဒီး အပျဲၢ်ဝဲတဂၤဖီဒၣ်လၢဒဲပူၤန့ၣ်ဒီး တၢ်ထံၣ်အီၤဘျီဒီး ဖလီၢ်သ့ၣ်ခိၣ် ဖလီၢ်သရၣ်, နဟဲလၢပအိၣ်အီၤဘၣ်တၢ်မံၤဧါ တၢ်နံၤညါအံၤ. မ့ၢ်ဘၣ်တဲတီဒီး ဘၣ်ဒီးဘၣ်တၢ်တမံၤနၤ, တၢ်မၤအီၣ်ဘၣ်တၢ်တမံၤညါဒီး ယဆိကမိၣ်ဒီးသုမၤစၢၤယၤတဘၣ်စ့ၢ်ဘၣ်နၤ, ဒီးအဘၣ်ဒီးမနုၤဒုလဲၣ်. ယဲ နဝဲ သရၣ်ဝဲအဖိမုၣ်တဂၤအံၤ ယဖိမုၣ်တဂၤအံၤမးနီၤ, အဝဲပျဲၢ်ဖိဧၢ, အဝဲမံမီၢ်ဝဲဒၣ်တၢ်ပိာ်ခွါတဂၤဒီး စွဲဝဲဒၣ်အဂီၤဘျီဒီးမၢလၢပဟးလူၤဃုန့ၢ်အီၤ, စးထီၣ်ဖဲပဃုန့ၢ်အီၤသၢသီတီၢ်ဝံၤတဘၣ်ဒံးဘၣ်န့ၣ်နီၤ, အဝဲတအီၣ်မ့ၤတအီၣ်ထံဘၣ်အိၣ်လၢအခါပူၤန့ၣ်အံၤ အဝဲဃဲၤလီၤလၢာ်ကၠီပျီလံ, အမဲာ်သၣ်ဒီးလီၤကအိလၢာ်ကၠီပျီလံ. သရၣ်, မ့ၢ်ဘၣ်တဲတီတီဒီး နဖိမုၣ်န့ၣ်ဒုး ယဖိမုၣ်န့ၣ်ဘၣ်လီၤဧါ. ဖဲန့ၣ်ခါန့ၣ်ဒီး အပျဲၢ်ဖိတဂၤန့ၣ်တဲအီၤ, အါ နဖိမုၣ်န့ၣ်ဘၣ်ဒီး အလိၣ်ဘၣ်အဝၤဂၤသု, ဒီးအလိၣ်ဘၣ်အဝၤဒုးမ့ၢ်ဘၣ်လဲၣ်, မ့ၢ်လိၣ်ဘၣ်အဝၤဒီး တဝီတဖျၢၣ်အပူၤ ပှၤပိာ်ခွါအိၣ်ဒီဒူၣ်ဒီး လူၤအဲၣ်ဝဲဒၣ်လၢအဲၣ်ဝဲမုာ်တဂၤဒီး ကိးသ့ဝဲက့ၤ. တၢ်မုာ်ခီအံၤ အဝဲထံၣ်ဝဲဒၣ်လၢတၢ်ဂီၤ လၢတၢ်မံမီၢ်ပူၤဒီး စွဲဝဲဒၣ်အဂီၤလီၤ မၢပဟးဃုန့ၢ်အီၤခဲ ပဟးဃုတဘၣ်လၢၤဒီး ယဲဒၣ်နာ်က့ ကမၤတဘၣ်လၢၤက့ဘၣ်နၤ အပျဲၢ်ဖိဧၢ. ဖဲန့ၣ်ခါန့ၣ် အပျဲၢ်သၢဂၤန့ၣ်နီၤ, တတၢတဂၤန့ၣ် အမံၤဝဲဒၣ်လၢဖါတိၢ်ပျိၢ်, ခံဂၤတဂၤန့ၣ် ဖါအီပံၤ, သၢဂၤတဂၤန့ၣ်နီၤ ဖါတဘး. ဖဲန့ၣ်ခါန့ၣ်ဒီး ဖါအီပံၤန့ၣ်တဲထီၣ်ဝဲဒၣ်အီၤန့ၣ် သရၣ်, ပှၢ်နၤ နတၢ်တခါဒုးအကီက့ၢ်နၤ, တၢ်မုာ်ခီဒီးတမံၤဂ့ၤတမံၤဂ့ၤဒီး အဝဲဒၣ်ဆိကမိၣ် နမ့ၢ်လဲၤလၢအဝဲဒၣ်သီခါဖၠၣ်ဒုဒီး ဘၣ်သ့ၣ်အဝဲဒၣ်ဖုသီခါမ့ၢ်တဲနၤတၢ်တမံၤမံၤဒုဒီး အဝဲ ဘၣ်သ့ၣ်သ့ၣ် အကဘီကၢ်လီၤဧါသုနီၤ. အဃိသတးန့ၣ် တမံၤဂ့ၤတမံၤဂ့ၤဒ်သိးအဝဲဒၣ်ဒီး ပတၢ်ကီတၢ်ခဲမ့ၢ်အိၣ်န့ၣ် အါတက့ၢ်ပလဲၤလၢဖုသီခါအိၣ်ဒီး ဖုသီခါဟီဒီး သရူးသရၣ်စ့ပၠးပှဲၤတၢ်ကီတၢ်ခဲအဂ့ၢ်ကျိၤဘျီဒီး ပသးန့ၣ်ခုလီၤက့ၢ်လီၤ. အဃိသတးန့ၣ်ဒီး နဲဒၣ်နာ်က့ဒီး နမ့ၢ်လဲၤလၢဖုသီခါဖၠၣ်ဒီး ဘၣ်သ့ၣ်သ့ၣ်ဒီး ဖုသီခါမ့ၢ်ဟီလီၤတၢ်ဒီး နကနၣ်ဒီးဘၣ်သ့ၣ်နသးဖိမနုၤဖိကခုလီၤနီတကဲးကဲးယၤသု. နတဲန့ၣ်ဘၣ်ဒီးနီၤ, လီၢ်ခၢၣ်ယဟးဃုဝဲဒၣ်တဝီတဖျၢၣ်ဒီးဝးလံနၤ, တၢ်မုာ်ခီဒီး မ့ၢ်လဲၤလၢဖုသီခါအိၣ်ဒီးဘၣ်သ့ၣ်ဒီး ကသ့ၣ်ညါတၢ်ဂ့ၢ်လီၤဆီအိၣ်တမံၤမံၤယၤသု. ဖဲန့ၣ်ခါန့ၣ် ကဲကဲကဲ အဝဲဒၣ်ဖါအီပံၤ ယလဲၤပၠးသရၣ်ခံနီၤ, မ့မ့ၢ်မ့ၢ်သရၣ် ယကလဲၤပၠးနခံဒၣ်ဝဲ, တၢ်မုာ်ခီယကလဲၤတဲကျၢၤယတကိးဖါတဘးဒီးဖါတိၢ်ပျိၢ်ဒ် အဝဲသ့ၣ်ဟးက့ၤဖီပာ်စၢၤဒၣ်ဝဲဒၣ်မ့ၤဧါနီၤ, ယလဲၤစၢၤနၤလၢဖုသီခါဖၠၣ်မ့ၢ်ဝံၤမးဒီး အဝဲဒၣ်ယကဟးက့ၤအီၣ်မ့ၤကဲန့ၣ်. ဖဲန့ၣ်ခါန့ၣ်နီၤ အဝဲချံးထီၣ်က့ၤတၢ်ဂီၤတဘ့ၣ်နီၤဒီး ပဲနုာ်ဝဲဒၣ်လၢအဆ့ကၤထၢၣ်ဘျီဒီး ကိးထီၣ်ဝဲဒၣ်ဒီးအပျဲၢ်ဖါအီပံၤဒီး ပၠးအီၣ်သးခံခံန့ၣ် လဲၤထီၣ်ဝဲဒၣ်လၢသီခါဖၠၣ်န့ၣ်လီၤ. ပှၢ်နၤ တဘျီန့ၣ်ဒီး အဝဲသ့ၣ်ဒီပျဲၢ်ဒီသရၣ်ခံဂၤန့ၣ်နီၤ ပၠးထီၣ်ဒီးသးခံလဲၤဝဲဒၣ်ဒီးတုၤဝဲဒၣ်လၢဖုသီခါဖၠၣ်န့ၣ်လီၤနီၤ. လဲၤတုၤလၢဖုသီခါဖၠၣ်လီၤဒီး ဘၣ်လၢဖုသီခါဒုဒီးအီၣ်ဆိဝံၤဒီး ဆ့ၣ်နီၤဘါလီၤဃိဒီး အဝဲသ့ၣ်ခံဂၤန့ၣ် ဟဲလၢဖုသီခါလီၢ်ခံဘျီဒီး ဘါလီၤဝဲဒၣ်ဖုသီခါန့ၣ်နီၤ. ဘါလီၤဝဲဒၣ်ဖုသီခါဘျီဒုန့ၣ်နီၤ ဖုသီခါကွၢ်လီၤလီၢ်ခံဘျီဒီး ဒီးတကၢ်ခွါပံတိ ဒီးတကၢ်ခွါဖါအီပံၤ ဒီးသုဒီပျဲၢ်ဒီသရၣ်ခံဂၤ သုကလဲၤဒီးဖဲလဲၣ်နၤ, တထံၣ်သုဟဲလၢကၠီလၢဖၠၣ်ဘၣ်အံၤန့ၣ်ဖးယံာ်လံဒီး ဖဲန့ၣ်ခါန့ၣ်ဒီး ပှၢ်အဝဲဒၣ် ဖါတံၢ်ပံတိန့ၣ်တဲထီၣ်ဝဲဒၣ်, နဝဲဒၣ်ဖုသီခါဧၢ, ကစၢ်ပျဲၢ်သ့ၣ်တဟဲလၢဖၠၣ်ဘၣ်ဒီးဖးယံာ်လံ, တၢ်မုာ်ခီဒီးခဲခါအံၤန့ၣ်နီၤ ဝဲဒၣ်ကစၢ်ပျဲၢ်ဒုနီၤ တၢ်ကီတၢ်ခဲတုၤအိၣ်ဝဲဒၣ်ကစၢ်ပျဲၢ်တမံၤနၤ, အဃိသတးန့ၣ်ဒီး တၢ်တနံၤညါအံၤဒီး တၢ်ကိၢ်တၢ်ဂီၤထီၣ်ဝဲဒၣ်ဒိၣ်မးလၢကစၢ်ပျဲၢ်ခွါအအိၣ်အံၤဒီး ကစၢ်ပျဲၢ်ခွါတုၤလၢဘၣ်ဟဲဝဲဒၣ်လၢဖုသီခါအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသီခါတဲဝဲဒၣ်ဒီးဖါတံၢ်ပံတိန့ၣ် တၢ်လၢပှၤကိးဂၤဒဲးန့ၣ် အိၣ်ဝဲဒၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤနၤ, တၢ်မုာ်ခီဒုဒီး နတၢ်ကီတၢ်ခဲန့ၣ်မ့ၢ်အဘၣ်စ့ၢ်ကီးမနုၤဒုလဲၣ်နၤ တကၢ်ခွါဧၢ. ဖဲန့ၣ်ခါန့ၣ်နီၤ ဖါတံၢ်ပ့တိန့ၣ်တဲထီၣ်ဝဲဒၣ်, ဝဲဒၣ် ဖုသီခါဧၢ, ကစၢ်ပျဲၢ်တၢ်ကိၢ်တၢ်ဂီၤတခါအံၤနၤ, တၢ်ကိၢ်တၢ်ဂီၤတခါအံၤဒိၣ်န့ၢ်ပှၤဃၣ်ဃၢၤတၢ်ကိၢ်တၢ်ဂီၤဒံး, အလါ နၤတမ့ၢ်ဝဲလဲၣ် တဂၤခွါပ့တိဧၢနီၤ, တၢ်လၢပှၤကိးဂၤဒဲးအတၢ်ကိၢ်တၢ်ဂီၤန့ၣ် တဂၤဂၤဒီးတၢ်ကိၢ်တၢ်ဂီၤဒီးတၢ်ကိၢ်ဒိၣ်ဝဲဒၣ်ကိးဂၤဒဲးလီၤ. တၢ်မုၢ်ခီဒုန့ၣ်ဒီးမၤတဘၣ်ဘၣ်ယါ, မ့ၢ်တဲလၢနတၢ်ကိၢ်ဒိၣ်ဘျီဒီး နတဲတသ့က့ဘၣ်. အဝဲတဂၤတၢ်ကိၢ်ဒီး နမ့ၢ်တဲဒီးအတၢ်ကိၢ်တၢ်ဂီၤဒီး တၢ်ကိၢ်တၢ်ဂီၤကဒိၣ်, နဲနတၢ်ကိၢ်တၢ်ဂီၤဒီး တၢ်ကိၢ်တၢ်ဂီၤကဒိၣ်လီၤ. တၢ်မုၢ်ခီဒုဒီး တၢ်ကိၢ်တၢ်ဂီၤနာ်က့ အဝဲအိၣ်ဒုဒီး အကျဲအိၣ်မးဒီး အကဲထီၣ်သးသ့လီၤ. တၢ်ဃိသးန့ၣ်ဒီး နဲဒၣ်နတၢ်ကိၢ်တၢ်ဂီၤလၢအကိၢ်အဂီၤဘၣ်နၤဒိၣ်န့ၣ် အမ့ၢ်အကျဲန့ၣ် အခီၣ်ထံးခီၣ်ဘိကဲထီၣ်လီၤသးကလဲၣ်နၤ, နတဲပၠးစးဝဲဒၣ်ဖုသီခါနီတထံၣ်. ဖဲန့ၣ်ခါန့ၣ်ဒီး အဝဲဒၣ်ထုးထီၣ်ဝဲဒၣ်တၢ်ဂီၤလၢအထၢၣ်ပူၤတဘ့ၣ်ဘျီဒီး နဲၣ်ပၠးဝဲဒၣ်ဖုသီခါလီၤ. နဲၣ်ပၠးဝဲဒၣ်တၢ်ဂီၤလၢ အိၣ်ဒီးအဝဲဒၣ်အဖိမုၣ်စွဲဝဲဒၣ်တဘ့ၣ်န့ၣ်မ့ၢ်နီၤ. ဖဲန့ၣ်ခါဒီး အနဲၣ်ပၠးဝဲဒၣ်ဖုသီခါလီၤဒီး ဖုသီခါဒီးတကွၢ်ဒံးဘၣ်. လီၤဒီးအဝဲတဲပၠးဝဲဒၣ် ဒီးကစၢ်ပျဲၢ်ခွါ အဝဲဒၣ်အဖိမုၣ်တဂၤအံၤဧါ, ဒီးအဝဲမံမီၢ်ဝဲဒၣ်လၢအိၣ်တနၤဒီးတၢ်ပိာ်ခွါတဂၤ, မံမီၢ်ဝဲဒၣ်တၢ်ပိာ်ခွါတဂၤဒီး သူၣ်အိၣ်သးအိၣ်ဘၣ်ဝဲဒၣ်ဒီး စွဲဝဲဒၣ်အဂီၤန့ၣ်, စွဲဝဲဒၣ်အဂီၤဘျီဒုန့ၣ်ဒီး အမၢဝဲဒၣ်လၢပဟးဃုန့ၢ်အီၤယါ, ဒီးပဟးဃုဒၣ်အံၤသၢသီထီၣ်ဘးလံ. အဝဲတအီၣ်မ့ၤတအီထံဘၣ်အဃိသတးန့ၣ် ဒီးကစၢ်ပျဲၢ်ခွါတဲနၤလၢ ကစၢ်ပျဲၢ်ခွါတၢ်ကိၢ်တၢ်ဂီၤအံၤဒိၣ်မးန့ၣ်လီၤနၤ. ဖဲန့ၣ်ခါန့ၣ် ဖုသီခါတဲထီၣ်ဝဲဒၣ်, တၢ်တခါန့ၣ်ဒုးကဲထီၣ်သးသ့နီၤ, တၢ်လၢတၢ်မံမီၢ်န့ၣ်, တၢ်မံမီၢ်န့ၣ် ပှၤကိးဂၤဒဲးလၢဒူလၢၢ်ခိၣ်အသးသမူအိၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်မံမီၢ်တၢ်သ့လီၤ. တၢ်မုၢ်ခီဒုးဒ်သိးနတဲအသိးန့ၣ်နီၤ ဝဲဒၣ် မ့မ့ၢ်ဒ်သိးဖုသီခါသ့ၣ်ညါန့ၣ်နီၤ ဝဲဒၣ်ပှၤတၢ်မံမီၢ်ဒုးအိၣ်ဝဲဒၣ်အါဂၤဒီးအါမံၤ, တနီၤနီၤဒီးမံမီၢ်ဝဲဒၣ်လၢကဲဒိၣ်တကဲဒိၣ်ဘၣ်ဒီးအိၣ်, တနီၤနီၤဒီးမံမီၢ်လၢထိဆဲပိာ်တပိာ်ဘၣ်ဒီးအိၣ်, တနီၤနီၤမံမီၢ်ဝဲဒၣ်လၢ ပှၤဟ့ၣ်ဒုးအီၤဆဲကနါဒီးထိဝဲဒၣ်ဟးဖီၣ်န့ၢ်ဝဲဒၣ်အတ့ၢ်, မံမီၢ်လၢ ဂုၢ်တကကိးဂုၢ်ဘၣ်ကၠီလိာ်သးဒီးဖီၣ်ဝဲဒၣ်လၢဆဲကနါအတ့ၢ်, ဘၣ်ဆၣ်န့ၣ် အတၢ်တဘၣ်ဘၣ်အိၣ်လီၤ. နဲဒၣ်ဒီးနတၢ်ကိၢ်တၢ်ဂီၤတခါအံၤဒီး လၢနဖိမုၣ်တဂၤဒီးမံမီၢ်ဝဲဒၣ်လၢပှၤပိာ်ခွါတဂၤဒီး တၢ်အံၤကဘၣ်မၤဒီးမနုၤကလဲၣ်နၤ. ဖဲန့ၣ်ခါဒီး ဖုသီခါကွၢ်လီၤစါတၢ်ဂီၤတဘ့ၣ်န့ၣ် ဝဲတစဲးတဲလီၤဘၣ်ဒီး ဖုသီခါကွၢ်လီၤဝဲဒၣ်တၢ်ဂီၤတဘ့ၣ်ဘျီဒုဒီး ဖုသီခါအိးထီၣ်ကွၢ်ဝဲဃဲးဃဲးဃဲးလီၤဒီးကွၢ်လီၤဝဲဒၣ် ပံတိ ဘၣ်လဲၣ်ဖုသီခါ, အ့ တၢ်ဂီၤတဘ့ၣ်ဒုးလီၤဃာ်လၢဖုသီခါထံၣ်ဘၣ်တဘျီနၤ. ဟ့, ဒီးဝဲဒၣ်ဖုသီခါလဲၤထံၣ်ဘၣ်လိာ်ဆူလဲၣ်နၤ, မ့ၢ်သ့မ့ၢ်ဘၣ်ဒီးတဲပၠးညီဝဲဒၣ်ကစၢ်ပျဲၢ်ခွါတထံၣ်မးနၤ, လၢဘၣ်အံၤဒုးကစၢ်ပျဲၢ်ခွါတၢ်ကိၢ်တၢ်ဂီၤတခါအံၤဒုးနၤ, ဖးဒိၣ်ညါ, ဖိမုၣ်ဖိဒီးအိၣ်တဂၤလီၤဒီးအံၤ တအီၣ်မ့ၤတအီထံဘၣ်ဒီး ခုကလဲၤသးလၢ ကဲထီၣ်သးလၢတၢ်ဆိးက့ဆါဘှီဒီး တၢ်ဃိသးန့ၣ်ဒီး ဖုသီခါမ့ၢ်သ့ၣ်ညါအီၤဒီးတဲပၠးကစၢ်ပျဲၢ်ဒံးမးနၤ. မ့ၢ်ဘၣ်တဲတတီဒုဒီး လၢညါခါန့ၣ် တၢ်ပိာ်ခွါတဂၤအံၤနီၤ အပူၤဝဲဒၣ်တနွံန့ၣ် အဝဲဟဲကၤထီၣ်တၢ်ဘီဖဲဖၠၣ်တဖျၢၣ်အံၤလီၤ. အဝဲကဲဝဲဒၣ်နဲၣ်မး တကဲသီခါဘၣ် တကဲတပှဲၤဘၣ် အဝဲကဲဝဲဒၣ်နဲၣ်မး ကဲဝဲဒၣ်အူစ့မး. တၢ်မုၢ်ခီဒု ပမ့ၢ် ယမ့ၢ်ဝဲဒၣ်ဖုသီခါတဲဝဲဒၣ်မးနီၤ ယမ့ၢ်ကွၢ်ဝဲဒၣ်လၢအမိၢ်အပၢ်ဒုနီၤ အမိၢ်ဒီးအပၢ်န့ၣ် တၢ်အိၣ်တၢ်ယၢၤဒုကဘၣ်ဒ်သိးနၤက့လီၤ. တၢ်မုၢ်ခီဒု မ့မ့ၢ်လၢအမိၢ်အပၢ်န့ၣ် တအဲၣ်ဒိးမၢအဝဲထီၣ်နဲၣ်ဘၣ်. ဘၣ်ဆၣ်နာ်က့နီၤ မ့မ့ၢ်လၢအကစၢ်န့ၣ် အဲၣ်ဒိးထီၣ်န့ၢ်ဆူၣ်နဲၣ်အဃိသတးန့ၣ်ဒီး ဖုသီခါလီၤ ဒုးထီၣ်နဲၣ်န့ၣ်, ဒီး မ့ၢ်ဒ်န့ၣ်ဒီး မ့ၢ်အအိၣ်တဝီဖဲလဲၣ်နၤ ဖုသီခါဧၢ. ဖဲန့ၣ်ခါန့ၣ်ဒီး ဖုသီခါတဲအီၤ မ့ၢ်အအိၣ်တဝီန့ၣ်နီၤ ဖုသီခါဒုးတနီၣ်ဘၣ်ပသ့ၣ်အီၤ ဖုသီခါကဆိကမိၣ်စါစဲးဖိ. ဖဲန့ၣ်ခါန့ၣ်နီၤ ဖုသီခါဆိကမိၣ်ဆိကမိၣ်လီၤဒီး မ့ၢ်အအိၣ်တဝီန့ၣ် တၤသူခံဧါ မ့ၢ်တၤသူသံဧါ. အိ သ့ၣ်ညါလံ သ့ၣ်ညါလံ, တၤသူသံ တၤသူသံတဝီ တၤသူသံတဝီ. ဟ့, အအိၣ်တဝီလၢတၤသူသံတဝီ. အအိၣ်တဝီလၢတၤသူသံတဝီ. ခါခါအံၤဒုး အဝဲဃ့အခွဲးလၢဖုသီခါအိၣ်မးနီၤ, တဲဝဲဒၣ်လၢအကက့ၤဟးဝဲဒၣ်လၢ အဝဲဒၣ်အမိၢ်အပၢ်တဝီအဃိသတးန့ၣ်ဒီး အဃ့အခွဲးလၢဖုသီခါအိၣ်ဒီး ဖုသီခါပျဲဝဲဒၣ်အီၤအခွဲးလီၤဒီး အဝဲက့ၤဝဲဒၣ်လၢအတဝီလံ, အတအိၣ်ဖဲဖၠၣ်တဖျၢၣ်လၢၤဘၣ်. တမံၤဂ့ၤတမံၤဂ့ၤ ပမ့ၢ်သ့ၣ်ညါလၢအအိၣ်တဝီဖဲန့ၣ်ကဲလီၤ, ပကစၢ်ကလဲၤဃုထံၣ်ဒၣ်ဝဲအီၤထံၣ်ဧါဒီး ဖဲန့ၣ်ခါန့ၣ်နီၤ ဖါတံၢ်ပံတိဒီးဖါအီပံၤခံဂၤန့ၣ် ကရီဘါလီၤဝဲဒၣ် ဖုသီခါဘျီဒီး တကၢထီၣ်ခံဒီပျဲၢ်ဒီသရၣ်ခံဂၤန့ၣ် ဟဲက့ၤဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ပှၢ်ဟးက့ၤလၢကျဲဘျီန့ၣ်နီၤ ဖါတံၢ်ပံတိတဲဝဲဒၣ် ဖါအီပံၤ, ဘၣ်လဲၣ်သရၣ်, အံၤ စးထီၣ်တၢ်တဟါညါအံၤန့ၣ်နီၤ နလဲၤဝဲဒၣ်လၢတၤသူသံတဝီတဖျၢၣ်န့ၣ် လဲၤကၠီၤလၢတၢ်ဂီၤတဘ့ၣ်, မ့ၢ်လီၤဒီးလဲၤဃုပရၢပစၢၢ်ဒံး တမံၤဂ့ၤတမံၤဂ့ၤနီၤ. ခါခါအံၤဒုး ဒ်သိးဖုသီခါတဲဝဲဒၣ်န့ၣ် အဝဲကဲဝဲဒၣ်နဲၣ်လံနီၤ. တၢ်ဃိသတးန့ၣ်ဒီး နမ့ၢ်ထံၣ်ဘၣ်ဖုးလၢအဝဲရီၢ်လံမ့ၢ်ဂ့ၤ တရီၢ်ဘၣ်မ့ၢ်ဂ့ၤ အကဲနာ်က့နဲၣ်မ့ၢ်ဂ့ၤန့ၣ် ဃ့ဂၤအခွဲးလၢပကလဲၤထံၣ်လိာ်သးလၢအီၤဆူညါတသီခံသီန့ၣ် နၢ်ဟူဧါ. စးထီၣ်တၢ်တဟါညါလဲၤတဘျီဃီနနၢ်ဟူဧါ. ဖဲန့ၣ်ခါဒီး ပှၢ်ဖးအီပံၤအီၤဒုးတဲဝဲဒၣ် မ့ၢ်မ့ၢ်မ့ၢ်သရၣ်ဧၢနီၤ, တၢ်တဟါညါဒီး ယကက့ၤလီၤလၢစံာ်ဒဲဘျီဒီး ပကီၤထီၣ်လ့ၣ်တခိၣ်ဘျီဒုးဒီး ယကလဲၤဒၣ်ဝဲယါနီၤ. ဖဲန့ၣ်ခါန့ၣ် ကဲကဲအံၤ နကၠီၤထီၣ်တၢ်ဂီၤတဘ့ၣ် နဘၣ်လဲၤတဟါညါလီၤနီၤ. လဲၤမ့ၢ်ဝံၤဘျီန့ၣ်နီၤ နမ့ၢ်ဟးက့ၤတုၤန့ၣ် ဟးက့ၤတဘျီဃီလၢယဒၢး ဟးက့ၤဟ့ၣ်ယၤတၢ်ပရၢပစၢၢ်တနါဟူဧါ. မ့ၢ်မ့ၢ်မ့ၢ်သရၣ်. ဖဲန့ၣ်ခါန့ၣ် ကဲအံၤ နကၠီၤထီၣ်တၢ်ဂီၤတဘ့ၣ် နက့ၤလၢနဒဲန့ၣ်နီၤ. ပှၢ်ဖဲန့ၣ်ခါန့ၣ်ဒီး ဖးအီပံၤနာ်က့ဒီး ဟံးန့ၢ်ဝဲဒၣ်တၢ်ဂီၤတဘ့ၣ်န့ၣ်ဘျီဒီး က့ၤစံၣ်ကရီဝဲဒၣ်လၢအဒဲန့ၣ်လီၤနီၤ. က့ၤစံၣ်တုၤလၢအဒဲဘျီဒီး ပကိးထီၣ်လ့ၣ် ပကိးထီၣ်ကျီၢ်ဘျီဒီး လဲၤဝဲဒၣ်လၢတၤသူသံတဝီန့ၣ်လီၤနီၤ. မ့မ့ၢ်လၢဖးတံၢ်ပံၤတီဒီး ဟဲက့ၤဝဲဒၣ်လၢအဒၢးန့ၣ်လီၤနီၤ. ဟဲက့ၤဒီးအသူၣ်ဖှံသးညီထီၣ်ဝဲဒၣ်တစဲးဖိ. ဖဲန့ၣ်ခါန့ၣ်ဒီး ဟဲက့ၤတုၤလၢအဒၢးဘျီဒီး ဝဲဒၣ်နီၣ်ဘျဲၣ်ထူအဖံ အဝဲဒၣ်ဖးတံၢ်ပံၤတီအမိၢ်န့ၣ်မ့ၢ်နီၤ တဲဝဲဒၣ် ဖဲလဲၣ်ဖိခွါ, နလဲၤလီၤလၢတဝီပူၤတၢ်တနံၤညါအံၤ တၢ်အိၣ်သးလီၤဆီတအိၣ်နီတမံၤမံၤဧါနၤ. တၢ်အိၣ်သးလီၤဆီဒုးအိၣ်လံမိၢ်ဧၢ, ဒီးအအိၣ်လၢမနုၤဒုလဲၣ်. ဒီးတၢ်တနံၤညါအံၤဧါ ဒီးဆိကမိၣ်သး တမံၤဂ့ၤတမံၤဂ့ၤ ကလဲၤဃ့စၢ်တၢ်မၤစၢၤလၢ ဖုသီခါအိၣ်ဒီး ဖုသီခါတဲပၠးဝဲဒၣ်ယၤလၢ အဝဲဒၣ်တၢ်ပိာ်ခွါတဂၤအံၤန့ၣ် အဝဲထံၣ်ဝဲဒၣ်နီၤ အပူၤဂ့ၤတနွံန့ၣ် အတၢ်ဟဲကၤထီၣ်တၢ်ဘီလၢသးအိၣ်လီၤ. အဃိသတးန့ၣ်ဒီး အအိၣ်တဝီလၢတၤသူခံတဝီန့ၣ် ခဲခါအံၤ ယမၢလီၤဝဲဒၣ်ယပျဲၢ်လၢ ဝဲဒၣ်ဖးအီပံၤတဂၤန့ၣ်လၢ လဲၤဝဲဒၣ်လၢတၤသူသံတဝီဖျၢၣ်န့ၣ်လံ. အဃိသတးန့ၣ်ဒီး ဆူညါတသီခံသီဒီး အဝဲမ့ၢ်ဟဲက့ၤတုၤဒီး ကနၢ်ဟူဘၣ်တၢ်ဂ့ၢ်လီၤဆီလီၤ. ဖိခွါ မ့ၢ်ကဲန့ၣ်ဒီး အဝဲမိၢ်ကလဲၤလၢ အဝဲဒၣ်မိၢ်လံၤမုၣ်အိၣ်နီၤ မိၢ်ကလဲၤတဲအီၤဒံး ပှၢ်လၢဝဲန့ၣ်နာ်က့ တအီၣ်မ့ၤအီထံလီၤဝါလၢာ်လံ အမဲာ်တကျိၤဒီပူၤထီၣ်လုာ်ထီၣ်လါလၢာ်ယဲလံ. မိၢ် ဖဲန့ၣ်ခါန့ၣ်နီၤ အဖံဝဲဒၣ် ဖံမၢ်ပ့ၤန့ၣ်လဲၤထီၣ်ဝဲဒၣ်လၢအလံၤမုၣ်နီၣ်ဘျဲၣ်ထူအအိၣ်န့ၣ်လီၤနီၤ. လဲၤထီၣ်တုၤဝဲဒၣ်လၢအလံၤမုၣ်ခါဘျီဒီး တကျိၤဝဲဒၣ်ကျီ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 . ဖဲန့ၣ်ခါန့ၣ်ဒီး အလံၤမုၣ်ဂၤန့ၣ်အီၤဒီးတၢ်အ့န့ၢ်ဧါ, မတၤတဂၤလဲၣ်, အကဲဖံဧါ တၢ်လံၤမုၣ်, တၢ်ဂ့ၢ်လီၤဆီအိၣ်တမံၤမံၤဧါ မ့ၢ်တအိၣ်ဘၣ်တလိၣ်ဟဲဘၣ်. ဖဲန့ၣ်ခါန့ၣ်နီၤ အဖံတဲအီၤ တၢ်လံၤမုၣ်ဧၢ, တၢ်ဂ့ၢ်လီၤဆီအိၣ်မးဖံဟဲလီၤတဘျီညါအံၤ, ဒ်သိးနတဲဝဲဒၣ်တၢ်ပိာ်ခွါတဂၤန့ၣ်နီၤ ခဲခါအံၤပှၤသ့ၣ်ညါဝဲဒၣ်လံ အအိၣ်တၢ်လီၢ်ဖဲလဲၣ်တီၤဖဲလဲၣ်တီၤန့ၣ်, ဟ့, အမ့ၢ်ဧါဖံ, အမ့ၢ်ဝဲယၤတၢ်လံၤမုၣ်, ဖဲန့ၣ်ခါန့ၣ်နီၤ နီၣ်ဘျဲၣ်ထူန့ၣ် ကရဲအီၤကရီကဒါထီၣ်သးဘျီ လဲၤအိးထီၣ်န့ၢ်ဝဲဒၣ်အဖံကျဲၤလီၤဒီးစံးဝဲဒၣ်န့ၣ် ဖံ, ဒီးအိၣ်တဝီလိၤဆူလဲၣ်နၤ. ဖဲန့ၣ်ခါန့ၣ် အဖံတဲအီၤ ယကတဲပၠးနၤဒၣ်ဟီ, တၢ်မုၢ်ခီဒ်န့ၣ်နီၤ ဝဲဒၣ်နဘၣ်အီၣ်မ့ၤနီၤ ဖံတဲပၠးနၤမ့ၢ်ဝံၤ, ဖံ, နတဲပၠးယၤမ့ၢ်ဝံၤဒီး ယကအီၣ်မ့ၤတပှၢ်တၢၢ်လီၤ, ယကအီၣ်လုၢ်ထံအီၣ်လုၢ်နိ ယကဖံးအီၣ်သးဂ့ၤဂ့ၤဝါဝါလီၤဒ်န့ၣ် ယကအီၣ်မ့ၤဒၣ်ဝဲ. ခဲခါအံၤန့ၣ်နီၤ နပၢ်လဲၤဝဲဒၣ်လၢတဝီပူၤဘျီဒီး လဲၤဝဲဒၣ်လၢဖုသီခါဖၠၣ်လီၤဒီး ဖုသီခါတဲပၠးအီၤတၢ်ဂ့ၢ်တၢ်ကျိၤအဃိသတးန့ၣ် အဝဲသ့ၣ်ညါတၢ်ဂ့ၢ်တၢ်ကျိၤတဘျီဃီန့ၣ်နီၤ အဟးက့ၤစံၣ်ကရီလၢဒၢးလီၤ. ခဲခါအံၤန့ၣ် အပျၢ်လီၤဝဲဒၣ်အပျဲၢ်တဂၤလံ လၢဘၣ်လဲၤဝဲဒၣ်လၢတၤသူသံတဝီန့ၣ်လီၤ. အဃိသတးန့ၣ် ဆူညါတသီန့ၣ် အဝဲအပျဲၢ်မ့ၢ်ဟးက့ၤန့ၣ် နသ့ၣ်ညါဘၣ်တၢ်ပရၢပစၢၢ်လီၤနဟူဧါ. ဖံ, မ့ၢ်ကဲန့ၣ်ဒုး ယသးခုဒိၣ်မးလီၤ. ဖံဧၢ ဝဲဒုးတၢ်ယတဲဘၣ်ဝံၤလံ, ယမ့ၢ်တထံၣ်ဘၣ်အီၤနီတဘျီဘျီဘၣ်ဒုးနီၤ မ့ၢ်ယအိၣ်တသ့အိၣ်တဘၣ်ဘၣ်နီၤ. တၢ်အဃိသတးန့ၣ် ကဲကဲကဲဖံ, ယကလဲၤအီလုၢ်ထံလီၤ. ယအီလုၢ်ထံမ့ၢ်ဝံၤဒီး ယကဃူဒီးတနၤခါမ့ၢ်ဝံၤလီၤန့ၣ် ယကဟဲလီၤအီၣ်မ့ၤနၤဟူဧါ. မၢမိၢ်မိၢ်ပၢ်ပၢ်မၤဃးန့ၢ်ယၤမ့ၤနီၤ. တၢ်လံၤမုၣ်, ပှၢ်နၤစးထီၣ်ဖဲန့ၣ်နီၤ နီၣ်ဘျဲၣ်ထူန့ၣ်သးဟဲဖှံထီၣ်လံနီၤ. ပှၢ်ကရီအီလုၢ်ထံအီလုၢ်နိ ဟးက့ၤဃူဒီးတနၤခါကူထီၣ်ကၤထီၣ်လၢအဂ့ၤဘျီဒီး ဟဲလီၤဝဲဒၣ်လၢဒၢးကီၤလၤဒ့န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အမိၢ်ဒီးအပၢ်န့ၣ်ကွၢ်ဝဲဒၣ်အီၤ အဖိမုၣ်တဂၤသးဖှံထီၣ်ကဲကဲဒီး ဘၣ်အသူၣ်ဘၣ်အသးမၢဒီးက့နၤ. တၢ်အဃိသတးန့ၣ်ဒီး ဟဲလီၤတုၤဘျီဒီး အဝဲဆ့ၣ်နီၤအီၣ်ဝဲဒၣ်မ့ၤန့ၣ်နီၤ. ပှၢ်အီၣ်တပှၢ်တၢၢ်မ့ၤန့ၣ်လၢာ်ညါသၢလီခီန့ၣ်, တၢ်တအီၣ်ဘၣ်မ့ၤဘၣ်သၢသီလံအဃိသတးန့ၣ်ဒီး ပှၢ်ဝဲအီၣ်တပှၢ်တၢၢ်မ့ၤန့ၣ်လၢာ်ဝဲဒၣ်သၢလီခီဘျီဒုန့ၣ်ဒီး ပှၢ်အမိၢ်ဒီးအပၢ်ဒီးအဖံဒီးသးမၢထီၣ်ကဒီးဝဲဒၣ်က့လီၤနီၤ. အဃိသတးန့ၣ်ဒီး အဝဲအီၣ်မ့ၤဝံၤဘျီဒီး အဝဲဟးက့ၤအိၣ်ဒၣ်လၢဒၢးကိၢ်ဘျီန့ၣ် ကွၢ်လီၤပၠးဒီးမဲာ်ထံကလးန့ၣ်နီၤ. ပှၢ်တၢ်အံၤဒုး သးမ့ၢ်လဲၤထံၣ်ဘၣ်ဒီးသးကၠီဖိတဂၤအံၤဒုးနီၤ မ့ၢ်သးကဘၣ်အိၣ်ဒ်လဲၣ် သးကဘၣ်တဲဒၣ်လၢအီၤဒ်လဲၣ်ဒ်လဲၣ်. တၢ်မၢခီဒုန့ၣ်နီၤ လၢခံတနံၤဘျီန့ၣ်န့ၣ်နီၤ ပှၢ်အဖိခွါ မ့ၢ်ဝဲလဲၣ် အပၢ်အပျဲၢ်ဝဲဒၣ်ဖးအီပံၤန့ၣ် ဟဲက့ၤလံနီၤ. ဟဲက့ၤဘျီဒီး ဟဲက့ၤတုၤလၢအသရၣ်မဲာ်ညါ အသရၣ်ဒၢးမဲာ်ညါဘျီဒုန့ၣ်ဒီး ဟဲက့ၤကိးဝဲဒၣ် ဝ့ၢ်သရၣ်, ဝ့ၢ်သရၣ်. ဖဲန့ၣ်ခါန့ၣ်ဒီး ပှၢ်ဖးတံၢ်ပံတိန့ၣ်ဟဲလီၤဝဲဒၣ်န့ၣ် ကဲကဲကဲ ပျဲၢ်ဖိ, နလဲၤဒီးတၢ်အိၣ်သးမၤသးဒ်လဲၣ် နၤပျဲၢ်ဖိဧၢ. တၢ်အိၣ်သးဂ့ၤလီၤနၤသရၣ်ဧၢ, ဝဲဒုး မ့ၢ်ဘၣ်တဲတီတီဒုးနၤ ပှၢ်နဲၣ်တပၤန့ၣ်ဒုး အဝဲတရီၢ်ဒံးဘၣ်, အဝဲကဲဝဲဒၣ်နဲၣ်လီၤ. ခဲခါန့ၣ်ပာ်ဒီတဝီန့ၣ် ပာ်ဒိၣ်ပာ်ထီဒီးအီၤဒီး အဝဲဘှီတၢ်ဒီးဘၣ်က့ အတၢ်အူတၢ်ဖီဒီးကနးက့လီၤအဃိသတးန့ၣ် ပှၤဒီတဝီန့ၣ်ပာ်ဒိၣ်အီၤလီၤ. အဃိသတးန့ၣ်ဒီး ကစၢ်ပျဲၢ်လဲၤထံၣ်လိာ်သးဒီး တဝီတၤသူသံ တဝီသးပှၢ်သ့ၣ်မနုၤဘျီဒီး ကစၢ်ပျဲၢ်လဲၤလၢ အဝဲဒၣ်နဲၣ်တပၤန့ၣ်အိၣ်ဘျီဒီး လဲၤတဲဘၣ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤလၢာ်ကၠီပျီလံ. အဃိသတးန့ၣ်ဒီး အဝဲတဲဝဲဒၣ်ဆူညါတသီခံသီဒီး သုမ့ၢ်အဲၣ်ဒိးဟဲဒီးဟဲဧါ. အဃိသတးန့ၣ်ဒီး အဝဲမၢလီၤဘၣ်အဝဲဒၣ်ယၤယဲန့ၣ်ဘျီဒီး ယဟးက့ၤတဲကျၢၤနၤက့လီၤ သရၣ်ဧၢ. ဂ့ၤလံမ့ၢ်ယဲန့ၣ် တၢ်တဟါညါအံၤန့ၣ် က့ၤမၢလီၤဃာ်ဝဲဒၣ် နီၢ်တကိးလၢအအိၣ်လၢစ့ဟူးခံဂၤန့ၣ် ဒီးအဝဲဒၣ်ဖးတဘၣ်ဒီး ဖးတိၢ်ပျိၢ်န့ၣ် နမၢမၤဂၤဒၣ်လၢအဝဲသ့ၣ်ဂီၢ်ခဲလၢာ်ခဲဆ့ဘျီန့ၣ် ခဲမုၢ်ဆ့ၣ်န့ၣ် ပဒီပျဲၢ်ဒီသရၣ်သၢဂၤ ဒီးအဝဲဒၣ်ဖါတံၢ် ဒီးဒီမါဝၤ ဒီးအဖိမုၣ် ပကလဲၤလၢတၢ်သူသ့သဝီနဟူဧါ ကတဲာ်ကတီၤသး သုကဘၣ်လဲၤပၠးယက့ၤကိးဂၤဒဲးလီၤ သုနဟူဧါ. မ့မ့ၢ်မ့ၢ်သရၣ် ဖဲန့ၣ်ခါန့ၣ်နီၤ အဝဲဒၣ်ဖးအီပံၤန့ၣ် ဒၢးထီၣ်ကဒါလ့ၣ်ဘျီဒီး ဟဲက့ၤကဒါလၢစ့ပျီပူၤအိၣ်ဒီးအဒဲဖျၢၣ်န့ၣ်လီၤနီၤ. ဟးက့ၤတုၤဘျီဒီး ပကတဲကဒီးလၢအချ့ဘျီန့ၣ်နီၤ လၢဂီၤခီတနံၤဘျီဒီး ဟဲထီၣ်ပိာ်ကၠိန့ၢ်ဝဲဒၣ်သရၣ်ဒ်နီၤ ဒီးလ့ၣ်ခံခိၣ် အဝဲသ့ၣ်ဒီတကိးသၢဂၤန့ၣ် ဒၢးဝဲဒၣ်တခိၣ်, မ့ၢ်ဝဲလီၤဒီး ပှၤဒီဖိမိၢ်ဒီဖိပၢ်သၢဂၤန့ၣ်ဒီး ဒၢးဝဲဒၣ်တခိၣ် ကဲထီၣ်ဝဲဒၣ်လ့ၣ်ခံခိၣ်န့ၣ်လီၤနီၤ. ပၠးန့ၣ်ဒၢးထီၣ်လ့ၣ်ဘျီဒီးလွဲၤလံ ပၠးန့ၣ်ဒီး စးထီၣ်လဲၤဝဲဒၣ်လၢဂီၤဂီၤခီခီနီၢ်ကၢၢ်န့ၣ်နၤ, လဲၤမးလဲၤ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 ခီဝးဝဲဒၣ်စ့ပျီတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် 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 တဘ့ၣ်တဘ့ၣ်လီၤဒုးန့ၣ် ပှၢ် ဖဲန့ၣ်ခါန့ၣ် ဖါတံၢ်ပံတိန့ၣ် စံးဝဲဒၣ်ဖးအီပံၤန့ၣ် ဖးအီပံၤ, ဘၣ်လဲၣ်နၤသရၣ်, အဝဲဒၣ်ဘၣ်လဲၤဒၣ်အံၤ ကဘၣ်ပှဲၤနၣ်ယံာ်ကျဲညါလဲၣ်နၤ, ပစးထီၣ်လဲၤလၢဂီၤခီဒီး လၢမုၢ်ဟါမးကတုၤလီၤ, တၢ်မၢခီဒုးန့ၣ်ဒီး လၢကျဲန့ၣ် တၢ်မ့ၢ်တကဲထီၣ်သးနီတမံၤဝဲဒီး ပလဲၤတုၤဆိတစဲးအါသု, မ့ၢ်ကန့ၣ် နီၣ်လ့ၣ်မ့ၢ်မူနီၣ်တစဲးဖိ, ပှၢ်နၤ အဝဲသ့ၣ်လဲၤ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 တစဲးဖိဘျီဒီး မၤထီၣ်သးဒ်လဲၣ်နၤ, တၢ်န့ၣ်မ့ၢ်ဘၣ်န့ၢ်အခၢၣ် မ့ၢ်ဘၣ်န့ၢ်အတီၤလၢတဲတဘီၣ်ဘၣ်, မူခိၣ်တဘ့ၣ်န့ၣ် အၢၣ်ထီၣ်မးယုာ်ယုာ်န့ၣ် အိၣ်မးသၢခ့ယုာ်ကလးလၢကစူၤလီၤ ခါခါခါလီၤနၤ, ဖဲန့ၣ်ခါန့ၣ်ဒီး ဖါတံၢ်ပံတိန့ၣ်ကိးဃီၤဝဲဒၣ်အပျဲၢ် ဖးအီပံၤန့ၣ်, ဖးအီပံၤ, ဒီးအဝဲဒၣ်မူခိၣ်တဘ့ၣ်မၤသးဒ်လဲၣ်နၤ တၢ်အံၤအကစူၤလီၤဟီဧါ, သရၣ်ဘၣ်ဒီးမူခိၣ်ကစူၤနၤတၢ်အံၤဒုး, မူခိၣ်မ့ၢ်စူၤဒုးနၤ ပကဘၣ်လဲၤအိၣ်ဖဲလဲၣ်န့ၣ် တၢ်အံၤ, အဝဲဒၣ်အိၣ်ဒၣ်အံၤလၢစ့ပျီပူၤလၢကျဲလဲလဲလီၤဒီး, အဃိသတးန့ၣ်မ့ၢ်တၢ်လီၢ်တခွံၣ်တခွါအံၤ အတဘူးဒီးတဝီနီတတိၢ်တိၢ်ယါနၤ, ဖဲန့ၣ်ခါန့ၣ်ဒီး ဖးအီပံၤန့ၣ်တဲဝဲဒၣ် သရၣ်ဧၢနၤ, မ့ၢ်ဘၣ်တဲတတီဒုး အဘူးဒီးတဝီတဖျၢၣ်အံၤနၤ, တၢ်မုၢ်ခီဒုးတမ့ၢ်တဝီဘၣ်နၤ, ဟ့, ဒီးနတၢ်တဲန့ၣ်ဒ်လဲၣ်ခီလဲၣ်, အဘူးလၢတဝီဒီး တၢ်မုၢ်ခီအတမ့ၢ်တဝီဒီး မနုၤဒုးတဝီလဲၣ်, နတဲပၠးစါယၤတထံၣ်အီၤ, ပှၢ်နၤရၣ်တၢ်အံၤ မ့ၢ်တဲန့ၣ်ကဂ့ၤ မ့ၢ်တတဲန့ၣ်တဂ့ၤဘၣ်လဲၣ်နၤ, ဒီးနမ့ၢ်တတဲဘၣ် ယတသ့ၣ်ညါဝဲလဲၣ်တဲမၢ် မ့ၢ်ဘၣ်တဲတတီန့ၣ်နီၤ, တချုးယဟးက့ၤဘၣ်န့ၣ်နီၤ, တဝီသးပှၢ်ဖဲတၢ်သူသံတဝီန့ၣ် မၢလီၤပာ်ယၤကၠါကၠါနၤနၤလီၤ. ဒီးအမၢလီၤပာ်နၤဒ်လဲၣ်. အိ အမၢလီၤပာ်ယၤန့ၣ်နီၤ, သုမ့ၢ်ဟဲလၢကျဲန့ၣ် တၢ်ဘၢၣ်စၢၤန့ၣ် အိၣ်ဝဲဒၣ်ဒီးတဝီတဖျၢၣ်, တဝီတဖျၢၣ်န့ၣ်ပူၤန့ၣ် လဲၤလီၤတဂ့ၤ, ကဲဝဲဒၣ်ပှၤလၢအအူတၢ်လိၣ်တၢ်သ့တဝီလီၤ, တဝီတဖျၢၣ်န့ၣ်. ဟ့, ဒီးမ့ၢ်ကဲဘၣ်မၤကကလီၤ, ပမ့ၢ်တလဲၤဘၣ်ဒီး မူခိၣ်မ့ၢ်စူၤပကမၤဒ်လဲၣ်. သရၣ်, တယၤတဘၣ်ဘၣ်, တၢ်ဃိသတးန့ၣ် ပကစဲးလဲၤဧါနီၤ, ပလဲၤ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 ဒီး မူခိၣ်မ့ၢ်စူၤဘၣ်ဖုးလၢ လဲၤတသ့က့ၤတသ့လၢၤဘၣ်မးဒီး ပကလဲၤဝဲလီၤဖဲတဝီတဖျၢၣ်န့ၣ်ပူၤဧါနီၤ. မ့ၢ်ဘၣ်တဲတီတၢ်န့ၣ် အဝဲသ့ၣ်ဟဲန့ၣ် ဘူးထီၣ်ဘူးလီၤလၢတဝီတဖျၢၣ်န့ၣ်လံနီၤ. တၢ်ဃိသတးန့ၣ်ဒီး အဝဲသ့ၣ်လဲၤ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 အတၢ်စ့ဖိလီၤဒီး မူခိၣ်တဘ့ၣ်ဒီးကစူၤဒီးကစူၤနၤ, လီၤတဖှံၣ်ဒီးလံ, ဖဲန့ၣ် လီၤတဖှံၣ်ဒီးလီၤကၠီတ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 ီလံနၤ, မူခိၣ်ထံန့ၣ်. ဖဲန့ၣ်ခါန့ၣ်ဒီး ဖါတံၢ်ပံတိန့ၣ်တဲဃီၤဒီးဝဲဒၣ် ဖါအီပံၤ, မူခိၣ်ဒုးကစူၤတပှၢ်ကတၢၢ်နၤ, ပမ့ၢ်လဲၤလီၤဆူညါဒီး ဘၣ်ဒီးပလိၤဒုးကဘၣ်ကၠီၣ်လၢာ်ကၠီလီၤ. တၢ်ဃိသတးန့ၣ် တၢ်မံၤဂ့ၤတမံၤဒီး ဘၣ်ဒီးပကဘၣ်လဲၤဝဲလီၤဝဲဒၣ်တဝီတဖျၢၣ်အပူၤလီၤနၤ. သရၣ်ဧၢ, တၢ်မုၢ်ခီဒုးဒီး ပှၤလၢပှၤအူတၢ်လိၣ်တၢ်သ့ဧါ တၢ်သ့ၣ်တဖၣ်န့ၣ်ဒီး ပနၢ်ဟူဝဲဒၣ်လၢနၢ်ကုလီၤနၤ. တၢ်မုၢ်ခီဒုးဒီး အဝဲဒၣ်ပတထံၣ်လၢမဲာ်နီတဘျီဘျီအံၤဘၣ်. တမံၤဂ့ၤတမံၤအံၤ နၢ်ဟူပှၤတဲကီၤလၤဟဲတလိၣ်နၢ်ဘၣ်ဝံၤလီၤ, ပလဲၤအိၣ်တီၢ်ညီ ပလဲၤအိၣ်ဘှံးအိၣ်သါညီဖဲန့ၣ်တကၠိၢ်ဝဲယါဒီး, ဂ့ၤလံ မ့ၢ်ကဲန့ၣ် နလဲၤနၤလၢညါန့ၣ် နထံၣ်တဝီတဖျၢၣ်န့ၣ်စဲးမ့ၢ်ယါ. သရၣ်. ဖဲန့ၣ်ခါန့ၣ်ဒီး ဖါအီပံၤနီၣ်ထီၣ်ဝဲဒၣ်အလ့ၣ်လၢတၢ်မဲာ်ညါဘျီဒီး လဲၤဝဲဒၣ်လၢတဝီလၢပှၤအူတၢ်လိၣ်တၢ်သ့တဝီတဖျၢၣ်န့ၣ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲသ့ၣ်လဲၤတုၤဝဲဒၣ်လၢတဝီတဖျၢၣ်န့ၣ်ကတီၢ်ဘျီဒီး ကွၢ်ကၠိဝဲဒၣ်လၢတဝီန့ၣ် ကိးဝဲဒၣ်လၢတဝီလီၤနၤ. ဘၣ်ဆၣ်န့ၣ် ဟံၣ်ခိၣ်ဒုးတအိၣ်ဝဲဒၣ်အါအါဘၣ်နီၤ, ကအိၣ်ဝဲဒၣ်ထဲအဖျၢၣ် 10 ဖိထဲန့ၣ်လီၤ. လဲၤဘျီဒီးတထံၣ်ဝဲဒၣ်ပှၤကညီနီတဂၤဂၤဘၣ်. တထံၣ်ဝဲဒၣ်ထိၣ်ဖိလံၣ်ဖိကျီၢ်ဖိပနၢ်ဖိ ထိးဖိဆီဖိမဲာ်တဲးလဲးဖိမနုၤဖိ တထံၣ်တၢ်နီတမံၤဘၣ်နၤ. ဖဲန့ၣ်ခါန့ၣ် ထံၣ်ဝဲဒၣ်လၢဖုသးပှၢ်တဂၤအိၣ်ဝဲဒၣ်လၢဒၢးဖၢလာ်န့ၣ် ကုၢ်လီၤမ့ၣ်အူဘျီဒီး အိၣ်ဘၣ်လၢအကျီၢ်ခံဒု ကုၢ်လီၤန့ၢ်ကျီၢ်မ့ၣ်အူရဲၣ်ရဲၣ်ရဲၣ်န့ၣ်. ကဲ ဖါအီပံၤ, အဝဲဒၣ်နလဲၤစးစါဖုသးပှၢ်တဂၤအံၤနီၤ, ဝဲဒၣ်ဟဲဃ့အခွဲးမး ပကအိၣ်တီၢ်ဆိဖဲတကၠိၢ်တလီၢ်ဒီး မူခိၣ်စူၤလီၤပၠးယဲအံၤ. ဖဲအဝဲသ့ၣ်လဲၤတုၤဖဲတဝီတဖျၢၣ်န့ၣ်ခါန့ၣ်နီၤ တၢ်မူခိၣ်စူၤထီၣ်ဖးဒိၣ်ယံာ်လံဧဲ တဲဒၣ်ပိၢ်စၢ်န့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲသ့ၣ်လဲၤတုၤဘျီန့ၣ်နီၤ ဖါအီပံၤန့ၣ်လဲၤစံၣ်လီၤဝဲဒၣ်န့ၣ်. ဖဲ ဖဲန့ၣ်အခါန့ၣ် အသရၣ်ဖါတံၢ်ပ့တိဒီးပၣ်က့, အသရၣ်ဖါတံၢ်ပ့တိပၣ်ဘျီဒီး လဲၤတဲဝဲဒၣ် ဖါဖုသးပှၢ်ဖဲအကုာ်လီၤန့ၢ်ကျီၢ်မ့ၣ်အူတဂၤန့ၣ်, ကဲနၤ ဖုဧၢ, ခဲအံၤဒုးပဟဲလၢနအိၣ်လၢပဃ့တၢ်မၤစၢၤလီၤနၤ. ဖုသးပှၢ်ဖဲကုာ်လီၤမ့ၣ်အူတဂၤန့ၣ် ကွၢ်ဃီၤတၢ်လၢအသုသုအိၣ်ဘျီဒီး, ဒီးသုဟဲဃ့တၢ်မၤစၢၤမနုၤဒ်လဲၣ် ဖုလံၤသ့ၣ်ဧၢ. အံၤ တၢ်တနံၤညါအံၤဒီး ပဆိကမိၣ်ပကလဲၤလၢတၤသူသံတဝီန့ၣ်, တၢ်မၤခီဒုန့ၣ်ဒီး အဝဲဒၣ်ပဟဲဖဲဒီးမူခိၣ်စူၤအဃိသတးန့ၣ်ဒီး အဝဲဒၣ်ပကဟဲဃ့အိၣ်ဘှံးအိၣ်သါညီဖဲနအိၣ်အံၤတကၠိတလီၢ်, ဒီးမူခိၣ်မ့ၢ်စူၤမးဒီး အဝဲပကစးလဲၤကဒါပတၢ်လဲၤတၢ်က့ၤယဲန့ၣ်မး မ့ၢ်နဟ့ၣ်ပအခွဲးတသ့ဧါနၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဲဝဲဒၣ် သုမ့ၢ်အိၣ်ဘှံးတကၠိတလီၢ်ဒုး တဘၣ်တၢ်နီတမံၤဧါမုၢ်, အိၣ်ဘှံးသ့လီၤမုၢ်, ဒီးမူခိၣ်စူၤယဲယဲဒီး ဟဲအိၣ်ဘှံးသ့လီၤမုၢ်. မ့ၢ်ယဲန့ၣ် ယကက့ၤကိးန့ၢ်ဝဲဒၣ် ယဖိယမါနီၤ, အိၣ်ဒီးလ့ၣ်လၢနခံခိၣ်ညါ. သုဟဲတဘျုးဂၤညါမုၢ်နီၤ လီၢ်ခၢး. ဖု, ဖဲန့ၣ်ခါန့ၣ်ဒီး အဝဲသ့ၣ်ဘျံးအလီၢ်ခံဟးက့ၤအီၤဘျီဒီး ဖါတံၢ်ပံတိန့ၣ် စံးဝဲဒၣ်ဖါအီပံၤန့ၣ် ဖါအီပံၤ, ဘၣ်လီၤသရၣ် တၤသူသံတဝီဒီး တၢ်လီၢ်လိၣ်န့ၣ် ဘၣ်လဲၤဖးယံာ်ညါဒံးဧါ. မ့ၢ်လဲၤဒုး ကဘၣ်ဒံးလွံၢ်နၣ်ရံၣ်ကျဲဒံး လဲၤလၢလ့ၣ်န့ၣ်, ဟ့ၣ် လွံၢ်နၣ်ရံၣ်ကျဲဒံးအီၤ. တၢ်ဃိသတးန့ၣ်ဒီး မူခိၣ်မ့ၢ်စူၤမးဒီး မၤတဘၣ်ယၤ မူခိၣ်မ့ၢ်စူၤမးဒီး ပလဲၤဧါ. ဖဲန့ၣ်ခါန့ၣ်ဒီး ဟးက့ၤကိးန့ၢ်ဝဲလ့ၣ်ဘျီဒီး နီၢ်နုာ်ဝဲဒၣ်လ့ၣ်လၢ ဖုသးပှၢ်တဂၤန့ၣ် အဒၢးကရၢဘျီဒီး ပကိးလီၤလ့ၣ်ဘျီဒီး လၢအပျဲၢ်အိၣ်သၢန့ၣ် လဲၤစၢဃာ်န့ၢ်ဝဲဒၣ်အကျီၢ်ခံဒုသၢဒုန့ၣ်လၢ ပှၤကုာ်လီၤမ့ၣ်အူကပၤန့ၣ်, မ့ၢ်ဘျီဒီးကိးထီၣ်ဒီးအဒံၣ်အဖိ ဒီးအပျဲၢ်သၢဂၤ ဒီးဒီဖိမိၢ်ဒီဖိပၢ်သၢန့ၣ် ဟဲထီၣ်ဝဲဒၣ်လၢဖုသးပှၢ်တဂၤန့ၣ်အဒၢးပူၤန့ၣ်လီၤ. ဖဲန့ၣ်ခါန့ၣ်နီၤ ဖါတံၢ်ပံတိန့ၣ်စံးဝဲဒၣ် ဖု ဒီးနအိၣ်တဝီဖဲအံၤ နအိၣ်နၤတဂၤလၢ်, အိၣ်တဂၤတကးဝဲလဲၣ် ပှၤဃၣ်ဃၢၤတဖၣ်န့ၣ် အိၣ်လၢအသုကစၢ်ဒၢးန့ၣ် ဖုဝဲဒၣ်ဒီး ဖုအိၣ်လၢဖုကစၢ်ဒၢးကဲကဲလီၤမုၢ် တဘၣ်တၢ်နီတမံၤဝဲလဲၣ်, မ့ၢ်သုဖုဖၢလီၤဘဲယၤ သုအီၣ်မ့ၤအီထံဝံၤလံဧါ, သုအီၣ်မ့ၤအီထံမ့ၢ်တဝံၤဘၣ်ဟီဒုန့ၣ်ဒီး ဖုကဖီတ့ၢ်အီၣ်န့ၢ်သုယၤ, တဘၣ်တၢ်နီတမံၤဘၣ်ဖု, ဝဲဒၣ်ပဟဲကၠီၤပကစၢ်တၢ်အီၣ်တၢ်အီအိၣ်က့ၤ လၢပကဟဲအီၣ်လၢကျဲအဂီၢ်န့ၣ်, ဒီးမ့ၢ်ဒ်န့ၣ်ဒီးအိၣ်ဘှံးအိၣ်သါယၤနီၤ ဒီးမူခိၣ်မ့ၢ်စူၤမးဒီး သုစးထီၣ်လဲၤက့ၤသု မူခိၣ်စူၤမ့ၢ်ယီၤထီၣ်မးဒီး သုစးထီၣ်လဲၤက့ၤသုတၢ်လဲၤတၢ်ကျဲၤယၤနီၤ, ဖုနီၤ တၢ်ဘျုးဒိၣ်မးလီၤ လၢနတူၢ်လိာ်ပၢၤလၢနဒၢးဝံၤန့ၣ်နဟါ, ဖဲန့ၣ်ခါဒီးလဲၤထီၣ်ဝဲဒၣ်လၢဖုသးပှၢ်ဒၢးဝံၤန့ၣ်နီၤ ဒီပျဲၢ်ဒီသရၣ်ဒီဖိမိၢ်ဒီဖိပၢ်ဃုဂၤန့ၣ် လဲၤထီၣ်ဝဲဒၣ်လၢဖုသးပှၢ်ဒၢးဝံၤန့ၣ်လီၤနီၤ, ထီၣ်တုၤတစ့ဘျီဒီး မူခိၣ်တဘ့ၣ်န့ၣ်စူၤလီၤမးသဲဟီ ဟီဟီဟီန့ၣ် လီဝါဒ့ခးပၠးမျးမျး မျးမျး လီၤဖျးပၠးတၢ်ကြုၢ်ကြုၢ်န့ၣ်နီၤ, ဖဲန့ၣ်ခါန့ၣ်ဒီး အဝဲသ့ၣ်ဆ့ၣ်နီၤတဲတကိးဒီးဖုသးပှၢ်န့ၣ်လီၤနီၤ ကဲဖုဧၢ ဒီးသုဝဲသုဟဲအိၣ်တဝီတဖျၢၣ်အံၤဒီး ဟံၣ်ခိၣ်အိၣ်စှၤတၢ်လဲၣ်နၤ, မ့ၢ်ဘၣ်တဲတတီဒီး ပအိၣ်လၢတဝီပူၤပှၤတအဲၣ်ဘၣ်အဃိသတးန့ၣ်ဒီး ပှၤဟဲနီၣ်ဟးထီၣ် ပှၤနီၣ်ဟးထီၣ်ပၢၤအဃိသတးန့ၣ်ဒီး ပဘၣ်ဟဲအိၣ်ဝဲဒၣ်လၢတၢ်လီၢ်တလီၢ်အံၤမး, ဒီးပှၤနီၣ်ဟးထီၣ်သု မတၤတဂၤနီၣ်ဟးထီၣ်သုလဲၣ်နၤ, တၢ်တခါန့ၣ် ဘၣ်တဲဖးယံာ်လံလၢညါ တဝီသးပှၢ်အိၣ်တဂၤဒီး အဝဲနီၣ်ဟးထီၣ်က့ၤဖုသ့ၣ် ဆွေမျိုး ဘူးတံၢ်သ့ၣ်တဖၣ်န့ၣ်အဃိသတးဒီး ဖုအီၤဒီးဟဲက့ၤတ့ထီၣ်က့ၤဒၢးဖဲတၢ်တလိၣ်လၢဟဲအိၣ်ဖဲဖဲလီၤမုၢ်, ဒီးတဝီသးပှၢ်နီၣ်ဟးထီၣ်နၤဒီးဖု, လၢဒ်သိးသီဘူၣ်သီခါဒီးဖုသီခါသ့ၣ်မနုၤတဟဲတြီယၤ, ဖဲန့ၣ်ခါန့ၣ် ဖုသးပှၢ်တဂၤန့ၣ်တဲဝဲဒၣ် သီခါ တၢ်လၢသီခါန့ၣ် အကဲမနုၤဒ်လဲၣ်. ဖဲန့ၣ်ခါန့ၣ်မးဒီး ဖါတံၢ်ပံတိ ဒီးအဖိဒီးအမါဒီးအပျဲၢ်သၢဂၤန့ၣ် ဆိကမိၣ်တၢ်အံၤ, ဒီးတဝီတဖျၢၣ်အံၤဒီး ယကလဲၣ်နၤ, သီခါမးတသ့ၣ်ညါဝဲဘၣ် ယကလဲၣ်နၤ, သီခါဒီးမနုၤလဲၣ် ဒ်သိးသီခါဒီးအိၣ်တဝီပူၤဒီး တဝီဖိသ့ၣ်မနုၤလဲၤဘူၣ်ထီၣ်ဘါထီၣ်အီၤ ဒီးတဝီသးပှၢ်သ့ၣ်မနုၤသ့ၣ်တဖၣ်န့ၣ် လဲၤဘူၣ်ထီၣ်ဘါထီၣ်အီၤ ယကဲန့ၣ်မး, နသုတဲသီခါန့ၣ်တၢ်တဖၣ်န့ၣ်ဧါ ဒီးမ့ၢ်ဘၣ်တဲတတီန့ၣ် ပှၤသ့ၣ်တဖၣ်န့ၣ် လဲၤနီၣ်ဟးထီၣ်က့ၤဖုသ့ၣ်လၢတဝီချၢန့ၣ်, တၢ်ဃိသတးန့ၣ်ဒီး သီဘူၣ်သီခါသ့ၣ်မနုၤဒီး ကဟဲပြဲးကူၣ် ကဟဲမၤစၢၤဝဲဒၣ်ဖုသ့ၣ်ဒီးတအိၣ်က့ဘၣ်, တၢ်ပှၤနီၣ်ဟးထီၣ်ဖုသ့ၣ်န့ၣ် ပှၤတဖၣ်န့ၣ်လီၤဒီး, တၢ်ဃိသတးန့ၣ်သုဟဲအိၣ်လံဧါနီၤဖုနီၤ, ဖုလံ ကဲကဲကဲ, ဝဲဒၣ်ဒီးမုၢ်ခံးလီၤဖးဒိၣ်အံၤလံဒီး ဆိကမိၣ်ဒုးတဟါညါအံၤသုတၢ်လဲၤတၢ်က့ၤဒုးတကဲထီၣ်ဘၣ်, အဃိသတးန့ၣ်ဒီးလၢဂီၤခီတနံၤမးဒီးလၢယၤ မံတီၢ်ဖဲတနၤတဘၣ်တၢ်နီတမံၤဘၣ်မး, တနၤတခွဲးန့ၣ်တဘၣ်တၢ်နီတမံၤဘၣ် သုမံတီၢ်ဖဲအံၤသ့နီၤ, ဖု, ဖဲန့ၣ်ခါန့ၣ်ဒီးပှၤဒီဖိမိၢ်ဒီဖိပၢ်ဒီပျဲၢ်ဒီသရၣ်ဃုဂၤန့ၣ်ဒီး ဆ့ၣ်နီၤအီၣ်ဝဲဒၣ်အသုတၢ်အီၣ်လၢ အသုကစၢ်ဟဲကၠီၤဝဲဒၣ်တဖၣ်န့ၣ်ဘျီဒီး အီၣ်အီၣ်ဘျီဒီးမံဘၣ်သးဝဲဒၣ်န့ၣ်လီၤနီၤ, မ့မ့ၢ်လၢဖုသးပှၢ်တဂၤန့ၣ်ဒီးမံဝဲဒၣ်ဖဲဒ်သိးခးဆ့ၣ်နီၤအိၣ်တဖျၢၣ်လၢပှၤတ့ဝဲဒၣ်လၢဝၣ်န့ၣ်မးနီၤ မံနီၤဝဲဒၣ်န့ၣ် အိၣ်ဘၢအကးဘၢထီၣ်အခိၣ်သၣ်ဃံဒီးယၣ်ဘျီဒီးမံဝဲဒၣ်န့ၣ်လီၤ. မံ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 ဘျီဒုန့ၣ်နီၤ တုၤလၢမုၢ်ဝါထီၣ်ဘျီဒီးဂဲၤထၢၣ်လံနီၤ, ဖဲန့ၣ်ခါန့ၣ် ဖါတံၢ်ပံတိန့ၣ်ဂဲၤထၢၣ်ဃဲ, ဂဲၤထၢၣ်ဘျီဒီးဟးကွၢ်တၢ်ယၢ်ခီယၢ်ခီယၢ်ခီဘျီဒီး ကွၢ်လီၤတၢ်လၢဒၢးကီၤလၤဒ့န့ၣ်, ကွၢ်လီၤတၢ်လၢဒၢးကီၤလၤဒ့ဘျီန့ၣ်နီၤ အပျဲၢ်သၢဂၤန့ၣ်နၤ ပှၤထိလိာ်သးအ့ၣ်လိာ်သးလဲၤလိာ်နၤ, အပျဲၢ်အိၣ်ဝဲဒၣ်ဖါအီၣ်ပံၤတဂၤ ဖါတိၢ်ပျိၢ်တဂၤဒီး ဖါတဘးသၢန့ၣ် ထိလိာ်သးအ့ၣ်လိာ်သးလဲၤလိနၤ. ပှၢ်မ့မ့ၢ်လၢဖါအီၣ်ပံၤအီၤဒီး ဆ့ၣ်နီၤဒဲကံဒဲခီၣ်ကါ ထိ ထိ ထိမ့ၢ်နၤ ထိ. ပှၢ်ဖဲန့ၣ်ခါဒီး ဖါတဘးဒီးဖါတိၢ်ပျိၢ်န့ၣ် ထိလိာ်သးလဲၤလိနၤ. ထိ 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 ထိအိၣ်ယံာ်ဘျီဒီး ဖီၣ်ထီၣ်န့ၣ်ဒီး ဝၣ်ကုာ်ဝၣ်ကျီတီၢ်လိာ်သးခံဂၤန့ၣ် တီၢ်. ပှၢ်မ့မ့ၢ်လၢဖါအီၣ်ပံၤဒီး ဒဲကံလဲၤလိ ထိ ထိမ့ၢ်နၤ ထိ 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 ထိဘျီဒီး ပှၢ်ခံဂၤန့ၣ် ဘၣ်ဒိဆါနၤဧၢ. ဖဲန့ၣ်ခါန့ၣ်ဒီး အဝဲဒၣ်ဖါတံၢ်ပံတိအမါန့ၣ် ဂဲၤထၢၣ်ဝဲဒၣ်န့ၣ်လီၤနီၤ. ဂဲၤထၢၣ်ဘျီဒီး ကွၢ်လီၤဝဲဒၣ်လၢအကပၤန့ၣ် အဖိမုၣ်တဂၤန့ၣ် မံမးတဂဲၤထၢၣ်ဒံးဘၣ်. ဖဲန့ၣ်ခါန့ၣ်ဒီး ကွၢ်လီၤဝဲဒၣ်လၢအဝၤန့ၣ် ကွၢ်လီၤဝဲဒၣ်လၢဒၢးပျီပူၤန့ၣ် ထံၣ်ဝဲဒၣ်လၢအပျဲၢ်သၢဂၤအ့ၣ်လိာ်သးဘျီဒီး ဟဲတဲဝဲဒၣ်အဝၤန့ၣ်, ဒီးကဝၤ, ဒီးကြီဂ့ၤသု နပျဲၢ်သၢဂၤန့ၣ် ထိလိာ်သးတီၢ်လိာ်သးန့ၣ် ခိၣ်သၣ်ဃံတဲာ်သွံၣ်လိာ်သးကပြုၢ်လံဒီး, မ့ၢ်ဒီး ဖဲန့ၣ်ခါန့ၣ် အနီၣ်လိာ်သးမးဒီး အဝဲတဲဝဲဒၣ် ဖါအီၣ်ပံၤ, ကြီဂ့ၤဖါတဘးဒီးဖါတိၢ်ပျိၢ်သု, အဝဲသ့ၣ်ထိလိာ်သးဘၣ်မနုၤဒုးဃိလဲၣ်နၤ. အဝဲတဲဝဲဒၣ်နာ်က့ တၢ်တကွၢ်ဃီၤတၢ်လၢအအိၣ်ဘၣ် သၢဂၤန့ၣ် ဝဲခံဂၤထိလဲၤလိာ် ဝဲတဂၤဒဲစုပီၢ်ခီၣ်လဲၤလိာ်နၤ. ထိ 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 တၢ်စဲးဖိဘျီဒုန့ၣ်ဒီး မၤဝဲဒၣ်တဘၣ်တၢ်နီတမံၤလၢၤဒီး, မၤဝဲဒၣ်တဘၣ်နီတမံၤလၢၤဘၣ်လီၤန့ၣ်နီၤ. ဖဲန့ၣ်ခါန့ၣ် အဖိမုၣ်နီၣ်ဘျဲၣ်ထူန့ၣ် ဂဲၤထၢၣ်လံနၤ. ဂဲၤထၢၣ်ဝဲဒၣ်ရူၢ်ဘျီဒီး မဲာ်သၣ်န့ၣ်ပိာ်ယုၢ်ကလးဘျီဒီး ကွၢ်လီၤတၢ်လၢကီးလးဒ့ထံၣ်ဝဲဒၣ်လၢပှၤခံဂၤန့ၣ်ထိလိာ်သး, အဝဲတဂၤအီၤဒုဒီး ဒဲစုပီၢ်ခီၣ်လီၤန့ၣ် ကိးဃါဝဲဒၣ် ဟဲ, အိၣ်ပတုာ်တထံၣ်အီၤ. ဖဲန့ၣ်ခါန့ၣ်ဒီး ဖါတံၢ်ပံတိဒီးမုၢ်ဂၤမၢ်အိၣ်မ့ၢ်န့ၣ်နီၤ ကွၢ်ဃီၤတၢ်လၢအဖိမုၣ်အိၣ်န့ၣ်ဒီး ဒီးအဖိမုၣ်တဂၤအကလုၢ်ပျ့ၤတၢ်လီၤ. တထံၣ်ကိးဃါတၢ်ယဲၢ်နီတဘျီဒီး အမဲာ်သၣ်တဘ့ၣ်န့ၣ်အိၣ်ပၠးယဲဟ့ယိၤလီၤဒီး အတၢ်ကိးဃါလီၤလၢကီးလးဒ့ဘျီဃီန့ၣ်နီၤ. ပှၤထိလိာ်သးခံဂၤန့ၣ် ဒီးပှၤဒဲစုပီၢ်ခီၣ် အပၢ်ပျဲၢ်သၢဂၤန့ၣ် အိၣ်ပတုာ်မးသရီၣ်ဘျီဒီး နီၣ်လီၤက့ၤသးဘျီဒီး ဟ့ၣ်ဖီၣ်လီၤခိၣ်ဖီၣ်လီၤခံအံၤဒီး နထိလၢယၤအီၤဘၣ်လီၤ, ဒီးနဲနထိယၤအံၤဒီး နဲန့ၣ်ဒဲစုဘၣ်လီၤ, သ့ၣ်ညါသုထိလိာ်သးဘျီဒီး ကွၢ်ဂ့ၤက့ဒီး, ဝ့ၢ်မၤသးဒ်သိးလၢအသုတကျၢၤတၢ်နီတမံၤလၢၤဘၣ်. ဖဲန့ၣ်ခါန့ၣ်ဒီး နၤထီၣ်န့ၢ်လိာ်သးခိၣ် နၤဘိၣ်န့ၢ်လိာ်သးခိၣ် ထိလိာ်သးတီၢ်လိာ်သး မ့ၣ်အူမဲာ်သၣ်အုၣ်လၢအုၣ်လါကွၢ်ဂ့ၤဒီး, ဖဲန့ၣ်ခါန့ၣ်ဒီး တကၠိဘျီန့ၣ် လီၢ်ခၢၣ်သုတရၢၣ်အံၤ လၢယတၢ်ဟဲတၢ်လဲၤ ယတၢ်လဲၤတၢ်က့ၤအပူၤန့ၣ် လီၢ်ခၢၣ်သုမိၣ်သးမၤတ့ၤတၢ်ယၤမၢ်နီၤ. နီၣ်ဘျဲၣ်ထူန့ၣ်တဲထီၣ်ဝဲဒၣ်ဒ်န့ၣ်လီၤနီၤ. ဖဲန့ၣ်ခါဒီးအမိၢ်ဒီးအပၢ်ဒီးကွၢ်ထံဝဲဒၣ်အီၤကဲန့ၣ်လီၤနီၤ. မ့ၢ်ဘျီဒ်န့ၣ်ဒီး အမိၢ်ဒီးအပၢ်န့ၣ်ကွၢ်ဃီၤဝဲဒၣ်လၢ ဖုသးပှၢ်တဂၤန့ၣ်ဒီး အတၢ်ကးဘၢအခိၣ်ဒီးယၣ်န့ၣ်မံ ဖဲအဝဲဒၣ်ခးဆ့ၣ်နီၤတဖျၢၣ်န့ၣ်ပူၤန့ၣ် တဟူးတဂဲၤဝဲအိၣ်ဝဲဒၣ်ဃိကဒိ ဒီးလၢဖုသးပှၢ်တဂၤသ့ၣ်မံတမီၢ်လံတဂဲၤထၢၣ်ဒံးကလဲၣ်နၤ. ဖဲန့ၣ်ခါန့ၣ်ဒီး အမါန့ၣ်တဲဒီး ကဝၤ, နလဲၤအိးထီၣ်စါတထံၣ်မး. ဖဲန့ၣ်ခါန့ၣ်ဒီး အဝဲလဲၤအိးထီၣ်ဝဲဒၣ်အခိၣ်ဘျီဒီး ကွၢ်ဝဲဒၣ်ဒ် ဖုသးပှၢ်တဂၤန့ၣ်နီၤ တမ့ၢ်ဒီးဖုသးပှၢ်လၢမုၢ်ဘၣ်လီၤ အဝဲသ့ၣ်ဟဲထံၣ်ဝဲတဂၤန့ၣ်လၢၤဘၣ်နီၤ. ကဲထီၣ်ဒ်သိးတၢ်ဝံတၢ်နါတဒုနၤဧၢ, အတၢ်အီၣ်ညါတၢ်တခါန့ၣ်နီၤ အိၣ်ဝဲဒၣ်ထိနဲလၢာ်လဲၤလဲၤနအုၣ်နဖံဘၣ်ဧၢဒီး ဝ့ၢ် ယမါဧၢ, ဒီးဖုသးပှၢ်တဂၤအံၤ အကဲထီၣ်ကကလီၤ တဘၣ်ဒီဒီးဖုသးပှၢ်လၢမုၢ်ဘၣ်လီၤ ပဟဲထံၣ်တဂၤန့ၣ်လၢၤမုၢ်. ဟ့ၣ်အ့ၣ်ဒီး မ့ၢ်အဘၣ်ဒီးမနုၤဒုလဲၣ်နၤ. ဖဲန့ၣ်ခါန့ၣ်ဒီး နီၣ်ဘျဲၣ်ထူန့ၣ်ဟဲဃီၤလံနီၤ. နီၣ်ဘျဲၣ်ထူန့ၣ်မၤထီၣ်သးဒ်သိးလၢအတဘၣ်ဒီအဖိမုၣ်လၢ ညါညါအတၢ်အိၣ်လီၤအသိးဘၣ်. တၢ်ဃိသတးန့ၣ်ဒီး အဖိမုၣ်ဟဲဃီၤဘျီဒီး ကွၢ်ဃီၤဝဲဒၣ်လၢ ဖုသးပှၢ်ဖဲအကဲထီၣ်တၢ်ဝံတၢ်နါအအီၣ်တၢ်သ့အုၣ်အိၣ်ဒီးလၢၢ်တဂၤလီၤဒီးတဲထီၣ်ဝဲဒၣ်, ကဲ, နဲဒၣ်န့ၣ်နမၤမနုၤဒုဖဲအံၤလီၤ. ဖုသးပှၢ်န့ၣ်တကျ့ၤအီၤလၢအအိၣ်ဘၣ်. ဖဲန့ၣ်ခါန့ၣ်ဒီး အဝဲထုးထီၣ်ဝဲဒၣ်အခီၣ်လၢအထွဲတခီဒီး ဆဲးထူလီၤဝဲဒၣ်ဒီး လၢဒၢးတဖျၢၣ်န့ၣ်ပူၤဒီး တၢ်ဝးတ့ဝဲဒၣ်လၢဖုဒါဒီး ဆဲးထူလီၤဝဲဒၣ်လၢအတၢ်သီၣ်ဝဲဒၣ်ဖးဒိၣ်န့ၣ်. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ် ဂဲၤထၢၣ်ရူၢ်မၤသးဒ်လၢအကစံၣ်လီၤလၢကီၤလၤဒ့ဘျီဒီး နီၣ်ဘျဲၣ်ထူန့ၣ်ဖီၣ်တ့ၢ်န့ၢ်ဝဲဒၣ်အကိာ်ဘိန့ၣ်, နကလဲၤဖဲလဲၣ်. မ့ၢ်ဘၣ်တဲတတီၤ ယတၢ်လဲၤတၢ်က့ၤ နသုမိၣ်သးမၤတ့ၤတၢ်ယၤတမ့ၢ်ယၤ. အဃိသတးန့ၣ် ကဲ, ခါခါအံၤန့ၣ် နအိၣ်လၢပှၤတၢ်ဖၢဖဲလၢ်လီၤ. နကိးဃီၤန့ၢ်ယၤ နသရၣ်မုၣ်တဂၤန့ၣ်ထံၣ်အီၤ, နကိးဃီၤန့ၢ်ယၤ နသရၣ်မုၣ်ထံၣ်, နမ့ၢ်တကိးဘၣ်ဒီး ယတပျဲလဲၤနၤတၢ်လီၤတမံၤဘၣ်. ဖဲန့ၣ်ခါမးဒီး ဖုသးပှၢ်လၢအကဲထီၣ်တၢ်ဝံတၢ်နါတဂၤန့ၣ်ဒီး အိၣ်ဂၢၢ်ဝဲဒၣ်န့ၣ်, အိၣ်ဂၢၢ်ဘျီဒီး အဝဲအူယူၤထီၣ်ဝဲဒၣ်ဒ်သိးထွံၣ်ကိးန့ၣ်နီၤ, အူ အူယူၤထီၣ်ဝဲဒၣ်ယဲန့ၣ်ဘျီဒုန့ၣ်ဒီး တတးဖိဘျီန့ၣ်နီၤ ကွၢ်လီၤဝဲဒၣ်လၢဒၢးကီၤလၤဒ့န့ၣ်နီၤ ပှၢ်ပှၤတဝါဖိတဖၣ်ဒီးဟဲညါဒီဒူၣ်, ကအိၣ်ဝဲဒၣ်အဂၤ 20 ဘျဲၣ်ဘျဲၣ်ညါ, လၢအကျါန့ၣ် ပၣ်ဃုာ်ဝဲဒၣ်ဒီးဖံသးပှၢ်တဂၤန့ၣ်လီၤနီၤ. ဖံသးပှၢ်တဂၤန့ၣ် ဟဲတုၤဃီၤဘျီဒုန့ၣ်ဒီး လီၢ်ခၢၣ်နၤနာ်ဂ့ၢ် တမ့ၢ်ပှၤကလီကလးက့ၢ်မုၢ်, ကွၢ်ဃီၤဒၣ်လၢနီၣ်ဘျဲၣ်ထူအိၣ်ဘျီဒုဒီး တဲထီၣ်ဝဲဒၣ်, ကဲ, ခါခါအံၤန့ၣ် နသုကိးဃီၤယၤန့ၣ် ဘၣ်မနုၤဒုလဲၣ်. ဖဲန့ၣ်ခါန့ၣ်နီၤ နီၣ်ဘျဲၣ်ထူပျၢ်က့ၤဝဲဒၣ်ဖုသးပှၢ်လၢ အကဲထီၣ်ဝဲဒၣ်တၢ်ဝံတၢ်နါတဒုဘျီဒီး အတၢ်စံၣ်လီၤလၢဒၢးဘျီဒီး က့ၤစံၣ်ဝဲလီၤလၢပှၤတဝီဖိသ့ၣ်တဖၣ်န့ၣ်အကျါန့ၣ်လီၤနီၤ. ဖဲန့ၣ်ခါန့ၣ် နီၣ်ဘျဲၣ်ထူန့ၣ်တဲလီၤဝဲဒၣ် ကဲ ကျဲလၢယကလဲၤတဘိန့ၣ် ဘၣ်မနုၤဃိနသုမၤတ့ၤတၢ်ယၤလဲၣ်နၤ, ဟါ. ဖဲန့ၣ်ခါန့ၣ်ဒီး ဖံသးပှၢ်တဂၤန့ၣ်တဲဝဲဒၣ်အီၤ, လီၢ်ခၢၣ်နၤနာ်ဂ့ၢ် နကလုၢ်ဖိဆၢတလ့လီၤမုၢ်, နအဲၣ်ဒိးထီဒါလိာ်သးလၢယၤဒ်မ့ၢ်ဝဲလဲၣ်နၤ. ဖဲန့ၣ်ခါန့ၣ် နီၢ်ဘျဲၣ်ထူန့ၣ်တဲဝဲဒၣ်, ယတအဲၣ်ဒိးထီဒါလိာ်သးလၢနၤဘၣ်, ဖံကမူၣ်ဧၢ, ယတအဲၣ်ဒိးထီဒါလိာ်သးနၤဘၣ်. ဖဲန့ၣ်ခါန့ၣ်ဒီး ဖံကမူၣ်န့ၣ် ဆိကမိၣ်ထီၣ်ဝဲဒၣ်, ဖံသးပှၢ်ဖဲပှၤတဝီဖိကျါဖဲအသးပှၢ်တဂၤန့ၣ်တဲထီၣ်ဝဲဒၣ်, အီအီ, လီၢ်ခၢၣ်နၤအံၤ နသ့ၣ်ညါယမံၤက့မုၢ် ဘၣ်မနုၤဃိနဘၣ်ထီဒါယၤယဲအံၤလဲၣ်, နီၢ်ဘျဲၣ်ထူန့ၣ်စံးဝဲဒၣ်ယဲန့ၣ်, ဘၣ်မနုၤဃိယဘၣ်သးထီဒါသုလဲၣ်န့ၣ်နီၤ, သုကဟဲသုကက့ၤ သုကလဲၤသုကက့ၤန့ၣ် သုတဃ့အခွဲးလၢယအိၣ်ဘၣ်, တၢ်သီၣ်ထီၣ်တၢ်သုဟဲဝီၢ်လီၤလၢယတဝီပူၤ, တၢ်ဃိသးန့ၣ် ယကကိးသုကိာ်ဘိကိးဂၤဒဲးလီၤန့ၣ် ယကလုၢ်ထီၣ်က့ၤဝဲဒၣ်တၤသူခံသွၣ်ခိၣ်တဖျၢၣ်အံၤလၢသုသွံၣ်ကိးဂၤဒဲးလီၤ. အဃိသးန့ၣ် ယအိၣ်ခိးတ့ၢ်သုခိၣ် ဖံကမူၣ်, ဖံကမူၣ်, နတသ့ၣ်ညါယၤနီတကဲးယၤနၤ. ဖဲန့ၣ်ခါန့ၣ် ဖံကမူၣ်တဲဝဲဒၣ် ယတသ့ၣ်ညါနၤဘၣ်, နၤန့ၣ်နကဲမနုၤဒ်လဲၣ်. မ့ၢ်ဘၣ်တဲတီတီဒီးယၤအံၤ ယကဲဝဲဒၣ်မုၢ်ဒ့ဝံၤလီၤနဟါ. လၢဖံသးပှၢ်မံၤလၢဖံကမူၣ်တဂၤန့ၣ် နၢ်ဟူဝဲဒၣ်လၢ က့ၤဝဲဒၣ်လၢမုၢ်ဒ့ဝံၤအဃိသးန့ၣ်ဒီး ပပပပ ဖံသးပှၢ်တဂၤန့ၣ်ချ့လီၤခီၣ်, ပှၤတဝီဖိသ့ၣ်တဖၣ်န့ၣ်အီၤဒီးချ့လီၤခီၣ်ဘျီဒီးတဲထီၣ်ဝဲဒၣ်, ဖံဧၢ, နီၢ်ပၤမုၣ်ဧၢ နီၢ်ပၤမုၣ်မုၢ်ဒ့ဝံၤဧၢနီၤ, ဝံသးစူၤလီၤ, ပတသ့ၣ်ညါလၢအကဲနၤဘၣ်အဃိသးန့ၣ်ဒီး ပမၤကမၣ်ဘၣ်နၤယဲယဲလီၤ. တမံၤဂ့ၤတမံၤဂ့ၤဒီး ပျၢ်ပတၢ်ကမၣ်ယၤနီၤ, အဝဲဒၣ်လၢနတၢ်လဲၤတၢ်က့ၤန့ၣ် အဝဲဒၣ် ပတမၤတ့ၢ်တၢ်နၤလၢၤဘၣ်. တၢ်အဃိသးန့ၣ်ဒီး နတၢ်လဲၤတၢ်က့ၤမ့ၢ်အိၣ်န့ၣ်လဲၤ, ပတမၤတ့ၢ်တၢ်နၤလၢၤဘၣ်, ဃ့ဝံသးစူၤနၤလီၤ. ခီဖျိလၢတသ့ၣ်ညါနၤဘၣ်ဒီး မၤကမၣ်ဘၣ်ဖုးနၤယဲဒီး ပျၢ်ပတၢ်ကမၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ, ဖံသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် က့ၤဝဲဒၣ်လၢာ်ကၠီပျီ က့ၤဝဲဒၣ်လၢာ်ကၠီပျီ ဘျီန့ၣ်ဒီး မ့မ့ၢ်လၢနီၢ်ဘျဲၣ်ထူန့ၣ်ဟီဒုန့ၣ်ဒီး အလီၤဃံၢ်ဝဲဒၣ်ပြူ ဘျီဒီးအသးပ့ၤနီၣ်ဝဲဒၣ်အသးန့ၣ်လီၤနီၤ. အနီၢ်ကီၢ်ကီၢ်န့ၣ် တၢ်ဟဲဝဲနုာ်လၢအသးပူၤလီၤမၢ်နီၤ, တမ့ၢ်လၢအဝဲကဲနီၢ်ဘျဲၣ်ထူအကစၢ်တမ့ၢ်ဘၣ်. ဖဲန့ၣ်ခါန့ၣ်မးဒီး အဝဲဒၣ်ဖါတံၢ်ပံတိဒီးအမါန့ၣ် လဲၤဖီၣ်ထီၣ်က့ၤဝဲဒၣ်အဖိမုၣ်လီၤဒီး ကိးဝဲဒၣ်အဖိမုၣ်, ဖိမုၣ်, ဖိမုၣ်, နဘၣ်ဒီးမနုၤဒ်လဲၣ်နၤ. ဖဲန့ၣ်ခါန့ၣ်မးဒီး နီၢ်ဘျဲၣ်ထူန့ၣ် နီၣ်ထီၣ်သးဘျီဒီး အ့ မိၢ်ပှၢ် ယကိာ်ဘိထီၣ် ယကိာ်ဘိတကံတကးညါမ့ၢ်အဘၣ်မနုၤလဲၣ်နၤ. ဒီးအဘၣ်မနုၤလဲၣ် ဖိမုၣ် နဘၣ်မနုၤလီၤ. ဒီးဘၣ်တၢ်နီတမံၤဝဲလဲၣ်မိၢ်, ယမ့ၢ်ဂဲၤထၢၣ်ခဲခါအံၤဒီး ယဂဲၤထၢၣ်ဘၣ်ဒီး ယကိာ်ဘိသဲးမနုၤ နယဲဘၣ်မနုၤလဲၣ်နၤ. ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်ဖါတံၢ်ပံတိဒီးအမါန့ၣ် ကွၢ်လီၤသးမဲာ်ယၢ်ခီယၢ်ခီလီၤဒီး ဟ့ၣ်လီၤသးအဆဲးဒ်သိးလၢ တလိၣ်တဲပၠးခဲခါအံၤဘၣ်, ပလဲၤမ့ၢ်တုၤလၢတၤသူခံတဝီမး ပကတဲပၠးပဖိမုၣ်မၢ်, လၢတၤသူသံတဝီမး ပကတဲပၠးပဖိမုၣ်. တၢ်အဃိသတးန့ၣ်ဒီး ကဲကဲကဲဖိမုၣ် ကတဲာ်ကတီၤသးဟီ, လၢဘၣ်အံၤမုၢ်ထူၣ်လံအဃိသတးန့ၣ် ပကဘၣ်လဲၤဒ် 4 နၣ်ရံၣ်ကျဲဒ် ပမ့ၢ်လဲၤတုၤ 4 နၣ်ရံၣ်လီၤဒီး မုၢ်ကဟါသဒၣ်န့ၣ်ပၢၢ်လီၤ ကဲကဲကဲ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲကွၢ်လီၤတၢ်လၢအပျဲၢ်သ့ၣ်တဖၣ်န့ၣ်အိၣ်ဘျီဒီး မၢလီၤဝဲဒၣ်အပျဲၢ်သ့ၣ်တဖၣ်န့ၣ်နီၤ ဒ်သိးဖးအီပံၤ ဖးတိပျိ မ့ၢ်ဝံၤလီၤဒီးဖးတဘး, ကဲကဲ ပကိးထီၣ်အံၤကျီၢ် ပကိးထီၣ်အံၤကျီၢ် ပလဲၤအီၤ. ဖဲန့ၣ်ခါန့ၣ်ဒီး ပှၢ်အပျဲၢ်ဝဲသ့ၣ်တဖၣ်န့ၣ် ပကိးထီၣ်အံၤလ့ၣ်နီၣ်ထီၣ်လ့ၣ်ဘျီဒီး ဒၢးထီၣ်လ့ၣ်ဒီပျဲၢ်ဒီသရၣ်ဒီဖိမိၢ်ဃုဂၤန့ၣ်ဘျီဒီး နီၣ်ထီၣ်လ့ၣ်လီၤဒီး လဲၤဒီးဝဲဒၣ်လၢတၤသူသံတဝီန့ၣ်လီၤနီၤ. တၢ်ဖဲန့ၣ်ခါမူခိၣ်တစူၤလၢၤ အဃိသတးန့ၣ် လဲၤလဲၤလဲၤ တၢ်ဖဲမုၢ်ဂုၤအသုစးထီၣ်ဟဲန့ၣ် ဘၣ်ဝဲဒၣ်လၢမုၢ်ထူၣ်ဒီး လဲၤတုၤဝဲဒၣ်လၢတၤသူသံတဝီဘျီန့ၣ်နီၤ ကဲထီၣ်ဝဲဒၣ်မုၢ်ဟါလီၤဝဲဒၣ်န့ၣ်နီၤ 4 နၣ်ရံၣ်အကျဲန့ၣ်ဒီး မုၢ်ဟါလီၤဝဲဒၣ်န့ၣ်လီၤနီၤ. လဲၤတုၤလၢတဝီသးပှၢ်ဒီးဘျီဒ်န့ၣ်ဒီး ပှၢ်တၢ်တဝီသးပှၢ်ဒုးသ့ၣ်ညါလီၤသးဒီးဖးအီပံၤလံ, ဖးအီပံၤဟဲလၢအအိၣ်ဝံၤတဘျီလံအဃိသတးန့ၣ်ဒီး ပှၤထံၣ်ထီၣ်ဖးအီပံၤတဘျီဃီဒီး ပှၤသ့ၣ်ညါဝဲဒၣ်လၢ အသုသ့ၣ်ဟဲလံမ့ၢ်နီၤ လၢကဟဲထံၣ်လိာ်သးဒီးနဲၣ်ဖိတပၤအံၤအဃိသတးန့ၣ်ဒီး ဖဲန့ၣ်ခါန့ၣ် တဝီသးပှၢ်န့ၣ်တဲဝဲဒၣ် ကဲကဲကဲ နဝဲဒၣ်တထံဖုပှၢ်ဧၢ, နသုဟဲန့ၣ်လၢအိၣ်တနံၤန့ၣ် နပျဲၢ်တဂၤဟဲတဲကျၢၤလၢနသုကဟဲအဃိသတးန့ၣ်ဒီး ဝဲဒၣ်ပကတဲာ်ကတီၤဃာ်န့ၢ်သုဒီးတၢ်အီၣ်တၢ်အီသ့ၣ်မနုၤကကနးနးလီၤ. အဃိသတးန့ၣ်ဒီး အီလုၢ်ထံအီလုၢ်နိသ့ဃၢၤစုသ့ဃၢၤခီၣ်မ့ၢ်ဝံၤဘျီဒီး အီၣ်မ့ၤအီထံဧါနီၤ. ဖဲန့ၣ်ခါန့ၣ်ဒီးပှၢ်ဒီးအသုသ့ၣ်အီၤဒီးလီၤဘဲပၠး စးအီလုၢ်ဂီၤခီတအီၣ်ဘၣ်တၢ်နီတမံၤဘၣ်အဃိသတးန့ၣ်ဒီး ပှၢ်ကရီအီလုၢ်ထံအီလုၢ်နိ, အီလုၢ်မုာ်မုာ်တနီၤဒီးအီလုၢ်န့ၣ် အီလုၢ်တမုာ်ဘၣ်နီၤဒီး ပျၢ်မဲာ်ပျၢ်နါထိးစုထိးခီၣ်လၢအံၤလၢဘၣ်ဘျီဒီး ဟဲက့ၤထီၣ်လၢတဝီသးပှၢ်တဂၤန့ၣ်အဒၢးပူၤလီၤဒီး အီၣ်ဝဲဒၣ်မ့ၤန့ၣ်လီၤနီၤ. အဝဲသ့ၣ်အီၣ်မ့ၤဝံၤဘျီဒီး တဲသကိးတၢ်ဒီးတဝီသးပှၢ်မးတချုးနီတဖျၢၣ်ဘၣ်. တၢ်ဒီးအီၣ်မ့ၤဝံၤလီၤဒီး လီၤဘှံးလီၤတီၤဒီး မ့ၤစုၣ်ထီၣ်ဘျီဒီး အဝဲသ့ၣ်မံဒီးဝဲဒၣ်ဖဲန့ၣ်န့ၣ်. ဖဲန့ၣ်ခါဒီး တဝီသးပှၢ်ဒီးအမါရ့တတဲတၢ်နီတမံၤက့ဘၣ်. အိၣ်ခိးအိၣ်ခိးလီၤဒီး မံမံမံတုၤလၢမုၢ်ဝါထီၣ်ဂီၤခီဒ်သိး 9 နၣ်ရံၣ်အသီခါ ဟဲလီၤဒီးဆိအဆံးမးဒီး အသုသ့ၣ်ဒီပျဲၢ်ဒီသရၣ်ဒီဖိမိၢ်ဃုဂၤန့ၣ် နီၣ်လီၤက့ၤသးန့ၣ်လီၤနီၤ. ဂဲၤထၢၣ်ဘျီဒ်န့ၣ်ဒီး ဟဲဝဲဒၣ်လၢတဝီသးပှၢ်အအိၣ်န့ၣ် အဝဲဒၣ်ဖုဖါတံၢ်ဧၢနၤ, မဟါကပဟဲဒီးပှၢ်လီၤဘှံးလီၤတီၤဒီး အီၣ်မ့ၤဝံၤမ့ၤစုၣ်ထီၣ်ဒီးမံဘၣ်သးန့ၣ်လီၤ. တဲသကိးတၢ်လၢနၤမးတချုးနီတတိၢ်တိၢ်ဘၣ်. အဃိသတးန့ၣ်ဒီးဝံသးစူၤနီၤ. တဝီသးပှၢ်တဲတၢ် တဝီသးပှၢ်န့ၣ်ဒီးအညါဖးပှၢ်လံ, ဒၣ်လီၤတဲာ်သးဒ်သိးခံးလၢညါန့ၣ် ပှၤလၢကကဲထီၣ်တဝီသးပှၢ်တဂၤန့ၣ် အဝဲဘၣ်ကဲဒ်သိးလၢ အသးနံၣ်မ့ၢ်အါလၢကတၢၢ်တဂၤမး ကဲတဝီသးပှၢ်န့ၣ်မး တဲဒၣ်ပိၢ်စၢ်န့ၣ်. တၢ်အဃိသတးန့ၣ်ဒီး တဝီသးပှၢ်န့ၣ်တဲအီၤ တဘၣ်တၢ်နီတမံၤဘၣ် ဖိဒိၣ်ဧၢ, အဃိသတးန့ၣ်ဒီး လၢအဝဲတၢ်လံၤမုၣ်မး တၢ်လံၤမုၣ်မ့ၢ်ဂဲၤထၢၣ်အံၤလံဧါ, ဝဲဒၣ်ကၠီဖိမုၣ်ဒီးမ့ၢ်ဂဲၤထၢၣ်လံ, ကဲကဲကဲ အဃိသတးန့ၣ် သုမ့ၢ်ဂဲၤထၢၣ်ခါခါအံၤလီၤဒီး တဘၣ်တၢ်နီတမံၤဘၣ်, သုဟဲမဟါဂၤဒီးတၢ် ဖါတံၢ်နၢ်အံၤကွၢ်ဝဲဒၣ်သုလီၤဘှံးဖးဒိၣ်ညါအဃိသတးန့ၣ်ဒီး ဖါတံၢ်နၢ်တတြီသံဘၣ် သုအီၣ်မ့ၤဝံၤဒီးသုမံန့ၣ် တဘၣ်တၢ်နီတမံၤဘၣ်မး လိၣ်ဃ့ဝံသးစူၤဝဲဒၣ်ဖါတံၢ်ဘၣ်. အဃိသတးန့ၣ်ဒီးတစ့ဖိလီၤဒီး ပျၢ်မဲာ်ပျၢ်နါဝံၤလီၤဒီး အီၣ်ကဒီးဒီးမ့ၤဝဲဒၣ်ဖဲန့ၣ်နီၤ, အီၣ်ဃုာ်မ့ၤဒီးတဝီသးပှၢ်သ့ၣ်မနၤလၢာ်ကၠီဘျီဒီး တဲသကိးဝဲဒၣ်တၢ်န့ၣ်နီၤ. ဖဲန့ၣ်ခါန့ၣ် နီၢ်ဘျဲၣ်ထူအပၢ်ဖါတံၢ်ပံတိန့ၣ်နီၤ တဲဝဲဒၣ်, နတံၢ်ဧၢနီၤ, နဲနကဲတဝီသးပှၢ်ဖဲတဝီတဖျၢၣ်ဖးယံာ်လံဧါမ့ၢ်, မ့ၢ်ဘၣ်တဲတီတီလၢဖးယံာ်လံ, စးထီၣ်လၢညါတဝီသးပှၢ်အိၣ်တဂၤန့ၣ် တအိၣ်လၢၤဘၣ်အလီၢ်ခံန့ၣ်ဒီး ကဘၣ်ကဲဝဲဒၣ်တဝီသးပှၢ်တုၤလၢခါခါအံၤန့ၣ်လီၤ. ပှၢ်နၤ တဝီသးပှၢ်န့ၣ်တဲအီၤယဲန့ၣ်ဝံၤဘျီဒ်န့ၣ်နီၤ, ပှၢ်ဖဲန့ၣ် ဖဲန့ၣ်ခါန့ၣ် ဖါတံၢ်ဖဲအကဲတဝီသးပှၢ်တဂၤန့ၣ် တဲဝဲဒၣ်, ယဆိကမိၣ်သးလၢသုဟဲကတုၤလၢမဟါလံဒီး ယကတဲာ်ကတီၤဃာ်တၢ်အီၣ်သ့ၣ်မနၤကကနးနးဒီး တထံၣ်သုပၢၢ်ထီၣ်ဒီး မ့ၢ်သုလဲၤတုၤလၢတၢ်လီၢ်ဃၣ်ဃၢၤတလိၣ်လိၣ်က့ဧါနၤ, မ့ၢ်မဟါဒီးမူခိၣ်စူၤယၤကဲန့ၣ်, ဖါတံၢ်ဧၢ, မ့ၢ်ဘၣ်တဲတီတီဒီး ပှၢ်ဝဲသ့ၣ်အီၣ်မ့ၤတခီခီတဲသကိးတၢ်ခီခီဟဲ မ့ၢ်ဘၣ်တဲတီတီဒီး ပလဲၤတုၤဝဲဒၣ်လၢတဝီတဖျၢၣ်န့ၣ်မ့ၢ်, တဝီတဖျၢၣ်န့ၣ်ဘျီဒုန့ၣ်ဒီး ပှၢ်ပဘၣ်တိၢ်နီၣ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ်နီၤ, ဘျီဒီးအဝဲတဲပျးဝဲဒၣ်မ့ၢ်နီၤ, တဲပျးဝဲဒၣ်ဒ်သိးလၢ အဝဲသ့ၣ်ဟဲမံတီၢ်ဝဲဒၣ်တဝီတဖျၢၣ်န့ၣ် အဂ့ၢ်အကျိၤမ့ၢ်ဝံၤဘျီဒုန့ၣ်ဒီး တုၤလၢအဖိမုၣ်န့ၣ် ကိးလီၤအမံၤလၢမုၢ်ဒ့ဝံၤအဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်ဆိကမိၣ်ထီၣ်ဝဲဒၣ်, တၢ်သ့ၣ်တဖၣ်န့ၣ်ဒုး ကဲထီၣ်သးသ့, သုဝဲဒၣ်ဒုး မ့ၢ်ဘၣ်တဲတီတီန့ၣ် သုတၢ်ဘူၣ်တၢ်ဝံဖးဂ့ၤညါသုဟးက့ၤဘၣ်ဒံး, လၢအပူၤကွံာ်န့ၣ် ပှၤလဲၤဝဲဒၣ်ဒီဒူၣ်တၢ်လီၢ်တလီၢ်န့ၣ် ပှၤလဲၤန့ၣ် အါတက့ၢ်ပှၤတဟးက့ၤတဘၣ်လၢၤဘၣ်လီၤ, ပှၤတဟးက့ၤဘၣ်လၢၤဘၣ်လီၤ. ဖဲန့ၣ်ခါန့ၣ်မးဒီး ဖါတံၢ်ပံတိန့ၣ်တဲဝဲဒၣ်, ဒီးဖါတံၢ်, ဖါတံၢ်တဝီသးပှၢ် ဘၣ်မနုၤဃိပှၤလဲၤလီၤဒီးပှၤလီၤမၢ်လဲၣ်နၤ တၢ်ဂ့ၢ်တဖၣ်န့ၣ်ကဲ ပအီၣ်မ့ၤမ့ၢ်ဝံၤမး ဖါတံၢ်ကတဲပျးနၤထံၣ်နီၤ. စးထီၣ်ဖဲန့ၣ်ဘျီဒီး အဝဲသ့ၣ်အီၣ်ကရီမ့ၤဝံၤဘျီဒီး အီၣ်မ့ၤဝံၤသ့ဃဲၤစုသ့ဃဲၤခီၣ်သ့ဃဲၤမနုၤဒုသ့ၣ်မနုၤဝံၤလၢကၠီပျီဘျီဒီး ဟးက့ၤဆ့ၣ်နီၤအီၣ်ဝဲဒၣ်တဘျုးသဲးသၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲထီၣ်ဝဲဒၣ် ဘၣ်မနုၤဃိလၢအဝဲဒၣ်ပှၤလဲၤပှၤတဟးက့ၤဘၣ်လၢၤဘၣ်လဲၣ်န့ၣ်နီၤ, ဒ်သိးသုလဲၤတၢ်လီၢ်တလီၢ်န့ၣ်နီၤ ဘၣ်ဝဲဒၣ်လၢညါ တၤသူသံတဝီတၢ်လီၢ်တလီၢ်န့ၣ်လီၤ. တၢ်လီၢ်တလီၢ်န့ၣ် လၢညါခါန့ၣ် အတကဲဝဲဒၣ်တၤသူသံတဝီဘၣ်, ကဲဝဲဒၣ်လၢအတဝီကလီကလးလီၤ. တၢ်မၢခီန့ၣ် ဒ်သိးပှၤလဲၤကျီသ့ၣ်လဲၤကျီဝၣ် ကဲဝဲဒၣ်ကစၢၢ်တလူၤလီၤ. ကဲဝဲဒၣ်ပှၤလဲၤကျီသ့ၣ်ပှၤလဲၤကျီဝၣ်ဘျီဒုန့ၣ်ဒီး ပှၤတိၢ်နီၣ်ဒီးတၤသူပှၤလီၤမၢ် မ့ၢ်လီၤဒီးပှၤသံ, တုၤလၢပှၤတဝီဖိသ့ၣ်တဖၣ်န့ၣ် မ့ၢ်လဲၤဃုစ့ၢ်ကီးန့ၣ်နီၤ ပှၤလဲၤဒီးပှၤလီၤမၢ်ဒီးပှၤလဲၤဒီးပှၤလီၤမၢ်, တၢ်ဃိသးန့ၣ်ဒီး ဖါတံၢ်န့ၣ်တဲဝဲဒၣ်လၢနသုရဲၣ်တၢ်ဘူၣ်တၢ်ဝံဖးဂ့ၤညါ, သုလဲၤဘၣ်ဖဲတဝီတဖျၢၣ်န့ၣ် မ့ၢ်ဝံၤသုဟဲက့ၤဘၣ်ကဒါဂ့ၤဂ့ၤဝါဝါလီၤကဲကဲန့ၣ် ဒီးဖါတံၢ်, မ့ၢ်ကဲန့ၣ် နတဲပျးစါယၤအဂ့ၢ်အကျိၤတစဲးမးနၤ. ဖါတံၢ်ကတဲပျးနၤ, ဒ်သိးလၢညါခါန့ၣ်နီၤ, တၢ်မၢခီဒုး နဖိမုၣ်တဲလၢအကိးလီၤအမံၤလၢမုၢ်ဒ့ဝံၤနီၤ, ဖဲအဝဲဒၣ်တဲတၢ်ဒီး တဝီတဖျၢၣ်န့ၣ် ဖံသးပှၢ်တဂၤန့ၣ်ခါန့ၣ်, ဒီးအဝဲကိးလီၤအမံၤလၢမုၢ်ဒ့ဝံၤ, ဖဲန့ၣ်ခါန့ၣ်မးဒီး နီၢ်ဘျဲၣ်ထူန့ၣ်နၢ်ဟူဝဲဒၣ်လၢအပၢ်တဲဝဲဒၣ်ကဲန့ၣ်ဘျီဒီး အကစၢ်န့ၣ် တသ့ၣ်ညါတၢ်နီတမံၤဘၣ်. တၢ်ဒ်သိးအိၣ်တနံၤအဝဲကဲထီၣ်မုၢ်ဒ့ဝံၤန့ၣ် ဒ်သိးပကတဲဒ်သိးမုၢ်ဒ့ဝံၤန့ၣ် ဟဲဝဲလီၤလၢအဒွဲပူၤကဲကဲန့ၣ်မးနီၤ, တၢ်လီၤပူၤအီၤကဲကဲန့ၣ်, ဘၣ်ဆၣ်န့ၣ် အဝဲတကျၢၤတၢ်နီတမံၤဘၣ်ဘျီဒီး အဝဲစံးဝဲဒၣ်အပၢ်, ဘၣ်လီၤဖိမုၣ်, ဒီးနတဲလၢယကဲထီၣ်မုၢ်ဒ့ဝံၤ ယကိးလီၤယမံၤလၢမုၢ်ဒ့ဝံၤ ဘၣ်လီၤ. တဲတဘၣ်ဝဲဖိမုၣ် ခုမးပပၢ်ကတဲပျးနၤ, ကနၣ်ဆိလၢအဝဲဒၣ်ဖုတဝီသးပှၢ်တဂၤအံၤတဲပျးမ့ၢ်ဝံၤမးနီၤ, ဖုပပၢ်န့ၣ်ကတဲပျးနၤနီၤ. ပၢ်, စးထီၣ်ဖဲန့ၣ်လီၤန့ၣ်နီၤ ဝဲဒၣ်ဆ့ၣ်နီၤကနၣ်ဝဲဒၣ်တဝီသးပှၢ်ဖုသးပှၢ်တဂၤန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤလၢညါသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ဘၣ်တဲတီတီန့ၣ် လၢညါခါန့ၣ် ယတကဲဝဲဒၣ်တဝီသးပှၢ်ဒံးဘၣ်ခါန့ၣ်မး, ယအိၣ်ဖဲတဝီတဖျၢၣ်အံၤလီၤနီၤ. ဖဲန့ၣ်ခါန့ၣ် တဝီသးပှၢ်တဲဝဲဒၣ် တချုးလၢယကဲထီၣ်တဝီသးပှၢ်ဒံးဘၣ်အခါန့ၣ်နီၤ, ပှၤကဲထီၣ်တဝီသးပှၢ်လၢယမဲာ်ညါန့ၣ်အိၣ်ဝဲဒၣ်တဂၤလီၤ. ယဖုန့ၣ်တဲပျးယၤမးနီၤ. ဒ်သိးတဝီသးပှၢ်တဂၤန့ၣ် အညါန့ၣ်ဖးပှၢ်လံ အဝဲတဲလၢအဖုန့ၣ်တဲပျးအီၤ ဒ်ဘျီဒုးဘၣ်သ့ၣ်ညါအစိၤဒီးအစိၤအဃၣ်ဒီးအဃၣ်လံနီၤ, တဲဒၣ်ပိၢ်စၢ်န့ၣ် ဒ်သိးလၢညါခါန့ၣ် ယတကဲတဝီသးပှၢ်ဒံးဘၣ်ခါန့ၣ် တဝီသးပှၢ်အိၣ်ဝဲဒၣ်တဂၤလီၤ. ဖဲန့ၣ်ခါန့ၣ် တၢ်လၢတဝီသးပှၢ်တဂၤန့ၣ် ကဲဒၣ်အအူဒၣ်လိၣ်ဒၣ်သ့, အအူဒၣ်လိၣ်ဒၣ်ဒီးသ့, မ့ၢ်လီၤဒီးအကဲပၠးလၢတဝီသးပှၢ်ပၠးလီၤဒီး အတၢ်စိတၢ်ကမီၤန့ၣ်ဆူၣ်ဒီးတစးဒီးယၤ. ဖဲပတဝီအံၤလၢညါခါန့ၣ်မး တၤသူသံတဝီတဖျၢၣ်အံၤန့ၣ် လၢညါခါန့ၣ် ပှၤအူဒၣ်လိၣ်ဒၣ်အိၣ်ဝဲဒၣ်ဒီဒူၣ်ဒီထၢလီၤ. စးထီၣ်ဖဲတဝီသးပှၢ်တဂၤန့ၣ်နီၤ အဝဲထီၣ်ဝဲဒၣ်တဝီသးပှၢ်ဘျီန့ၣ် အဝဲဟးလူၤပြၢဝဲဒၣ်တၢ်ကူၣ်ပီညါဒီးပှၤလၢအအူတၢ်လိၣ်တၢ်သ့တဖၣ်န့ၣ်နီၤ, အဝဲဟးလူၤပြၢဝဲဒၣ်တၢ်ကူၣ်ပီညါန့ၣ်, ဘၣ်မနုၤဃိအဝဲဟးလူၤပြၢဝဲဒၣ်ကဲလဲၣ်န့ၣ်နီၤ, တၢ်ဒ်သိးတဝီသးပှၢ်တဂၤန့ၣ်ဟီဒီးလၢညါခါအမိၢ်ဒီးအပၢ်န့ၣ်ဟီဒီး ဘၣ်ပှၤအူသံအီၤ ပှၤလိၣ်သံအီၤက့, တၢ်အဃိသတးန့ၣ်ဒီး အဝဲသးဟ့ဝဲဒၣ် အဝဲသးဆါဝဲဒၣ်ပှၤလၢအအူတၢ်လိၣ်တၢ်သ့သ့ၣ်တဖၣ်န့ၣ်ဘျီဒုန့ၣ်ဒီး အဝဲတုၤလၢအဒိၣ်ဘျီဒီး ဟးမၤလိဝဲဒၣ်တၢ်ကူၣ်ပီညါဒီး တုၤလၢအဝဲကဲထီၣ်တဝီသးပှၢ်ဒီး ဟးလူၤဃုပြၢဝဲဒၣ်ပှၤလၢအအူတၢ်လိၣ်တၢ်သ့သ့ၣ်တဖၣ်န့ၣ်လီၤ. ခီၣ်ထံးခါန့ၣ် ပတဝီပှၤအူတၢ်လိၣ်တၢ်သ့အိၣ်ဒီဒူၣ် နာ်က့အတမၤအၢမၤသီပှၤဖဲပအိၣ်ပှၤတဝီဖိက့ၢ်ဘၣ်. တၢ်မၤခီဒီးဖဲတဝီသးပှၢ်ဟးပြၢဝဲဒၣ်တၢ်ကူၣ်ပီညါဒီးအသုသ့ၣ်အိၣ်န့ၣ်နီၤ, ပြၢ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 ဘျီဒီး ပြၢနၢၤအဝဲသ့ၣ် တဝီသးပှၢ်မ့ၢ်နၢၤပှၤလၢအအူတၢ်လိၣ်တၢ်သ့ၣ်တဖၣ်လီၤဒီး နီၢ်ဟးထီၣ်ဝဲဒၣ်လၢတဝီချၢ, နီၢ်ဟးထီၣ်နီၢ်ဟးထီၣ်နီၢ်ဟးထီၣ်ဘျီ စးထီၣ်ဖဲန့ၣ်ဘျီန့ၣ်နီၤ, ဝဲဒၣ်ပတဝီတဖျၢၣ်အပူၤန့ၣ် ပှၤအူတၢ်လိၣ်တၢ်သ့မနုၤတအိၣ်နီတဂၤဂၤလၢၤဘၣ်. ဘၣ်မနုၤဃိတအိၣ်လၢၤဘၣ်လဲၣ်န့ၣ်နီၤ, ယုာ်ထီၣ်ယုာ်ထီၣ်ဘျီန့ၣ်ဒီး ပှၤအူတၢ်လိၣ်တၢ်သ့ဖဲပတဝီတဖျၢၣ်အံၤန့ၣ် အဝဲလဲၤပျီဝဲဒၣ်တဝီလၢ ဝဲဒၣ်တၤသူသံအသွၣ်ခိၣ်န့ၣ်မး လၢကစၢၢ်ခီၣ်ထံးအိၣ်ဒီးပှၤသွၣ်ခိၣ်တဖျၢၣ်န့ၣ်လီၤ. လဲၤပျီဝဲဒၣ်အတဝီဖဲန့ၣ်ဘျီဒီးအံၤ စးထီၣ်ဖဲသုဟဲတၢ်တနံၤညါ သုလဲၤတုၤတလိၣ်န့ၣ် ကဲဝဲဒၣ်ပှၤလၢအအူတၢ်လိၣ်တၢ်သ့တဝီလီၤ. အဃိသတးန့ၣ် ပအိၣ်ဖဲပှၤတဝီတဖျၢၣ်အပူၤန့ၣ် ပှၤယုၢ်ဝဲဒၣ်တၢ်လီၢ်တလိၣ်န့ၣ်နီၤ လၢတၤသူသံကစၢၢ် တၤသူသံသွၣ်ခိၣ် ဒီးပှၤအူတၢ်လိၣ်တၢ်သ့အတဝီန့ၣ်လီၤ. စးထီၣ်ဖဲန့ၣ်နီၤ တုၤလၢခဲခါအံၤန့ၣ် ပဟ့ၣ်လီၤဝဲဒၣ် ပဟ့ၣ်လီၤဝဲဒၣ်တၢ်ကလုၢ်တခါလၢ ပှၤကျီသ့ၣ်ကျီဝၣ်မ့ၢ်ဂ့ၤနီၤ, ပှၤလဲၤဃုတၢ်ဖံးတၢ်မၤတၢ်တမံၤမံၤနာ်က့ ပှၤတလိၣ်လဲၤယီၢ်လီၤနီတဂၤဂၤဘၣ်ဃးလၢတၤသူသံ အဝဲဒၣ်အပှၢ်တဖျၢၣ်န့ၣ်ပူၤန့ၣ်, ဖဲန့ၣ်ခါအံၤဒီး ပှၢ်အဝဲဒၣ်နီၣ်ဘျဲၣ်ထူအပၢ်ဖါတံၢ်ပံတိန့ၣ်စံးဝဲဒၣ်, ဒီးမ့ၢ်ကဲန့ၣ် ဘၣ်မနုၤဃိပှၤယုၢ်န့ၢ်ဝဲဒၣ်ကစၢၢ်တဖျၢၣ်န့ၣ်လၢတၤသူသံကစၢၢ်လဲၣ်နၤ. မ့ၢ်ဘၣ်တဲတတီၤန့ၣ် အဂ့ၢ်အကျိၤန့ၣ် စးထီၣ်သးတစဲးဃီဒီး အဝဲဒၣ်တဝီသးပှၢ်ဖဲမုၢ်တဂၤန့ၣ်လီၤ. တဝီသးပှၢ်ဖဲဖါတံၢ်တဲပၠးနၤအဂ့ၢ်တဂၤန့ၣ်လီၤ. ဒီးအစးထီၣ်သးကဲလီၤ. ကနၣ်မၢ်နၤ ယကတဲပၠးဒၣ်ဝဲနၤမၢ်. မ့ၢ်ဘၣ်တဲတတီၤန့ၣ်ဒီး တုၤလၢခံဘျီဒီး ပတဝီတဖျၢၣ်အပူၤန့ၣ်နီၤ ပှၤအူတၢ်လိၣ်တၢ်သ့တၢ်တအိၣ်နီတဂၤဂၤဘၣ်. လဲၤအိၣ်ဝဲဒၣ်လၢတၤသူသံကစၢၢ် တၤသူသံသွၣ်ခိၣ်လၢပှၤအူတၢ်လိၣ်တၢ်သ့တဝီတဖျၢၣ်န့ၣ်နီၤ အဝဲသ့ၣ်လဲၤဒုးကဲထီၣ်တဝီလီၤ လဲၤအိၣ်ဝဲဒၣ်ဖဲန့ၣ်မၢ်. မ့ၢ်ဘျီဒ်န့ၣ်ဒီး လၢခံဘျီဒီး ပတဝီတဖျၢၣ်ပူၤ ပှၤအူတၢ်လိၣ်တၢ်တသ့တအိၣ်နီတဂၤဂၤဘၣ်ဘျီဒီး တဝီသးပှၢ်ဖဲအအူတၢ်လိၣ်တၢ်သ့တဂၤန့ၣ်နီၤ အမါန့ၣ်ဒၢထီၣ်ဝဲဒၣ်န့ၣ်လီၤ. အမါန့ၣ်ဒၢထီၣ်ဘျီဒ်န့ၣ်နီၤ အိၣ်ဖျဲၣ်လီၤဝဲဒၣ်လၢအဖိမုၣ်တဂၤ, အိၣ်ဖျဲၣ်လီၤဝဲဒၣ်လၢအဖိမုၣ်တဂၤဘျီဒီး ယုၢ်န့ၢ်ဝဲဒၣ်အမံၤလၢမုၢ်ဒ့ဝံၤန့ၣ်လီၤ. တၢ်လၢမုၢ်ဒ့ဝံၤန့ၣ်နီၤ စးထီၣ်လၢအိၣ်ဖျဲၣ်လီၤတဘျီဃီန့ၣ်နီၤ အတဘၣ်မၤလိဝဲဒၣ်တၢ်ကူတၢ်အူတၢ်ဖီသဲးနီတမံၤမံၤဘၣ်. အဝဲသ့ဘၣ်လၢအိၣ်ဖျဲၣ်လီၤအခါလံ. ဖဲန့ၣ်ခါန့ၣ်ဒီး အပၢ်ဒုးဒီးတၢ်ကဲဝဲဒၣ် ပှၤအူတၢ်လိၣ်တၢ်သ့တဂၤ ထိၣ်တၢ်ဒွးတၢ်အီၤဒီးကၢ်တၢ်အီၤဒီးဘၣ်က့ၤ. တၢ်ဃိသတးန့ၣ်ဒီး အဝဲဒွးကွၢ်ဝဲဒၣ်အဖိမုၣ်န့ၣ်နီၤ အဖိမုၣ်န့ၣ်ကဲဝဲဒၣ်လၢပှၤအူတၢ်လိၣ်တၢ်သ့တဘျီဃီလၢအိၣ်ဖျဲၣ်လီၤကဲဒီး သ့ၣ်ညါဝဲဒၣ်လၢ ဒ်သိးပှၤသးပှၢ်လၢညါတဲကိၤတဲဒိဝဲဒၣ်အိၣ်အံၤ ပှၤလၢအူတၢ်လိၣ်တၢ်သ့လၢအိၣ်ဖျဲၣ်လီၤသ့ၣ်တဖၣ်န့ၣ် ပှၤအစိကမီၤန့ၣ်အၢရၤမး. အဃိသတးန့ၣ်ဒီး ဖဲန့ၣ်ခါန့ၣ် တဝီသးပှၢ်တဂၤန့ၣ် သ့ၣ်ညါဝဲဒၣ်လၢအဖိမုၣ်န့ၣ် ကဲဝဲဒၣ်ပှၤဒ်န့ၣ်တဂၤဘျီန့ၣ်နီၤ တမၤဝဲဒၣ်တၢ်နီတမံၤဘၣ်. ဆိကမိၣ်ဝဲဒၣ်အတၢ်နီၢ်ဆံးဒံးဧါနီၤ တုၤလၢအဝဲမ့ၢ်ဒိၣ်ထီၣ်မးဒီး သးကမၤဟးဂီၤက့ၤဝဲဒၣ်အတၢ်အူတၢ်ဖီလၢအသ့ဘၣ်လၢအိၣ်ဖျဲၣ်လီၤတဂၤအံၤတခါန့ၣ်အဃိသတးန့ၣ်ဒီး အိၣ်ခိးအိၣ်ခိးအိၣ်ခိးနၤလၢခံဘျီန့ၣ်နီၤ အဖိမုၣ်တဂၤန့ၣ် ဒိၣ်ထီၣ်တကဲးကဲး တကဲးကဲး တကဲးကဲး စးထီၣ်ဖဲအသးနံၣ်အိၣ် 5 နံၣ်န့ၣ်နီၤ အပၢ်န့ၣ်ဂုာ်ကျဲးစၢးမၤဟးဂီၤဝဲဒၣ်အတၢ်အူတၢ်ဖီလၢအူတၢ်လိၣ်တၢ်သ့လၢပာ်လီၤဃာ်လၢအိၣ်ဖျဲၣ်လီၤတဖၣ်န့ၣ်လဲၤလိာ် ဘၣ်ဆၣ်နာ်က့အမၤအဖိမုၣ်တနၢၤဘၣ်နီၤ. တၢ်အဝဲအီၤဒီး အဝဲမၤလိသးမးဒီး အဝဲသ့တၢ်ကူၣ်ပီညါ မ့မ့ၢ်လၢအဖိမုၣ်အီၤဒီး အဖိမုၣ်မုၢ်ဒ့ဝံၤန့ၣ်အီၤဒုးဒီး သ့ဘၣ်လၢအိၣ်ဖျဲၣ်လီၤတဘျီဃီလံအဃိသတးန့ၣ်ဒီး ပှၤမၤအီၤတနၢၤဝဲဒၣ်နီတဂၤဘၣ်န့ၣ်နီၤ အပၢ်ဒၣ်လဲာ်အပၢ်မၤတနၢၤဘၣ်န့ၣ်လီၤနီၤ. ဖဲန့ၣ်ခါဘျီဒီး ယံာ်ထီၣ်ယံာ်ထီၣ်လၢပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် မ့မ့ၢ်လၢပှၤအူတၢ်လိၣ်တၢ်သ့ဃၣ်ဃၢၤအီၤဒုး နပြၢအီၤနၢၤဘျီဒီး နနီၢ်ဟးထီၣ်အံၤလၢတဝီချၢဒီး အံၤလၢနဖိမုၣ်တဂၤအံၤဒီး နမၤအီၤတနၢၤ နကမၤကကလဲၣ်နၤ. ပှၢ်နၤ ယံာ်ထီၣ်ယံာ်ထီၣ်လီၤန့ၣ်နီၤ မုၢ်ဒ့ဝံၤန့ၣ် ဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်နီၤ လၢခံန့ၣ် အဝဲတအဲၣ်ဒိးအီၣ်မ့ၤ တအဲၣ်ဒိးအီၣ်ထံလၢၤဘၣ်နီၤ အဲၣ်ဒိးအီၣ်ဝဲဒၣ်လၢပှၤကညီသွံၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ မုၢ်ဒ့ဝံၤဖုဖဲမ့ၢ်လီၤဘဲတဘျီဘျီန့ၣ်နီၤ တဝီပူၤန့ၣ်ပှၤသံတဂၤ အဝဲဖုဖဲမ့ၢ်လီၤဘဲ မ့ၢ်မိၣ်သးအီၣ်တၢ်သွံၣ်န့ၣ်နီၤ တဝီပူၤန့ၣ်ပှၤသံတဂၤ ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ပှၢ်အပၢ်န့ၣ်ဆိကမိၣ်ထီၣ်ဝဲဒၣ်ဒုး သးဖိမုၣ်တဂၤဒုးတညီလၢၤဘၣ် တညီလၢၤဘၣ်. တၢ်ဃိသတးန့ၣ် သးကဘၣ်လဲၤပာ်တီၢ်က့ၤအီၤ သးကဘၣ်လဲၤလီသံက့ၤအီၤလၢ တၤသူသံကစၢၢ်လီၤမုၢ်နီၤ. အဃိသတးန့ၣ်ဒီး ပှၢ်လၢခံဒီး ပှၤတဝီဖိသ့ၣ်တဖၣ်န့ၣ်ဒီး ပျံၤတၢ်ဖုးတၢ်လၢာ်ကၠီပျီ ပှၤမ့ၢ်နၢ်ဟူလၢမုၢ်ဒံးဝံၤတဲဝဲဒၣ်လၢ အဖုဖၢမ့ၢ်လီၤဘဲန့ၣ်နီၤ မ့ၢ်ယကဘၣ်ယသံဧါ မ့ၢ်ကဘၣ်နသံဧါ ကဘၣ်ယသံဧါဧၢ ပျံၤတၢ်လၢာ်ကၠီပျီနၤ ယံာ်ထီၣ်ယံာ်ဘျီဒီးန့ၣ်န့ၣ်နီၤ အဝဲဒၣ်အပၢ်နာ်က့ဒီး တဆိကမိၣ်ဒ်တကဲလၢၤဘၣ်နီၤ တၢ်ဖဲန့ၣ်ခါဒီးအဖိမုၣ်န့ၣ်ကအိၣ်အနံၣ် 10 လံ ဖဲန့ၣ်ခါန့ၣ်ဒီး အဖိမုၣ်အိၣ်အိၣ်နံၣ် 10 ဘျီန့ၣ်နီၤ အပၢ်န့ၣ်သ့ၣ်ညါဝဲဒၣ်လၢ အပၢ်န့ၣ်မၤအီၤတနၢၤလၢၤဘၣ်ဘျီန့ၣ်ဧါနီၤ လၢခံတနံၤဘျီဒီး အပၢ်န့ၣ်လဲၤလီသံက့ၤဝဲဒၣ်အီၤလၢတၤသူသံကစၢၢ်ဖးဒိၣ်တဖျၢၣ်န့ၣ်အပှၢ်ပူၤန့ၣ်လီၤနီၤ အလဲၤပာ်တီၢ်ဝဲဒၣ်လၢပှၢ်ပူၤဘျီဒီး စးထီၣ်ဖဲန့ၣ်န့ၣ်နီၤ တဝီသးပှၢ်တဂၤန့ၣ်အီၤဒီးတအိၣ် လၢဖဲတဝီတဖျၢၣ်အံၤလၢၤက့ဘၣ် တဝီသးပှၢ်ဖဲအအူတၢ်လိၣ်ထီၣ်သ့ၣ်ဂၤန့ၣ်အီၤဒီးတအိၣ် ဖဲတဝီတဖျၢၣ်ပူၤလၢၤက့ဘၣ် အဃိသတးန့ၣ်ဒီးလၢခံလီၤဒီး မ့ၢ်အတၢ်လဲၤဂ့ၤအက့ၤဖဲလဲၣ်ဒီး တနၢ်ဟူပရၢပစၢၢ်လၢၤဘၣ်နီၤ တၢ်မၤခီဒုဒီးလၢခံလၢလာ်ဘျီဒီး နၢ်ဟူပှၤတဲဝဲဒၣ်လၢမ့ၢ်တမျးဖှီၣ်အီၤ တမျးမၤသံက့ၤအီၤဟီမး တယၤတဘၣ်လၢၤဘၣ် ဒီမါဝၤခံဂၤန့ၣ် ပၢၢ်တုၤလၢခါခါအံၤန့ၣ်နီၤ အဝဲဒၣ်တဝီတဖျၢၣ်အပူၤအံၤန့ၣ် အဝဲဒၣ်ပှၤအူတၢ်လိၣ်တၢ်သ့တဝီသးပှၢ်တဂၤန့ၣ်အီၤဒီးတအိၣ်လၢၤဘၣ် ပှၤအူတၢ်သ့လၢဃၣ်ဃၢၤန့ၣ်အီၤဒီးတအိၣ်နီတဂၤဂၤလၢၤဘၣ်န့ၣ်လီၤ. ဖဲန့ၣ်ခါန့ၣ်နီၤ မုၢ်အဝဲဒၣ်နီၣ်ဘျဲၣ်ထူအပၢ် အဝဲဒၣ်ဖါတံၢ်ပံတိန့ၣ်တဲထီၣ်ဝဲဒၣ် ပှၢ်နၤ နသုတဝီတဖျၢၣ်လီၤဆီလီၤလးဒိၣ်လဲၣ်နၤ တၢ်မၤခီဒု မ့ၢ်ဘၣ်တဲတတီၤန့ၣ် ဒ်သိးအိၣ်တနံၤဖဲပလဲၤဘၣ်ဖဲဝဲဒၣ်ပှၤအူတၢ်လိၣ်တၢ်သ့တဝီတဖျၢၣ်န့ၣ်ခါန့ၣ်နီၤ ဝဲဒၣ်တၢ်ပိာ်မုၣ်လၢအဟဲဝဲလီၤလၢယဖိမုၣ်ဒွဲအူအကိးလီၤသးလၢမုၢ်ဒံးဝံၤတဂၤန့ၣ်နီၤ ကမ့ၢ်ဘၣ်ဖုးဝဲဒၣ်တဝီသးပှၢ်လၢညါအီၤတဂၤန့ၣ် အဖိမုၣ်ဖဲအလဲၤလီသံဝဲလၢပှၢ်ပူၤတဂၤန့ၣ်ဟီဧါ နမ့ၢ်တဲကဲကဲန့ၣ်ဒုးမ့ၢ်ဒီးက့နၤ ဘၣ်ဆၣ်နမ့ၢ်တဲလၢတမ့ၢ်ဘၣ်အီၤဒီးမ့ၢ်က့ ဒီးဘၣ်မနုၤဃိလီၤတဝီသးပှၢ် ဖါတံၢ်ပံတိန့ၣ်စံးဝဲဒၣ် ဒီးနကွၢ်အဝဲလဲၤအိၣ်ဖဲပှၢ်ပူၤခါန့ၣ်ဒီး အိၣ်ဝဲဒၣ်အနံၣ် 10 ပှၢ်တပှၢ်ဖဲအပၢ်လဲၤလီသံအီၤန့ၣ်ဟီဒုန့ၣ်ဒီး ပှၤတဝီဖိမ့ၢ်လဲၤဒီးပှၤတဝီဖိသံ ပှၤတဝီဖိမ့ၢ်လဲၤဒီးပှၤတဝီဖိသံ မ့ၢ်လီၤဒီးပှၤထံၣ်ဝဲဒၣ်တၤသူသဲးဒီဒူၣ်ဒီထၢ တၢ်မၤခီန့ၣ်အလီၤဆီတမံၤက့နၤ စးထီၣ်ဖဲအဝဲဒၣ်တဝီသးပှၢ်တဂၤန့ၣ် လဲၤပာ်တီၢ်ဝဲဒၣ်အဖိမုၣ်ဖဲပှၢ်တပှၢ်န့ၣ်အပူၤဘျီန့ၣ်နီၤ လၢခံန့ၣ် ပှၤတဝီဖိသ့ၣ်တဖၣ်န့ၣ် လဲၤထီၣ်လၢပှၢ်ပူၤဘူးက့လီၤ. ဘၣ်မနုၤဃိလဲၤဘူးလဲၣ်န့ၣ်နီၤ စးထီၣ်ဖဲန့ၣ်န့ၣ် ပှၤတထံၣ်ဒီးတၤသူသ့ၣ်တဖၣ်န့ၣ်နီတဒုဒုလၢၤဘၣ်န့ၣ်လီၤ. တၢ်မၤခီဒုန့ၣ်ဒီးလၢခံမးဒီး ပှၤထံၣ်ဝဲဒၣ်လၢနီၢ်ပၤမုၣ်တဂၤက့နၤ ပှၤထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤ ပှၤထံၣ်တၢ်တဂၤန့ၣ်ဒုးကဲဝဲဒၣ်ပှၤဖဲပတဝီပူၤအံၤလီၤ ကဲဝဲဒၣ်မိၤဆိတဂၤက့ တၢ်တနံၤန့ၣ်ဒီး အဝဲလဲၤဃုခးတၢ်ဘျီန့ၣ်ဒီး ဂုၢ်အ့ၣ်ဖုအီၤနၤဧၢ ဒၣ်မိၤဆိနာ်ဂ့ၢ် တဘျီတခီၣ်ဒီးကဲမိၤဆိ တဘျီတခီၣ်ဘၣ်ကဲဝဲဒၣ်တရံးဆၣ်ဒီးသ့က့ တၢ်ဃိသတးန့ၣ်ဒီး ဂုၢ်ဖျးဘၣ်အီၤဘျီန့ၣ်နီၤ အကစၢ်ဟးတကဲဟးတကီလၢၤဘၣ် ပှၤအိၣ်ဖဲပတဝီပူၤတဂၤအံၤမးနီၤ အမံၤဝဲဒၣ်လၢထးကဲန့ၣ်မး အကဲဝဲဒၣ်မိၤဆိ လဲၤဃုခးလၢပှၢ်ပူၤဒီး ဂုၢ်အ့ၣ်ဘၣ်အီၤဘျီဒီးန့ၣ် ဟးတသ့က့ၤတသ့ဒီး စံၣ်တသ့လၢၤဘၣ်ဘျီန့ၣ်နီၤ အဝဲထုကဖၣ်သးကမဲာ်ထီၣ်ဝဲဒၣ် ကဲနီၤ အဝဲဒၣ်တၤသူသံနီၢ်ပၤမုၣ်ဧၢနီၤ အဝဲဒၣ်ဝံသးစူၤ မၤစၢၤက့ၤယၤ နမ့ၢ်မၤစၢၤယၤန့ၣ်နီၤ ခဲမုၢ်ဆ့ၣ်န့ၣ် အဝဲဒၣ်ယကဟဲလုၢ်ထီၣ်နၤန့ၣ်လီၤနီၤ စးထီၣ်ဖဲန့ၣ်ခီဒီး အဝဲသးပ့ၤနီၣ်သးလီၤ ဖဲ ပှၤကဲဝဲဒၣ်မိၤဆိအမံၤလၢသးခဲတဂၤန့ၣ် အဝဲ ထုကဖၣ်ထီၣ်ဝဲဒၣ်ယဲယဲန့ၣ်ဝံၤဘျီဒီး လၢခံဘျီဒီး အသးပ့ၤနီၣ်သး အသးပ့ၤနီၣ်သးဘျီဒီး အဝဲနီၣ်လီၤသးဘျီန့ၣ်နီၤ အဝဲတုၤလၢတဝီကတီၢ်လံ အဃိသတးန့ၣ်ဒီး တုၤလၢအနီၣ်သးဘျီဒီး ဂုၢ်စုၣ်အီၤဒီးတအိၣ်လၢၤဘၣ် အဝဲတဘၣ်တၢ်နီတမံၤလၢၤဘၣ် အဝဲကဲထီၣ်ဝဲဒၣ်အစီဆှံဒ်ဟးကဲကကနးနးလီၤ တၢ်ဃိသတးန့ၣ်ဒီး အဝဲဟးက့ၤတုၤလၢတဝီဘျီဒီး အဝဲတဲပၠးဝဲဒၣ် ပၢၤလီၤဒီးပသ့ၣ်ညါန့ၣ်လီၤ. ဘၣ်မနုၤဃိပှၤထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ် ဖဲလဲၣ်ဖဲလဲၣ်ဖဲလဲၣ်န့ၣ် ဖဲန့ၣ်ခါန့ၣ်မးဒီး ဖါတံၢ်ပံတိန့ၣ်တဲဝဲဒၣ် မ့ၢ်တၢ်ပိာ်မုၣ်တဂၤန့ၣ် တဂၤဃီဖဲအိၣ်ဒီးတဝီသးပှၢ်အဖိမုၣ်တဂၤန့ၣ်ဟီဧါ ဖဲအတၢ်လဲၤအလဲၤလီၤသံဝဲဒၣ်အမံၤလၢမုၢ်ဒံးဝံၤတဂၤန့ၣ်ဟီဧါ. ဒီးတၢ်ဃိသတးန့ၣ် တဝီသးပှၢ်န့ၣ်တဲဝဲဒၣ် တၢ်ဃိသတးန့ၣ် ပတဲလၢအကဲဝဲဒၣ် မုၢ်ဒံးဝံၤန့ၣ်မ့ၢ် တမ့ၢ်ဘၣ်ဒီးပတဲသ့က့ၤ ဘၣ်မနုၤဃိပတဲလၢတမ့ၢ်ဘၣ်သ့လဲၣ်န့ၣ် ဒီးတၢ်ဖိသၣ်တဂၤနံၣ်အိၣ် 10 ဒီး ပှၤလဲၤပာ်တီၢ်လၢပှၢ်ပူၤယဲန့ၣ်ဒုး အကသံလီၤဧါသ့ တၢ်ဖိတၢ်လံၤဟဲအီၣ် တၢ်ဖိတၢ်လံၤအ့ၣ်အီၤ တမံၤဂ့ၤတမံၤဂ့ၤဒုးလီၤဆီဒိၣ်မးနၤ, တၢ်မၤခီဒုန့ၣ် မ့ၢ်ယဲလၢခံလီၤန့ၣ် ပှၤလဲၤလုၢ်ထီၣ်ဝဲဒၣ်ကစၢၢ်တလူၢ်န့ၣ်မးမးလၢ်. တဝီသးပှၢ်တဲဝဲဒၣ်လၢခံန့ၣ် ပှၤလဲၤလုၢ်မးမးလီၤ ဝဲဒၣ်ကစၢၢ်ဖဲတၤသူသံကစၢၢ်တဖျၢၣ်န့ၣ်, ပှၤလဲၤလုၢ်ညါ ပှၤလဲၤလုၢ်ညါန့ၣ်နီၤ မ့မ့ၢ်တလါတဘျီဒီးတလါတဘျီ တနံၣ်တဘျီဒီးတနံၣ်တဘျီ, အဃိသတးန့ၣ်ဒီး ပှၤမ့ၢ်လဲၤလုၢ်အီၤန့ၣ်နီၤ ဒ်သိးပှၤတဝီဖိသ့ၣ်မနၤ လဲၤကျီသ့ၣ်လဲၤကျီဝဲန့ၣ်နီၤ တဘၣ်တိဒီးတၢ်ကီတၢ်ခဲနီတမံၤမံၤလၢၤဘၣ် ဖဲကစၢၢ်တဖျၢၣ်န့ၣ်အပူၤန့ၣ်, တၢ်မၤဟီန့ၣ်လၢခံဘျီန့ၣ်ဒီး ပကတဲမးဒ်သိးဖဲတပှဲၤဖိတဂၤအံၤ အကဲထီၣ်တပှဲၤဖိဘျီဒုန့ၣ်ဒီး ဘၣ်ဃးလၢပှၤလုၢ်ထီၣ်တၢ်တခါန့ၣ် ပှၤတလဲၤလုၢ်တၢ်လၢၤဘၣ်န့ၣ်လီၤ. ဖဲန့ၣ်ခါန့ၣ်မးဒီး ဖါတံၢ်ပံတိန့ၣ်ဆိကမိၣ်ဝဲဒၣ် ပမ့ၢ်တဲဒ်န့ၣ်ဒုနီၤ အဝဲဒၣ်နဲၣ်တပၤအံၤနီၤ တပှဲၤဖိတမ့ၢ်ဘၣ် နဲၣ်ဖဲ အဝဲတဲသုလၢဘၣ်လုၢ်တၢ်လၢၤတဂ့ၤတပၤအံၤန့ၣ် မ့ၢ်အကဲမနုၤဒုလီၤ. မ့ၢ်ဘၣ်တဲတတီလၢနဲၣ်တပၤအံၤအဃိသတးန့ၣ်နီၤ ပတဝီတဖျၢၣ်ပူၤန့ၣ် ပှၤတလဲၤလုၢ်တၢ်နီတဘျီဘျီလၢၤဘၣ်. အဃိသတးန့ၣ်ဒီး ပှၤကိးကွဲးဝဲဒၣ် ပှၤဘူၣ်ထီၣ်ဘါထီၣ်ဝဲဒၣ်လၢနဲၣ်တပၤအံၤလီၤ. ပှၤနာ်အီၣ်ဝဲဒၣ်လၢနဲၣ်တပၤအံၤလီၤ. နဲၣ်တပၤန့ၣ်တဲဝဲဒၣ်လၢတလိၣ်လုၢ်လၢၤဘၣ်အဃိသတးန့ၣ်ဒီး ပတလဲၤလုၢ်လၢၤက့ဘၣ်လီၤ. တၢ်မိၢ်ခီဒီးမ့ၢ်ဘၣ်တဲတီနဲၣ်တပၤအံၤသ့ၣ်လၢညါခါဒီးအီၤနာ်ဂ့ၤ အတၢ်သ့တၢ်ဘၣ်အိၣ်က့ အဃိသတးန့ၣ်ဒီး ပနာ်အီၣ်က့ အဝဲတဲပၢၢ်လၢတလိၣ်လဲၤလုၢ်ထီၣ်လၢၤဘၣ်အဃိသတးန့ၣ် ပတလဲၤလၢၤဘၣ်ပၢၢ်တုၤလၢခါခါအံၤန့ၣ်လီၤ. ဖဲန့ၣ်ခါန့ၣ်ဒီး ဖါတံၢ်ပံတိန့ၣ်တဲဝဲဒၣ်, မ့ၢ်ဘၣ်တဲတတီဒုနီၤ, အဝဲဒၣ် နီၢ်ပၤမုၣ် ဒ်သိးတၢ်သူသံကစၢၢ်နီၢ်ပၤမုၣ် အဝဲဒၣ်မုၢ်ဒ့ဝံၤတဂၤအံၤဒီး နဲၣ်တပၤအံၤန့ၣ် မ့ၢ်အတၢ်ဘၣ်ထွဲအိၣ်ဧါနၤ. ဖဲန့ၣ်ခါဒီး တဝီသးပှၢ်န့ၣ်ဆိကမိၣ်ဝဲဒၣ်, ဟ့ ဘၣ်ဒီးအတၢ်အိၣ်ညီဧါသုနီၤ. ဘၣ်မနုၤဃိဒီးလၢညါခါန့ၣ် ပတဝီတဖျၢၣ်န့ၣ် တၢ်လီၤဆီတအိၣ်နီတမံၤဘၣ်. စးထီၣ်ဖဲနဲၣ်တပၤအံၤတဲဝဲဒၣ်လၢ တလိၣ်လုၢ်လၢကစၢၢ် တလိၣ်လဲၤလုၢ်ထီၣ်ကစၢၢ်တလူၢ်န့ၣ်လၢၤဘၣ်ဘျီဒ်န့ၣ်နီၤ, အဝဲဒၣ်တၢ်လီၤဆီလီၤလးန့ၣ်အိၣ်ထီၣ်ကယီကယီနၤ, ဒီးတၢ်လီၤဆီလီၤလးအိၣ်ကလီၤ. ဒီးတၢ်လီၤဆီလီၤလးအိၣ်ကလဲၣ်, ဒီးလၢညါခါဒီးဖဲပှၤလုၢ်ဝဲဒၣ်ကစၢၢ်တဖျၢၣ်န့ၣ်ခါန့ၣ်နီၤ, ဖဲတၢ်သူသံကစၢၢ်ခါန့ၣ် ပှၤတထံၣ်ဝဲဒၣ်လၢတၢ်သူတဖၣ်န့ၣ်လၢၤဘၣ်. တုၤလၢပှၤမ့ၢ်တလဲၤ ပှၤတလဲၤလုၢ်အီၤလၢၤဘၣ်ဘျီန့ၣ်နီၤ, ပှၤကျီသ့ၣ်ကျီဝၣ်မ့ၢ်လဲၤန့ၣ် ပှၤထံၣ်ကဒီးတၢ်သူသ့ၣ်တဖၣ်န့ၣ် အဃိသတးန့ၣ်ဒုးမ့ၢ်ဘၣ်တဲတတီဒီး ဘၣ်ဒီး တၢ်သူသံကစၢၢ် နီၢ်ပၤမုၣ်မုၢ်ဒ့ဝံၤဒီးတပှဲၤ နဲၣ်တပၤဒုးဘၣ်ဒီးအတၢ်ဘၣ်ထွဲကအိၣ်နၤ. အိၣ်ဧါတအိၣ်ဧါဒုးတယာ်တဘၣ်ဝဲနၤ. ဖဲန့ၣ်ခါန့ၣ်မးဒီး နီၢ်ဘျဲၣ်ထူအီၤဒုးမံနီၤတခၢၣ်အမိၢ်ခီၣ်က့ဒံၣ်လီၤဒီးတဲထီၣ်ဝဲဒၣ်, ဟ့ လီၢ်ခၢၣ်ပဟဲဒၣ်အံၤ ပဟဲလၢနဲၣ်အိၣ်ဒီး ခါအံၤဆ့ၣ်နီၤတဲတကိးဒၣ်ဖးယံာ်ဒံးဒီး ဖဲန့ၣ်ခါမးဒီး အဝဲတဲဝဲဒၣ်ပၢ် ဒီးပလဲၤထံၣ်လိာ်သးလၢနဲၣ်တပၤန့ၣ်ခီယၤ, လၢပဟဲဒၣ်အံၤဖးယံာ်ဒံးဒီး တထံၣ်တဘၣ်ဒီးနဲၣ်တပၤန့ၣ်နီတဘျီဒံးဒီး ဖဲန့ၣ်ခါန့ၣ်မးဒီး အဝဲဒၣ်ပှၤသူၣ်က့သးပှၢ်ခံဂၤန့ၣ် အတၢ်တဲတကိးဒၣ်သ့ၣ်တဖၣ်န့ၣ် အိၣ်ပတုာ်ဝဲဒၣ်န့ၣ်လီၤနီၤ. အိၣ်ပတုာ်ဘျီန့ၣ်ဒီး မ့ၢ်ဒီးက့ဒီး လီၢ်ခၢၣ်တၢ်လံၤမုၣ်တဂၤမိၣ်သးထံၣ်လိာ်သးလၢနဲၣ်တပၤန့ၣ်အဃိသတးန့ၣ်ဒီး မ့ၢ်လဲၤလၢနဲၣ်တပၤန့ၣ်အိၣ်ဒုးဘၣ်ဒီးကဂ့ၤဖးဒိၣ်ယဲ. အဃိသတးန့ၣ်ဒီး အဝဲသ့ၣ်စံၣ်လီၤလၢဒၢးဘျီဒီး တဝီသးပှၢ် ဒီးပှၤဒီဖိမိၢ်ဒီဖိပၢ်သၢဂၤဒီး အပျဲၢ်သၢဂၤဒီး အဝဲဒၣ်တဝီသးပှၢ်ဒီးအမါဒီး တဝီသးပှၢ်လဲၤထီၣ်ဝဲဒၣ်လၢဖၠၣ်န့ၣ်လီၤနီၤ. လဲၤတုၤလၢဖၠၣ်ဘျီန့ၣ်န့ၣ်နီၤ ဖဲအဝဲသ့ၣ်လဲၤလၢကျဲခါန့ၣ်နီၤ အဝဲဒၣ်ဖါတံၢ်ပ့ၤတိန့ၣ်တဲဝဲဒၣ်အဖိမုၣ်န့ၣ် ဖိမုၣ် နသ့ၣ်ညါလီၤနမ့ၢ်ယၤ ခဲခါအံၤန့ၣ် အဝဲကဲနဲၣ်နီၤ, နမ့ၢ်လဲၤဒီးတဲတၢ်လၢအီၤဒီး တဲမ့ၢ်မူၤမ့ၢ်နီၢ်ယ့ၢ်, ဒ်သိးလၢတၢ်ကတိၤလၢမ့ၢ်တကြၢးတဲဘၣ်န့ၣ် တလိၣ်တဲဘၣ်နၢ်ဟူဧါဖိမုၣ်. ဖဲန့ၣ်ခါန့ၣ်မးဒီး အဝဲအုၣ်လီၤအပၢ်ဘျီဒီး လဲၤတုၤဝဲဒၣ်လၢဖၠၣ်န့ၣ်လီၤနီၤ. လဲၤတုၤဝဲဒၣ်လၢဖၠၣ်လီၤဒီး ဘူၣ်လီၤဘါထီၣ်ဝဲဒၣ် ဘူၣ်လီၤဘါထီၣ်ဝဲဒၣ်သီခါဖးဒိၣ်နီၤ, သီခါဖးဒိၣ်တကၢထီၣ်ခံ သီခါဖးဒိၣ်က့ၤထီၣ်လၢဖၠၣ်ဘျီဒီး တကၠိဘျီန့ၣ် နဲၣ်တပၤန့ၣ်ဟဲလီၤဝဲဒၣ်န့ၣ်လီၤနီၤ. နဲၣ်တပၤလၢနီၢ်ဘျဲၣ်ထူမိၣ်သးထံၣ်အီၤဒိၣ်ကတၢၢ်တပၤန့ၣ် ဟဲလီၤဝဲဒၣ်န့ၣ်လီၤနီၤ. ပှၤအညါဒ်ဘီဘီလီၤ ကအိၣ်ဖဲ 24, 25 လီၤ. ဘၣ်ဆၣ်န့ၣ် အဝဲတဲတၢ်ဒ်တဲတၢ်ဒ်သိးပှၤလၢအိၣ်ဒီးအသူးအသ့ၣ်လၤကပီၤ ဒ်သိးလၢအိၣ်ဒီးအတကိးတဂၤက့လီၤ. ဖဲန့ၣ်ခါန့ၣ်ဒီး နီၢ်ဘျဲၣ်ထူဒီးပှၤတဝီဖိသ့ၣ်တဖၣ်န့ၣ်ဒီး အမိၢ်ဒီးအပၢ်ဒီးအပျဲၢ်ဒီးအဘီၣ်ဒီးတဝီသးပှၢ်ဒီးအမါဒီးဘၣ်လီၤဖှိၣ်ဝဲဒၣ်နဲၣ်တပၤန့ၣ်လီၤနီၤ. ဖဲန့ၣ်ခါန့ၣ် နဲၣ်တပၤန့ၣ်တဲထီၣ်ဝဲဒၣ်တၢ်လၢအကလုၢ်ကဖီလီၤန့ၣ် ကဲနၤဝဲဒၣ် ကစၢ်ပျဲၢ်မုၣ်ကစၢ်ပျဲၢ်ခွါသ့ၣ်ဧၢနၤ, သုဟဲလၢနဲၣ်အိၣ်တၢ်တနံၤယဲၢ်ဒီး မ့ၢ်တၢ်လိၣ်အိၣ်မနုၤဒုးစ့ၢ်ကီးလဲၣ်နၤ. ဖဲန့ၣ်ခါန့ၣ်ဒီးပှၤ ဝဲဒၣ်နီၢ်ဘျဲၣ်ထူအပၢ်န့ၣ်တဲဝဲဒၣ် ဝဲဒၣ် ကစၢ်ပျဲၢ်သ့ၣ်ဒုးအိၣ်ဝဲဒၣ်တဝီလၢဃၣ်ဃၢၤတဖျၢၣ်ညါ, ကဟဲဖဲန့ၣ် ဘၣ်ဟဲခီဖျိတၢ်ကီကီခဲခဲဖးနးညါ, တၢ်ဃိသတးန့ၣ်ဒီး ဟဲတုၤဝဲဒၣ်လၢတၢ်တနံၤညါဒီး ဟဲထီၣ်ထံၣ်ဝဲဒၣ်နဲၣ်န့ၣ်လီၤ. ဖဲန့ၣ်ခါဒီးနဲၣ်တပၤန့ၣ်တဲထီၣ်ဝဲဒၣ် သုမိၣ်သးထံၣ်နဲၣ်န့ၣ်မ့ၢ်လံဒီး တၢ်ဂ့ၢ်တၢ်ကျိၤန့ၣ်အိၣ်မနုၤဒုလဲၣ်, တလိၣ်အါနၢ်ဘၣ်မး တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ်တဲလီၤပျီပျီခီ. ဖဲန့ၣ်ခါန့ၣ်မးဒီး နီၢ်ဘျဲၣ်ထူအပၢ်န့ၣ်တဲဝဲဒၣ် မ့ၢ်လီၤနဲၣ်ဖိဧၢနီၤ, ဝဲဒၣ်ကစၢ်ပျဲၢ်ခွါတဂၤအံၤ အိၣ်ဝဲဒၣ်ဒီးအဖိမုၣ်တဂၤ, ဖိမုၣ်တဂၤအံၤစးထီၣ်လၢ အဝဲမံမီၢ်ဝဲဒၣ်တၢ်မံမီၢ်လၢအအၢတခါန့ၣ်ဘျီန့ၣ်နီၤ, လၢအတၢ်မံမီၢ်ပူၤန့ၣ် အဝဲထံၣ်ဝဲဒၣ်နဲၣ်အဃိသတးန့ၣ်ဒီး အဝဲစွဲဝဲဒၣ်နဲၣ်တၢ်ဂီၤတဘ့ၣ်ဘျီဒီး တုၤလၢခံန့ၣ် အဝဲမ့ၢ်တထံၣ်ဘၣ်နဲၣ်ဘၣ်န့ၣ် အိၣ်ဝဲတမုာ်ဘၣ်, တအီၣ်မ့ၤတအီထံဘၣ်ဒီး တုၤလၢပဘၣ်ဟးဃုသ့ၣ်ညါဝဲဒၣ်ဒီးနဲၣ်ဒီး တုၤလၢပသ့ၣ်ညါနဲၣ်န့ၣ် အိၣ်ဝဲဒၣ်လၢတဝီတဖျၢၣ်အံၤအဃိသတးန့ၣ်ဒီး တုၤလၢကစၢ်ပျဲၢ်သ့ၣ်ဘၣ်ဟဲတုၤဝဲဒၣ်လၢတဝီတဖျၢၣ်အံၤန့ၣ်လီၤ. အိ တၢ်သ့ၣ်တဖၣ်န့ၣ်ဧါနီၤ, ဒ်သိးတၢ်မံမီၢ်န့ၣ် ကဲထီၣ်သးသ့လီၤနီၤ, တဘျီတခီၣ်ဒီးအဝဲအိၣ်တီၢ်လၢနသးပူၤဒီးသ့, တၢ်မၢခီဒီးမၤတဘၣ်ဝဲယါနီၤ, တၢ်ကဲထီၣ်သးသ့မးဒီးတၢ်ဟးဂီၤန့ၣ်ကဘၣ်သ့နီၤ. အဃိသတးန့ၣ်ဒီးပှၤ ဖဲန့ၣ်ခါန့ၣ် ကဲကဲကဲ, နမၢဝဲဒၣ်နဖိမုၣ် ဟဲထံၣ်လိာ်သးဒီးနဲၣ်ဒီးနီၤ, ဖဲန့ၣ်ခါန့ၣ် နဲၣ်ဆ့ၣ်နီၤဝဲဒၣ်လၢခးဆ့ၣ်နီၤတဖျၢၣ်ခိၣ်ဘျီဒီး နီၢ်ဘျဲၣ်ထူန့ၣ်ဟဲဂီၤဝဲဒၣ်လီၤနီၤ. ပှၤနၤ စးထီၣ်ဖဲနီၢ်ဘျဲၣ်ထူန့ၣ်ထံၣ်ဝဲဒၣ်နဲၣ်န့ၣ် အသးဖိတဖျၢၣ်န့ၣ် ချံၣ်လီၤတထံၣ်ထံၣ် ကိၢ်ထီၣ်တထံၣ်ထံၣ်နၤဧၢ, မ့ၢ်အသူၣ်အိၣ်သးအိၣ်နဲၣ်အဲၣ်ဘၣ်ဝဲဒၣ်နဲၣ်န့ၣ်နီၤ လၢအသးပူၤန့ၣ် နဲၣ်ဧၢနီၤ မ့ၢ်နဒိၣ်တၢ်ဒီးဂ့ၤတၢ်ဒ်ဘၣ်ထုးန့ၢ်မးလၢယသးမးလဲၣ်နၤ ဆိကမိၣ်ဝဲဒၣ်လၢအသးပူၤမးနီၤ. တၢ်အပၢ်မၢလီၤဂာ်လၢတၢ်ကတိၤလၢကြၢးတဲန့ၣ် တဲတၢ်ကတိၤမ့ၢ်တကြၢးတဲဘၣ်န့ၣ် တဲတဂ့ၤအဃိသတးန့ၣ်ဒီး အဝဲပလီၢ်သးချုးဒံး အဃိသတးန့ၣ်ဒီး အဝဲကွၢ်ထံဝဲဒၣ်နဲၣ်ဝံၤလီၤဒီး အဝဲဘါလီၤဝဲဒၣ်နဲၣ်န့ၣ်လီၤနီၤ. ဖဲန့ၣ်ခါန့ၣ် နဲၣ်တပၤန့ၣ်တဲအီၤ ကဲနၤ ကစၢ်ပျဲၢ်မုၣ်ဧၢ, နဟဲထံၣ်ဘၣ်နဲၣ်အမဲာ်သၣ်တဘျီဃီလံန့ၣ် မ့ၢ်ဘၣ်နသးမုာ်က့ဧါနၤ. မ့မ့ၢ်လၢနီၢ်ဘျဲၣ်ထူအသးပူၤဒီး နၢ်ဟူဝဲဒၣ်လၢနဲၣ်တပၤန့ၣ် အတၢ်စးထီၣ်ယဲန့ၣ်ဘျီန့ၣ်နီၤ လၢအသးပူၤဘျီဒီး အဝဲဆိကမိၣ်ထီၣ်ဝဲဒၣ် စီၤဖိဧၢနီၤ, နစးယၤမးယၤ ယဲန့ၣ်နသးဖးတိၢ်ညါနီၤ, လၢန့ၣ် ယၤတဂၤအံၤ ယစွဲလၢ်နၤ ယအဲၣ်ဘၣ်နၤ ယလီၢ်ကီနၤ ယသးအိၣ်နၤန့ၣ်နီၤ ပပပအီၣ်မ့ၤတဝံၣ်အီၣ်ထံတဝံၣ် မ့ၢ်တထံၣ်ဘၣ်နၤဘၣ်န့ၣ် ဟဲတုၤလၢနအိၣ်မးဒီး နစးယၤတၢ်သံကွၢ်ဖဲနသးမုာ်တဖျၢၣ်လီၤဧါနၤ ဆိကမိၣ်ဝဲဒၣ်လၢအသးပူၤယဲန့ၣ်ဘျီဒုန့ၣ်ဒီး အဝဲတတဲဆၢထီၣ်ဘၣ်မး, ဖဲန့ၣ်ဒီးအဝဲတဲထီၣ်ဝဲဒၣ် ဘၣ်ကစၢ်ပျဲၢ်မုၣ်သးမုာ်လီၤနီၤ တၢ်ဘျုးဖးဒိၣ်လီၤလၢထံၣ်ဘၣ်လၢနၤန့ၣ်, ဖဲန့ၣ်ခါန့ၣ်ဒီး ပှၤတဲသကိးတၢ်တံၢ်ထူတံၢ်ထူတံၢ်တၢ်စ့ဖိဘျီဒုန့ၣ်ဒီး မ်နဲၣ်တပၤန့ၣ်မး နဲၣ်တပၤန့ၣ်တဲထီၣ်ဝဲဒၣ် ကဲ မ့ၢ်ဒ်န့ၣ်ဟီဒုဒီး သုတၢ်သံကွၢ်မနုၤအိၣ်တမံၤမံၤဒံးဧါနၤ, ဖဲန့ၣ်ခါန့ၣ်ဒီး ပှၤတဝီသးပှၢ်လၢ အဝဲဒၣ်နီၢ်ဘျဲၣ်ထူ ဒီးစံၣ်ဖိဃီဖိဒီးအပၢ်ပျဲၢ်သၢဂၤဟဲအီၣ်မ့ၤလၢအဒၢးတဂၤန့ၣ်တဲထီၣ်ဝဲဒၣ် မ့ၢ်ဘၣ်တဲတီတီဒုနီၤ, လၢအဝဲသ့ၣ်ဟဲလၢကျဲခါန့ၣ် လဲၤတုၤဝဲဒၣ်လၢ တၤသူသံကစၢၢ် တၤသူသံသွၣ်ခိၣ်လၢတဝီလၢပှၤအူတၢ်လိၣ်တၢ်သ့တဖျၢၣ်န့ၣ်အပူၤစ့ၢ်ကီးန့ၣ်လီၤ. တၢ်ဃိသတးန့ၣ်ဒီး ပတဲပၠးတၢ်ဂ့ၢ်တၢ်ကျိၤ ပတယာ်ထံကွၢ်တၢ်ဂ့ၢ်တၢ်ကျိၤမ့ၢ်ဘျီန့ၣ်နီၤ ပစးလိာ်သးမး. အဃိသတးန့ၣ်ဒီး ခဲခါအံၤန့ၣ် တၢ်သံကွၢ်တဖျၢၣ်လၢကစၢ်ပျဲၢ်မိၣ်သးစးနၤန့ၣ်နီၤ မ့ၢ်ကစၢၢ်လၢတၤသူသံကစၢၢ်နီၢ်ပၤမုၣ်လၢနၤန့ၣ် မ့ၢ်အဘၣ်ထွဲလိာ်သးတမံၤမံၤက့ဧါနၤ. ဖဲန့ၣ်ခါန့ၣ်မးဒီး နဲၣ်တပၤန့ၣ်တဲဝဲဒၣ် မ့ၢ်ဘၣ်တဲတီတီဒု တဘၣ်ထွဲတဘၣ်ကွးဒုတၢ်နီတမံၤဘၣ်. တၢ်မၢခီဒီးလၢညါခါဒီး နဲၣ်အီၤတထီၣ်နဲၣ်ဒံးဘၣ်ခါန့ၣ်ဒု တိလိာ်သးတဘျီမုၢ်. တၢ်မၢခီဒု တမ့ၢ်အဒိၣ်အယိာ်ဘၣ်, တလိၣ်ဆိကမိၣ်လၢသးအိၣ် တလိၣ်ပာ်လီၤလၢသးအိၣ်ဘၣ်. တမံၤဂ့ၤတမံၤဂ့ၤတုၤ ဖဲနဲၣ်မ့ၢ်အိၣ်ဖဲတဝီပူၤန့ၣ် တၢ်ဟဲမၤအၢမၤနးသုတန့ၢ်နီတမံၤဘၣ်. ဆိကမိၣ်လၢသုသးပူၤယဲန့ၣ် သုက့ၤအိၣ်အံၤလၢဒၢးဂ့ၤဂ့ၤဝါဝါဃီနီၤ. ဖဲန့ၣ်ခါဒီး နဲၣ်စးလီၤဝဲဒၣ် သုတၢ်သံကွၢ်အိၣ်တမံၤမံၤဒံးဧါနၤ. ဖဲန့ၣ်ခါန့ၣ်မးဒီး နီၢ်ဘျဲၣ်ထူန့ၣ်တဲထီၣ်ဝဲဒၣ် တၢ်သံကွၢ်ဒုတအိၣ်ဘၣ်နၤ ဝဲဒၣ်နဲၣ်ဖိဧၢ, တမံၤဂ့ၤတမံၤဂ့ၤနီၤ ကစၢ်ပျဲၢ်မုၣ်ဒု အဲၣ်ဒိးအိၣ်ဒံးဖဲတဝီတဖျၢၣ်အပူၤ နီၢ်တသီခံသီဖိဒီး အဲၣ်ဒိးဖီန့ၢ်ဝဲဒၣ် နဲၣ်ဖိစိ အဲၣ်ဒိးဒုးအီၣ်ဝဲဒၣ်နဲၣ်ဖိစိလီၤ. မ့ၢ်ဝဲဒၣ်နဲၣ်တူၢ်လိာ်ကသ့က့ဧါ. တဘၣ်တၢ်နီတမံၤဘၣ်, ကဲဝဲဒၣ်တၢ်ဒ်န့ၣ်ဒီး ကဲဝဲဒၣ်မ့ၤခိၣ်ထံခိၣ်ဒီး နဟဲမၤဘူၣ်လီၤနဲၣ်ဒု နဲၣ်တတြီဘၣ်နီၤ နဲၣ်ကတူၢ်လိာ်ခဲလၢာ်လီၤ. ဒီးမ့ၢ်ဒ်န့ၣ်ဒီး ကစၢ်ပျဲၢ်မုၣ်ဒီးပှၤတဝီဖိသ့ၣ်တဖၣ်အံၤ ပကက့ၤလီၤနီၤ. ဘါလီၤဝဲဒၣ်နဲၣ်တပၤန့ၣ်ဘျီဒီး က့ၤဝဲဒၣ်လၢာ်ကၠီပျီလၢတဝီပူၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖါတံၢ်ပံတိန့ၣ်တဲဝဲဒၣ်တဝီသးပှၢ်န့ၣ်, ကဲနၤဖါတံၢ်ဧၢ, တမံၤတမံၤဒုဘၣ်ဆိကမိၣ်နီတမံၤတဂ့ၤ, ပကအိၣ်ဒံးလၢနတဝီဒုကတ့ၤတၢ်ဒ်တသီခံသီအံၤနၤ, တမံၤဂ့ၤတမံၤဂ့ၤဒီး အဝဲတူၢ်လိာ်ပသ့လီၤတမ့ၢ်ဧါနီၤ. ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်တဲဝဲဒၣ် အၢ တဘၣ်တၢ်နီတမံၤဝဲလဲၣ်နၤ, သုဝဲဒၣ်သုအိၣ်လၢသုကစၢ်တဝီဒီး သုဟဲလၢပတဝီဒီးဘၣ်လဲၣ် ပတူၢ်လိာ်နၤတကဲ တူၢ်လိာ်နၤကဲဝဲဒၣ်ကစီဒီလီၤနီၤ. ဖဲန့ၣ်ခါန့ၣ်ဒီး ပှၤက့ၤတုၤလၢ ဒီးဘျီဒီး ဖီအီၣ်တ့ၤအီၣ်အီၣ်မ့ၤအီၣ်ထံဘျီဒီး မံကဒီးဝဲဒၣ်န့ၣ်လီၤနီၤ. အိၣ်ဒီးဝဲဒၣ်ဖဲန့ၣ်နီၤ ယံာ်ထီၣ်ဝဲဒၣ်တသီသီ တသီသီ တနံၤနံၤ တနံၤနံၤန့ၣ်နီၤ လၢခံန့ၣ် ပှၤပကတဲမးလၢအချ့န့ၣ်နီၤ နီၢ်ဘျဲၣ်ထူန့ၣ် အဝဲသးအိၣ်ဒိၣ်ထီၣ်နဲၣ်တပၤန့ၣ် ဒိၣ်ထီၣ်မးဒိၣ်ထီၣ် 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 ဒိၣ်ထီၣ်မးဒိၣ်ထီၣ်လီၤနီၤ. တုၤလၢခံန့ၣ်ဒီး ပှၤနဲၣ်အီၤဒုးတၢ်အဝဲကဲနဲၣ် အဃိသတးန့ၣ်ဒီး လၢခံတနံၤအီၤဒုးဒီး နီၢ်ဘျဲၣ်ထူလဲၤထီၣ်ဆၢန့ၢ်ဝဲဒၣ်နဲၣ်အစိန့ၣ်လီၤနီၤ. လဲၤထီၣ်ဆၢန့ၢ်ဝဲဒၣ်နဲၣ်အစိဘျီဒီး တုၤလၢအဝဲဒၣ်နဲၣ်ဖိတပၤန့ၣ် အီၣ်မ့ၤ အီၣ်စိသ့ၣ်မနုၤဝံၤဘျီန့ၣ်နီၤ နီၢ်ဘျဲၣ်ထူန့ၣ်စံးဝဲဒၣ်, ကဲနၤနဲၣ်ဖိဧၢ, နကအိၣ်ညီလၢဒ်သိးတၢ်ဘူၣ်တၢ်ဘါအစု လၢကစၢ်ပျဲၢ်ကစၢ်ကျီသ့ၣ်တဖၣ်အစုပူၤတစိၤသးလၢ် မ့ၢ်နတရီၢ်လၢၤယါနၤ. ဖဲန့ၣ်ခါန့ၣ် နဲၣ်တပၤန့ၣ်တဲထီၣ်ဝဲဒၣ် စးထီၣ်လၢနဲၣ်အံၤဒိၣ်ထီၣ်န့ၣ် ကဲဝဲဒၣ်ပှၤဒူလၢခိၣ်ဖိဒ်သိးသုလီၤ. တၢ်မၤခီဒုဒီးတုၤလၢအိၣ်ဒၣ် 20 ဘျဲၣ်ဘျီဒုန့ၣ်ဒီး ဘၣ်မၤဂ့ၤဝဲဒၣ်တၢ်ဂ့ၤတၢ်ဝါအဃိသတးန့ၣ် ဆိကမိၣ်ဒုကအိၣ်ညီဖဲတစိၤသးလီၤနီၤ တရီၢ်လၢၤဘၣ်. ဖဲန့ၣ်ခါဒုနီၤ လၢနီၢ်ဘျဲၣ်ထူသးပူၤဒုသးတမုာ်ဘၣ်နၤ, တၢ်မၤခီဒုမၤတဘၣ်ဘၣ်, ဘါလီၤဝဲဒၣ်နဲၣ်ဘျီဒီး ဟဲက့ၤကဒါဝဲဒၣ်လၢကျဲန့ၣ်လီၤနီၤ. ဟဲက့ၤလၢကျဲဘျီဒုန့ၣ် ဆိကမိၣ်ထီၣ်ဝဲဒၣ် နဲၣ်တပၤအံၤဒု သးမ့ၢ်တမၤဆူၣ်အီၤလၢၤဘၣ်ဒီး မ့ၢ်လၢတန့ၢ်လၢၤဘၣ်. တၢ်ဃိသတးန့ၣ် စးထီၣ်တၢ်တနံၤညါအံၤဒု သးကဘၣ်မၤလၢအဆူၣ်လီၤနၤ. မ့ၢ်တမၤဘၣ်ဒုဒီး လၢခံဒု ယၤဒု ယတန့ၢ်ဘၣ်ဒီးနဲၣ်တပၢ်အံၤလၢၤဘၣ်နၤ, အဃိသတးန့ၣ် တယံာ်တမီၢ်ဘၣ် ယမိၢ်ဒီးယပၢ်သ့ၣ်ကက့ၤက့လီၤ. ဖဲန့ၣ်ခါန့ၣ် အဝဲတက့ၤလၢတဝီပူၤလၢၤဘၣ်နီၤ, အဝဲလဲၤထီၣ်ဝဲဒၣ်လၢတၢ်သူခံသွၣ်ခိၣ်လူၤ အဝဲဟဲတ့ၢ်ဝဲအိၣ်တနၤဒီးအမိၢ်အပၢ်န့ၣ်လီၤနီၤ. အဃိသတးန့ၣ် တုၤလၢအဝဲလဲၤတုၤလံန့ၣ်ဘျီန့ၣ်ဒီး ဘၣ်တိၢ်နီၣ်ဝဲဒၣ်ဒီးဖံသးပှၢ်လၢဖံကမူၣ်တဂၤဘျီဒီး လဲၤဃ့ဝဲဒၣ်တၢ်မၤစၢၤလၢဖံကမူၣ်တဂၤန့ၣ်အအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ဖံသးပှၢ်တဂၤန့ၣ်တဲအီၤ ကဲ နမ့ၢ်လီၢ်ကီဘၣ်သးနဲၣ်တပၢ်န့ၣ်တပှၢ်ကတၢၢ်ဒုနီၤ ယမၤစၢၤနၤသ့လီၤ. တၢ်မၢခီဒုန့ၣ် တၢ်လၢယကမၢနၤန့ၣ် နကဘၣ်မၤခဲလၢာ်လီၤ. ယမ့ၢ်မၢနအီၣ်ဒီးနကဘၣ်အီၣ်, ယမ့ၢ်မၢအ့ၣ်ဒီးနကဘၣ်အ့ၣ်, မ့ၢ်ဘျီန့ၣ် နကဘၣ်အၢၣ်လီၤယၤလၢနကမၤမိၢ်မိၢ်နီၢ်နီၢ်လီၤ. ယအၢၣ်လီၤနၤလီၤ ဖံဧၢ. ဖဲန့ၣ်ခါန့ၣ်မးဒီး စးထီၣ်လၢအခီၣ်ထံးဖဲမုၢ်ဂုၢ်ပတဲန့ၣ်မး နီၢ်ဘၣ်ဒံးမ့ၢ်ဧါနီၤ, အဝဲသ့ၣ်လဲၤဝဲဒၣ်လၢပှၤသွၣ်ခိၣ် လဲၤခူၣ်ထီၣ်ဝဲဒၣ်ပှၤကၠိၣ် ကိးန့ၢ်ဝဲဒၣ်ပှၤညၣ်ခံလိၣ်ဘျီဒီး နီၣ်ဘျဲၣ်ထူန့ၣ် ဘၣ်အီၣ်တလိၣ်မ့ၢ်လီၤဒီး ဘၣ်က့ၤဒုးအီၣ်ဝဲဒၣ်နဲၣ်တလိၣ်တမ့ၢ်ဧါနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကဲ အဝဲက့ၤ ခီဖျိလၢအဝဲဟဲထံၣ်လၢနဲၣ်နီၤ, သးအိၣ်ဝဲဒၣ်နဲၣ်ဒိၣ်တလၢ တအဲၣ်ဒိးလီၤဖးလၢနဲၣ်ဘၣ်ဘျီဒီး လဲၤဝဲဒၣ်လၢဖံကမူၣ်အိၣ်လီၤဒီး ဖံကမူၣ်န့ၣ်မၤဝဲဒၣ်ယဲန့ၣ်ဘျီဒီး တုၤလၢအဝဲဟဲတုၤဝဲဒၣ်လၢဖံကမူၣ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပကက့ၤစးထီၣ်တဲကဒါ ပကက့ၤတဲကဒါဒီး ဖဲမုၢ်ဂုၢ်အဝဲ ဖဲပစးထီၣ်တဲအခီၣ်ထံး အဝဲလဲၤတုၤဝဲဒၣ်လၢပှၤသွၣ်ခိၣ်တလိၣ်န့ၣ်မးနီၤ. ဖဲန့ၣ်ခါန့ၣ်ဒီး အဝဲတိသးဖံကမူၣ်လီၤဒီး ဖံကမူၣ်လဲၤခူၣ်ထီၣ်န့ၢ်အီၤပှၤသံကၠိၣ်လီၤဒီး မၤဝဲဒၣ်ဒီးတၢ်အူတၢ်ဖီလီၤဒီး ဘၣ်အီၣ်ဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ် ဖံကမူၣ်တဲအီၤ နအီၣ်ဘူးလီၤတမ့ၢ်ဧါ တၢ်လံၤမုၣ်, အီၣ်ဘူး, နအီၣ်မ့ၢ်ဘူးဒုအီၣ်လီၤ, နမ့ၢ်တအီၣ်ဘၣ်ဒု နၤလၢနဲၣ်တပၢ်န့ၣ်ဒု တဘူးဘၣ်လိာ်သးလၢၤဘၣ်နီၤ. ဖဲန့ၣ်ခါန့ၣ်ဒီး နီၣ်ဘျဲၣ်ထူန့ၣ်အီၣ်ဝဲဒၣ်တၢ်ညၣ်တလိၣ်န့ၣ်လီၤနီၤ, အီၣ်ဝံၣ်ဝံၣ်ဝံၣ်ကရီအီၣ်ယုၢ်တကျိလီၤဒီး ယုၢ်လီၤဝဲဒၣ်နုာ်ဝဲဒၣ်န့ၣ်, ကဲ ဂ့ၤလံဖံလံၤမုၣ်, တၢ်ဃိသးန့ၣ်အံၤ အိၣ်တီၢ်တလိၣ်အံၤန့ၣ်နီၤ နက့ၤကၠီၤန့ၢ်နဲၣ်တပၢ်န့ၣ်လၢဂီၤ, နမ့ၢ်လဲၤထီၣ်ဆၢန့ၢ်အဝဲဒၣ်နဲၣ်အစိန့ၣ်နီၤ ဖီဃုာ်လၢမ့ၤကျါလီၤ လဲၤထီၣ်ဆၢန့ၢ်အီၤန့ၣ်နီၤ. တၢ်ဃိသးန့ၣ်ဒီး စးထီၣ်ဖဲတၢ်တနၤန့ၣ်ဘျီန့ၣ်နီၤ နီၣ်ဘျဲၣ်ထူန့ၣ် ဟဲက့ၤဒၣ်လၢအတဝီန့ၣ်လီၤ. ဟဲက့ၤတဝီလဲၣ် ဟဲက့ၤလၢအဝဲဒၣ်အမိၢ်အပၢ်မံတဝီသးပှၢ်အဒၢးတဖျၢၣ်န့ၣ်လီၤနီၤ. ဟဲက့ၤတုၤလၢဒၢးဘျီဒီး အမိၢ်ဒီးအပၢ်န့ၣ်စံးဝဲဒၣ်ဒီး ဖိမုၣ်ဧၢ, နလီၤမၢ်ပသီထုးဒီတနံၤဒီး အံၤမုၢ်ဟါတၢ်ခံးမး နဟဲက့ၤမ့ၢ်နလဲၤဖဲလဲၣ်နၤ. ယတလဲၤနီတလိၣ်ဘၣ်မိၢ်ဧၢ, ယဟးကွၢ်တၢ်ဖဲတဝီကတီၢ်တခွ့တခွါအံၤဒီး တအိၣ်ကွၢ်ဘျဲမးဒီး ယဟဲက့ၤဒီးမုၢ်ဟါပူၤယဲန့ၣ်လီၤ. ဖိမုၣ်, မ့ၢ်ဒ်န့ၣ်ဟီဒီး မံဃာ်သု, မံဂ့ၤမံဂ့ၤ, အိၣ်ခိးဒီးမိၢ် တချုးယမံဘၣ် ယကဖီဃာ်န့ၢ်ဝဲဒၣ်နဲၣ်တပၢ်န့ၣ်အစိတစဲးဖိမးနီၤ, လၢဂီၤယကလဲၤထီၣ်ဆၢစိဃိသးန့ၣ်. ဖဲန့ၣ်ခါန့ၣ်ဒီး အမိၢ်အပၢ်ဒီးတတဲတၢ်နီတမံၤန့ၣ်နီၤ, နီၣ်ဘျဲၣ်ထူက့ၤလီၤလၢဖးကပူၤန့ၣ် ဖီဝဲဒၣ်စိန့ၣ်နီၤ, ဖီဝဲဒၣ်စိလီၤဒီး ဖၢနုာ်ဃုာ်နုာ်န့ၢ်ဝဲဒၣ်ဒီး ပှၤသံကၠိၣ်အညၣ်တလိၣ်လၢကဘၣ်လဲၤဒုးအီၣ်ဝဲဒၣ်သီခါအစိန့ၣ်လီၤနီၤ. ဖီဝဲဝံၤဘျီဒီး ကးဘၢဂ့ၤတပၢၤခိၣ်ဘျီဒီး ဟဲက့ၤမံဝဲဒၣ်န့ၣ် မံဘျီဒီးတုၤလၢမုၢ်ဝါထီၣ်ဘျီဒုန့ၣ်နီၤ, ဘိၣ်ဒီးန့ၢ်ဝဲဒၣ်သီခါစိဘျီဒီး လဲၤထီၣ်ဆၢန့ၢ်ဝဲဒၣ်နဲၣ်တပၢ်န့ၣ်အစိန့ၣ်လီၤနီၤ. လဲၤထီၣ်ဆၢဝဲဒၣ်လီၤဒီး ပှၤဝဲဖီဝဲဒၣ်တၢ်ညၣ်တလိၣ်န့ၣ် ကနးနး ပၢလီၤဝဲဒၣ်ဒီးတၢ်နၢမူနၢဆှီဘျီဒီး အနၢသ့ၣ်မနုၤတနၢလၢၤက့ဘၣ်. လဲၤထီၣ်ဆၢန့ၢ်ဝဲဒၣ်နဲၣ်တပၢ်န့ၣ်အစိဘျီဒုန့ၣ်နီၤ, ကွၢ်ဝဲဒၣ်လၢနဲၣ်တပၢ်န့ၣ်အီၣ်ဝဲဒၣ်ဘျီဒုန့ၣ်နီၤ, အဝဲဘါလီၤနဲၣ်ဝဲဒၣ်ဒီးတဲဝဲဒၣ်ကဲနီၤ, ကစၢ်ပျဲၢ်မုၣ်ကက့ၤလီၤလၢတဝီပူၤလီၤနီၤ. ဖဲန့ၣ်ခါန့ၣ်ဒီး အဝဲကၠီၤထီၣ်ဝဲဒၣ်အစိယဲၢ်သ့ၣ်မနုၤဘျီဒီး ဟဲက့ၤကဒါလၢတဝီပူၤန့ၣ်လီၤနီၤ. ပှၢ်နၤ မၤသးဖဲန့ၣ်တနံၤဘျီဒုန့ၣ်နီၤ, လၢခံတနံၤဘျီန့ၣ် ဖဲအဝဲသ့ၣ်အိၣ်တဝီသးပှၢ်ဒၢးတဖျၢၣ်န့ၣ်ပူၤန့ၣ်နီၤ, အဝဲဒၣ်မၤသးဒ်သိးတၢ်နၢအုၣ်တခါနၤဧၢ, လၢမုၢ်နၤတၢ်ခံးန့ၣ် တၢ်နၢအုၣ်ဟဲတခါနၤဧၢ, တၢ်နၢအုၣ်ဟဲတကၠိဘျီဒီး မၤသးဒ်သိးဟံၣ်ခိၣ်ဟံၣ်ဃၢၤန့ၣ် တၢ်စံၣ်သီၣ်ပူၤပူၤပၤပၤ ပူၤပူၤပၤပၤန့ၣ်, တၢ်စံၣ်သီၣ်ပူၤပူၤပၤပၤ ပူၤပူၤပၤပၤဘျီဒုန့ၣ်ဒီး ဖဲန့ၣ်ခါန့ၣ်ဒီး နီၣ်ဘျဲၣ်ထူအမိၢ်အပၢ်ဒီးတဝီသးပှၢ်ဒီး အဝဲဒၣ်အပျဲၢ်သၢဂၤန့ၣ် နီၣ်ထီၣ်သးလၢာ်ကၠီပျီနၤ, နီၣ်သးလၢာ်ကၠီပျီဒီး ဟဲလီၤကွၢ်တၢ်လၢကီၤလၤဒ့ဘျီဒီး ထံၣ်ဝဲဒၣ်လၢဖံသးပှၢ်ဖံကမူၣ်န့ၣ်လီၤ. ဖဲန့ၣ်ခါန့ၣ်ဒီး နီၣ်ဘျဲၣ်ထူအပၢ်ဖါတံၢ်ပံတိန့ၣ်တဲဝဲဒၣ် ဘၣ်လၢဖံတဂၤအံၤဟီမုၢ်, ဖံကမူၣ်ဝဲ. ဖဲန့ၣ်ခါန့ၣ် တဝီသးပှၢ်တဲဝဲဒၣ်ဒီး ဖံကမူၣ်န့ၣ်မတဂၤလဲၣ်. ဒီးဖံကမူၣ်န့ၣ်တဂၤဃီလၢ ပဟဲမံဝဲဒၣ်ဖဲပှၤအူတၢ်လိၣ်တၢ်တဝီတဖျၢၣ်န့ၣ် ဖံသးပှၢ်တဂၤဃီဖဲ အဝဲနၢ်ဟူယဖိမုၣ်ကိးလီၤအမံၤလၢမုၢ်ဒ့ဝံၤဘျီဒီးအက့ၤတဂၤန့ၣ်မး. ဟ့, ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ်စံးဝဲဒၣ် ကဲ ဖံကမူၣ်, ဒီးနဟဲလၢပတဝီတဖျၢၣ်မ့ၢ်ဘၣ်မနုၤဒုလဲၣ်. ဘၣ်မနုၤဒုလဲၣ်န့ၣ် ယတတဲသုတၢ်နီတမံၤဘၣ်. အဃိသတးန့ၣ်ဒီး သုကွၢ်ကွၢ်လၢနသုဖိမုၣ်နီၣ်ဘျဲၣ်ထူတဂၤန့ၣ်နီၤ. ဖဲန့ၣ်ခါန့ၣ်ဒီး အဝဲဒၣ်ဖါတံၢ်ပံတိဒီး မုၢ်အမါအိၣ်မ့ၢ်တဝီသးပှၢ်ဒီးအပျဲၢ်တဖၣ်န့ၣ် ကွၢ်လီၤတၢ်လၢနီၣ်ဘျဲၣ်ထူ နီၣ်ဘျဲၣ်ထူတနီၣ်သးလၢၤဘၣ်. ဖဲန့ၣ် အသးပ့ၤနီၣ်သးလံနီၤ. ဘၣ်မနုၤအဃိအသးပ့ၤနီၣ်သးန့ၣ်နီၤ, တၢ်ဒီးအဝဲအီၣ်ဝဲဒၣ်တၢ်ညၣ်လၢမနၤဂၤတခါန့ၣ်အဃိသတးန့ၣ်ဒီး တၢ်ကဲထီၣ်လိာ်သးလၢအဝဲသးပ့ၤနီၣ်လီၤနီၤ. အဝဲအီၣ်မ့ၤအီထံတဝံၣ်လၢၤဘၣ်ဘျီဒီး အိၣ်ဝဲဒၣ်ကဲကဲန့ၣ်. ဖဲန့ၣ်ခါန့ၣ်ဒီး ဒီးအဘၣ်မနုၤဒုလီၤ ယဖိမုၣ်တဂၤအံၤ. ဖဲန့ၣ်ခါအံၤဒီး ပှၤဖါတံၢ်ပံတိဒီးအမိၢ်အမါမုၢ်အမါအိၣ်မ့ၢ်န့ၣ် ကိးဂဲၤထၢၣ်ဝဲဒၣ်အဖိမုၣ်လဲၤလိၤ, ကိးကိးကိးနာ်က့ၤအဖိမုၣ်တဂဲၤထၢၣ်လၢၤဘၣ်နၤ. ဖဲန့ၣ်ခါအံၤဒီးဟဲက့ၤအီၤကဒါလၢဖံကမူၣ်ဒီး ဖံကမူၣ်ဧၢ, ဝံသးစူၤမး နမၤဃိ နဘှီန့ၢ်ယဖိမုၣ်မ့ၢ်သ့ဒီးဘှီန့ၢ်ယဖိမုၣ်တထံၣ်မးနၤ, တမံၤဂ့ၤတမံၤဒု ယဖိမုၣ်ဒုအိၣ်တဂၤလီၤ ယတလီၤကီလၢအသံဘၣ်. သုမ့ၢ်တလီၤကီအသံဘၣ်န့ၣ် ခဲမုၢ်ဆ့ၣ် လၢမုၢ်ထူၣ်ပှၢ်လံကံန့ၣ် ဟဲဃီၤလၢအဝဲဒၣ်တၤသူသံကစၢၢ်တဖျၢၣ်အံၤ သုကဘၣ်စ့တၢ်ဂ့ၢ်, တၢ်မဟီသုဟဲထိန့ၢ်သုတန့ၢ်ဘၣ်နီၤ သုကဘၣ်မၢတပှဲၤဖိတပၤန့ၣ်ဟဲ, တပှဲၤဖိ တပှဲၤဝဲလဲၣ် နဲၣ်တပၤန့ၣ်ဟဲ, နဲၣ်တပၤန့ၣ်မ့ၢ်တဟဲဝဲဒုနီၤ သုဘၣ်သ့ၣ်ညါလၢသုဖိမုၣ်အံၤသံလီၤ. အဃိသတးန့ၣ် ယကက့ၤလီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖံကမူၣ်န့ၣ်က့ၤကဒါဝဲဒၣ်နီၤ, က့ၤဘျီဒီးလၢတၢ်တခွံၣ်တခိၣ်န့ၣ် တၢ်နၢအုၣ်အတၢ်ဟးစံၣ်သီၣ်သ့ၣ်တဖၣ်န့ၣ် လီၤမၢ်ဝဲဒၣ်လၢာ်ကၠီပျီဘျီန့ၣ်ဒီး ဖဲန့ၣ်ခါန့ၣ်နီၤ ပှၤနီၣ်ဘျဲၣ်ထူအမိၢ်ဒီးအပၢ်ဒုသူၣ်ကိၢ်သးဂီၤတၢ်လံနၤ. ဒီးတဝီသးပှၢ်ဧၢ တၢ်အံၤပကဘၣ်မၤကကလဲၣ်. ကဘၣ်မၤကကလဲၣ်ဒုမၤတဘၣ်ဘၣ်နၤ, တၢ်ဃိသတးန့ၣ်ဒီး ကဲကဲနမၢလီၤဝဲဒၣ်, ပှၤမၤတၢ်ကဘၣ်ဒုကအိၣ်တဂၤနၤ, တၢ်ဃိသတးန့ၣ် နမၢလီၤဝဲဒၣ်နပျဲၢ်ဖိခံဂၤ မၢလဲၤထီၣ်ကိးဝဲဒၣ် တပှဲၤဖိ နဲၣ်တပၤန့ၣ်ဒံးမး. ဖဲန့ၣ်ခါန့ၣ်ဒီး ဝဲဒၣ်ဖါတံၢ်ပံတိန့ၣ်မၢလီၤဝဲဒၣ် ကဲကဲကဲ ဖါတဘးဒီးဖါတိပျိၢ်, နသုလဲၤထီၣ်ကိးနဲၣ်တပၤန့ၣ်ထံၣ်နဟါ. ပှၤဝဲန့ၣ်ဒု မ့ၢ်ဘၣ်ဒီးမနုၤဒုလဲၣ် တယၤတဘၣ်ဝဲ, ဝဲဒၣ်တဝီသးပှၢ်တဲထီၣ်ဝဲဒၣ်ဒ်န့ၣ်ဘျီဒီး အိၣ်တကၠိဖိဘျီန့ၣ်န့ၣ်နီၤ ဝဲဒၣ် ဖါတဘးဒီးဖါတိပျိၢ်ခံဂၤန့ၣ် လဲၤထီၣ်ဝဲဒၣ်လၢသီခါဖၠၣ်န့ၣ်နီၤ. လဲၤတုၤလၢသီခါဖၠၣ်ဒီး ဝဲလဲၤထံၣ်ဝဲဒၣ်လၢနဲၣ်တပၤန့ၣ်, နဲၣ်တပၤန့ၣ်အီၤဒုဒီး ခးချ့ထီၣ်သးအ့လီၤကနၤ ဒဲလီၤကနၤလဲၤလိၤနၤ, အိၣ်ပၠးလၢတဝီဖၠၣ်သးပှၢ်ဖဲန့ၣ်တဂၤ အဝဲအ့န့တဝီဖၠၣ်သးပှၢ်, အဝဲဖီၣ်စၢဃာ်တဝီဖၠၣ်သးပှၢ်တပၤလီၤဒီး ဝဲတီဝဲဒၣ်လဲၤလိၤနၤ, တီလဲၤလိၤ အ့န့တဝီဖၠၣ်သးပှၢ်လဲၤလိၤ, ဝ့ၢ်တၢ်ဃိသတးန့ၣ်ဒီး ဖဲဖါတဘးဒီးဖါတိပျိၢ်ခံဂၤဒီး ပှၤမၢပၢၢ်လၢပဟဲကိးနဲၣ်တပၤအံၤဒီးအံၤ နဲၣ်တပၤအံၤမၤထီၣ်သးယီၤဟဲကိးဘူးဒံးဧါ. ဖဲန့ၣ်ခါန့ၣ်ဒီး အဝဲသ့ၣ်က့ၤစံၣ်ကဒီးဝဲဒၣ်န့ၣ်လီၤနီၤ. ဖဲအဝဲသ့ၣ်က့ၤစံၣ်တတုၤဒံးဘၣ်အခါန့ၣ်နီၤ ဖဲအဝဲသ့ၣ်ဟဲပူၤဝဲအလီၢ်ခံခါန့ၣ် လၢအဝဲသ့ၣ်တဝီသးပှၢ်အဒၢးန့ၣ်နီၤ ဖံကမူၣ်န့ၣ်ဟဲဒီးတပဲာ်န့ၣ်လီၤနီၤ. ဟဲတဲဝဲဒၣ်လၢ နသုဟးဃုတၢ်မၤစၢၤနာ်က့ၤ သုဃုတန့ၢ်ဘၣ်, နဲၣ်တပၤနာ်က့ၤ ခဲခါအံၤကဲထီၣ်သးဒ်သိးဒီးအဝဲဒၣ်နဖိမုၣ်က့လီၤ. တၢ်ဃိသတးန့ၣ် တမံၤဂ့ၤတမံၤဂ့ၤ သုမ့ၢ်တဟဲမၢ သုမ့ၢ်တမၢနဲၣ်တပၤန့ၣ်ဟဲဘၣ်ဒုနီၤ တၢ်ဆါဝဲတမ့ၢ်လၢအကဘျါလၢၤဘၣ်နီၤ. ပှၢ်နၤ ဖဲန့ၣ်ခါဒု မၤတဘၣ်နီတလိၣ်လၢၤဘၣ် လဲၤအိၣ်ခိးဝဲဒၣ်လၢနဲၣ်တပၤန့ၣ်ကဟဲစ့လဲၣ်နီၤ. တကၠိဘျီန့ၣ်နီၤ ဖါတဘးဒီးဖါတိပျိၢ်န့ၣ် ဟဲက့ၤတုၤက့လီၤနၤ. ဟဲက့ၤတုၤဘျီဒီး ဖဲန့ၣ်ခါန့ၣ်နီၤ နီၣ်ဘျဲၣ်ထူအပၢ်န့ၣ်စံးဝဲဒၣ် ဖဲလဲၣ် ဖါတဘးဒီးဖါတိပျိၢ် နသုလဲၤကိးနဲၣ်တန့ၢ်အီၤ, ကစၢ်ဧၢ, နဲၣ်တပၤနာ်က့ၤတလီၤဆီလံဘၣ် လၢဘၣ်န့ၣ် ဖီၣ်စၢဃာ်တဝီဖၠၣ်သးပှၢ်ဒီးပျံၤဒီးတီလဲၤလိာ်ဘၣ်ဖဲဒု, တၢ်အံၤဒုကဘၣ်ဒီးကလဲၣ်နၤ, နာ်က့ၤဒုတမံၤဂ့ၤတမံၤဂ့ၤမၤတဘၣ်ဘၣ် ယကလဲၤကိးလၢယၤဒၣ်. တဝီသးပှၢ်န့ၣ်တဲဝဲဒၣ်ဒ်န့ၣ်ဘျီန့ၣ်နီၤ နီၣ်ဘျဲၣ်ထူအပၢ်န့ၣ်တဲဝဲဒၣ် ဒီးမ့ၢ်ဒ်န့ၣ်ဒီး ယကလဲၤကိးက့ယၤ, ပကလဲၤဒ်သိးသိးယၤ, ဒီးမ့ၢ်ကဲမတၤဂၤကအိၣ်လီၤနဖိမုၣ်လဲၣ်, နဖိမုၣ်နာ်က့ၤသးပ့ၤနီၣ်သးလံလီၤလၢဘၣ်အံၤ, ဒီးယမါအိၣ်တဘၣ်နီတမံၤဧါ, ယမါအိၣ် မ့ၢ်လီၤဒီးနမါဒီးအိၣ်ဒီး အဝဲဒၣ်တဝီသးပှၢ်, မ့ၢ်ကဲန့ၣ် တၢ်မုၣ်ပှၢ်ခံဂၤအိၣ်ခိးသုဖဲ ပကလဲၤထီၣ်ကိးဒီးနဲၣ်တပျၢ်ဒီး, ဖဲန့ၣ်ခါန့ၣ်နီၤ တဝီသးပှၢ် မ့ၢ်ဘျီန့ၣ်ဒီး နီၣ်ဘျဲၣ်ထူအပၢ်ဒီးအပျဲၢ်သၢဂၤန့ၣ် လဲၤထီၣ်ဒီးဝဲဒၣ်လၢသီခါဖၠၣ်တပျၢ်ဒီးန့ၣ်လီၤ. လဲၤတုၤလၢဖၠၣ်တပျၢ်လီၤဘျီဒ်န့ၣ်ဒီး ဖဲန့ၣ်ခါန့ၣ် နဲၣ်တပၤန့ၣ် အိၣ်ဃဲးဃဲးလီၤ တအီၣ်ဒီးတဝီဖၠၣ်သးပှၢ်တဂၤန့ၣ်လၢၤဘၣ်. ဖဲန့ၣ်ခါန့ၣ်ဒုဒီး တဝီသးပှၢ်ဒီးနီၣ်ဘျဲၣ်ထူအပၢ်န့ၣ်နီၤ ဟဲတုၤလၢနဲၣ်ခီၣ်ထံးလီၤဒီးတဲဝဲဒၣ် အၢ နဲၣ်ဖိဧၢနီၤ, လၢဘၣ်န့ၣ်နီၤ အဝဲဒၣ်ကစၢ်ပျဲၢ်အဖိမုၣ်တဂၤဒု တသ့တဘၣ်လၢၤဘၣ် လိၣ်ဘၣ်နတၢ်မၤစၢၤလီၤ. ဖဲန့ၣ်ခါန့ၣ်ဘၣ်ဒီး နဲၣ်တပၤန့ၣ်ကွၢ်ဃီၤဒၣ်လၢတဝီဖၠၣ်သးပှၢ်ဝဲန့ၣ် နထံၣ်ဧါန့ၣ်, ယတဲနၤယကလဲၤ နတအဲၣ်ဘၣ်န့ၣ် လၢန့ၣ် ပှၤလီၤဘၣ်တၢ်ကီတၢ်ခဲလံန့ၣ်တထံၣ်ဧါ. ဝ့ၢ် ဖဲန့ၣ်ခါန့ၣ် အဝဲတဲဒၣ်အကလုၢ်သဲး တဖျါကပုာ်ကလုာ်ဒ်သိးလၢညါလၢၤဘၣ် လၢညါအဝဲတဲန့ၣ် ဖျါညါခါတံၢ်တံၢ်လီၤ ကဖီလီၤဝံၤလီၤ. စးထီၣ်ဖဲအဝဲအီၣ် ပှၤဖီန့ၢ်အီၤတၢ်ညၣ်တလိၣ်န့ၣ်ဝံၤခါန့ၣ်လီၤ အဝဲတဲဒၣ်န့ၣ် အကလုၢ်န့ၣ်ပျီထီၣ်ဆူၣ်မး တလီၤဃာ်လၢအကဲဝဲဒၣ်ကစၢ်ကျီကစၢ်ယွၤအခ့အပှၤတဂၤလၢၤဘၣ်. ဖဲန့ၣ်ခါဘျီဒီး အဝဲတဲဝဲဒၣ် နဲၣ်တပၤန့ၣ်, နဲၣ်ဧၢ ဝဲနမ့ၢ်တမၤစၢၤဘၣ်ဒုနီၤ လၢနကစၢ်ပျဲၢ်အဖိမုၣ်ဒုကသံလီၤ. ယကဘၣ်မၤစၢၤဝဲသု ယကဘၣ်မၤစၢၤဝဲသု ယမ့ၢ်တမၤစၢၤဘၣ်ဒုတသ့ဝဲလဲၣ်နၤ တၢ်ဂ့ၢ်ဝဲဒု. ဝဲဖဲန့ၣ်ခါန့ၣ် နဲၣ်တပၤန့ၣ်ဒီး ဝဲအိၣ်ဒၣ်ဒ်သိးအခံတတုၤလီၤ မနုၤတတုၤလီၤနၤ ဂဲၤပျုၢ်ဂဲၤဝီၤ ဝၤလီၤခိၣ်ဝၤလီၤခံ ခးချံၣ်ထီၣ်ပၠးသး တၢ်ဖျါယံာ်ယံာ်က့က့လီၤဃာ်ဒ်သိးဒီးနဲၣ်တပၤလၢၤဘၣ်န့ၣ်လီၤနၤ. တကၠိဖိဘျီဒီး ဖဲန့ၣ်ခါန့ၣ်နီၤ ဖုသးပှၢ်ဟဲဝဲဒၣ်တဂၤန့ၣ်လီၤ. ဖုသးပှၢ်တဂၤဟဲန့ၣ်နီၤ ဖုသးပှၢ်န့ၣ် အဝဲကၤဝဲဒၣ်တၢ်ဝါဒီတဂၤလီၤ. ကးဝဲဒၣ်တၢ်ဝါဒီတဂၤ ဟဲလၢဘီနီၣ်ထိးတဘိလၢအစုလိၤဟီဒီး အိၣ်ဒီးပံၢ်ချ့တဘ့ၣ် ဟဲဝဲလီၤဝဲဒၣ်လၢဖၠၣ်ဝ့ပူၤန့ၣ်လီၤနီၤ. ဟဲတုၤဝဲဒၣ်လၢဖၠၣ်ဝ့ပူၤလီၤဒီး ထံၣ်ဝဲဒၣ်လၢနဲၣ်တပၤန့ၣ် ဖျါဖုရူၢ်ဖုရ့ တၢ်ဘီဒီးတကးထီၣ်ကကနနၤဘၣ်. ထံၣ်ဒီးပှၤတဝီဖိသ့ၣ်တဖၣ်ဒီး ဆ့ၣ်နီၤလၢအခီၣ်ထံးန့ၣ် ဃ့တၢ်မၤစၢၤလဲၤလိာ်အဃိသတးန့ၣ်ဒီး ဖုသးပှၢ်တဂၤန့ၣ် တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ်, ကဲနၤ, မ့ၢ်သုတၢ်ဂ့ၢ်တၢ်ကျိၤ တၢ်ဂ့ၢ်ကီအိၣ်စ့ၢ်ကီးမနုၤဒုလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတဝီဖိဒီးတဝီသးပှၢ်ဒီး နီၢ်ဘျဲၣ်ထူအပၢ်ဒီးအပျဲၢ်သၢန့ၣ် ကွၢ်ဃီၤဒၣ်လၢဖုသးပှၢ်တဂၤန့ၣ်အိၣ်ဘျီဒီး ဖုသးပှၢ်ဧၢ, လၢဘၣ်န့ၣ် ယဖိမုၣ်တဂၤန့ၣ် မ့ၢ်အဘၣ်မနုၤလဲၣ်တသ့ၣ်ညါဘၣ်, အသးပ့ၤနီၣ်သးန့ၣ် အိၣ်အခါယဲၢ်ထံလီၤပၠး, ဆိကမိၣ်သးဟဲဃ့တၢ်မၤစၢၤလၢနဲၣ်တပၤအံၤအိၣ်ဒီး နဲၣ်တပၤနာ်ဂ့ၢ်ဒီး ဒ်သိးနထံၣ်အတၢ်လီၤယဲအံၤ တမံၤဂ့ၤတမံၤဂ့ၤဒီး တဘၣ်တၢ်နီတမံၤဘၣ်နီၤ, ယကမၤစၢၤသုသ့လီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ် တဲထီၣ်ဝဲဒၣ်နဲၣ်တပၤန့ၣ် ကဲ နဲၣ်ဧၢ, မ့ၢ်နဘၣ်မနုၤဒုလဲၣ်နၤ, နအိၣ်ဒၣ်အံၤဖျါတဘၣ်ဒီဒီးကစၢ်ကျီကစၢ်ယွၤအခ့အပှၤအဖိအလံၤလၢာ်လဲၣ်နၤ. ဖဲန့ၣ်ခါန့ၣ်ဒီး နဲၣ်တပၤန့ၣ်တဲထီၣ်ဝဲဒၣ် ဟ့, နတၢ်တဲအသံတဂ့ၤနဟါ, ခဲခါအံၤန့ၣ် ယကဘၣ်လဲၤတၢ်အိၣ် ယတချုးဘၣ်. နလဲၤန့ၣ်သ့, တၢ်မၤခီဒုန့ၣ်ဒီး ခဲခါအံၤန့ၣ် ယကဘၣ်ဘှီနၤတစဲးမး. ဖဲန့ၣ်ခါန့ၣ်ဘၣ်ဒီး နဲၣ်တပၤန့ၣ်တဲဝဲဒၣ် နဘှီယၤသ့ဧါ, ဘှီသ့ဝဲ. အံၤ နကလဲၤဘှီယၤကလဲၣ်, ယကဘၣ်လဲၤထံၣ်လိာ်သးဒီးတၤသူသံကစၢၢ်နီၢ်ပၤမုၣ်တဘၢဘၢန့ၣ်, နဘှီမ့ၢ်သ့န့ၣ် လဲၤဘှီဆိလၢ အဝဲဒၣ်တၤသူသံကစၢၢ်နီၢ်ပၤမုၣ်တဂၤန့ၣ်မး. အါ, တၢ်တဂၤန့ၣ်ဒုး အဝဲဒၣ်ကစၢ်ပျဲၢ်ဘှီတသ့ဘၣ်နဲၣ်ဧၢ, ကဘၣ်မ့ၢ်လၢနဲၣ်လီၤ. တၢ်မၤခီန့ၣ်ဒီးတချုးနဲၣ်လဲၤဘၣ်န့ၣ်နီၤ, ကစၢ်ပျဲၢ်မ့ၢ်ဘှီနဲၣ်မ့ၢ်ဝံၤမးဒီး နဲၣ်မ့ၢ်လဲၤန့ၣ် အဝဲကနၢၤဝဲဒၣ်တၤသူသံကစၢၢ်မုၣ် နီၢ်ပၤမုၣ်တဂၤန့ၣ်လီၤ. ပှၢ်နၤ ဖဲန့ၣ်ခါန့ၣ်နီၤ နဲၣ်တပၤန့ၣ်တဲဒီး အါ, ယအိၣ်ခိးတကဲလၢၤဘၣ်, ယအိၣ်ခိးတကဲလၢၤဘၣ်. ယမ့ၢ်အိၣ်ခိးလၢနဘှီယၤဝံၤမးဒုးနီၤ လၢန့ၣ် အဝဲဒၣ် တကးမုၣ်တဂၤန့ၣ် အကသံကွံာ်ဝဲလီၤ. တၢ်ဃိသတးန့ၣ် ယကလဲၤလီၤနၤ. ပှၢ်ဖဲန့ၣ်ခါန့ၣ် နဲၣ်တပၤန့ၣ် ပှၤတဲတဂၤဂၤဒီးတကနၣ်လၢၤဘၣ်, မိၣ်သးလဲၤဒီးမိၣ်သးလဲၤလီၤ လၢတၤသူသံကစၢၢ်န့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖုသးပှၢ်တဂၤန့ၣ်တဲဝဲ တဲဒုးတညီလၢၤဘၣ်နီၤ. ဖဲန့ၣ်ခါန့ၣ်ဒီး အဝဲထုးထီၣ်ဝဲဒၣ်ပံၣ်ချ့ဘ့ၣ်န့ၣ်ဒီး အဝဲဒ့ထီၣ်ဝဲဒၣ် အဝဲဒိထီၣ်ဝဲဒၣ်ပ့ၣ်လဲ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  အဝဲဒိထီၣ်ဝဲဒၣ်ပံၣ်ချ့တထံၣ်ခံထံၣ်န့ၣ်နီၤ ပှၢ်နဲၣ်တပၤန့ၣ်မၤသးဒ်လီၤ အါပှၤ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  ယနၢ်ကုတခံမးလဲၣ်, ဒိလၢတဂ့ၤ ဒိလၢတဂ့ၤ ဒိလၢတဂ့ၤ. ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤန့ၣ်တဲဝဲဒၣ် နမ့ၢ်တအဲၣ်ဒိးဘၣ်သးလၢ ကစၢ်ပျဲၢ်ဒိထီၣ်ပံၣ်ချ့တဘ့ၣ်လၢၤဘၣ်န့ၣ်နီၤ ဆ့ၣ်နီၤအိၣ်တကၠိၢ်ဖိ, မ့ၢ်ဝံၤန့ၣ် ကစၢ်ပျဲၢ်ဘှီနၤမ့ၢ်ဝံၤမးဒီး နမ့ၢ်အဲၣ်ဒိးလဲၤဆူ တၤသူသံကစၢၢ်တဖျၢၣ်န့ၣ်ဒီး နအဲၣ်ဒိးလဲၤန့ၣ်လဲၤမးနီၤ. ဖဲန့ၣ်ခါန့ၣ်ဒီး ပှၢ်ဝဲဒၣ်ဖုတဂၤန့ၣ် ဒိထီၣ်ပံၣ်ချ့အါတလၢဝဲတအဲၣ်ဘၣ်ဘျီဒီး အဝဲဆ့ၣ်နီၤအိၣ်ဝဲဒၣ်ဃဲးန့ၣ်နီၤ. ဖဲန့ၣ်ခါန့ၣ် ဖုသးပှၢ်တဂၤန့ၣ် ထုးထီၣ်ဝဲဒၣ်အခွးဖိတဖျၢၣ်, ခွးဖိတဖျၢၣ်န့ၣ် ဆံးဆံးလီၤနီၤ, ပှၤမၤဝဲဒၣ်လၢတိၢ်ဘီဒီတဖျၢၣ်ဖျၢၣ်လီၤ. ဖဲန့ၣ်ခါန့ၣ်နီၤ အဝဲလူလီၤဝဲဒၣ်လၢအထံတခါဘျီန့ၣ်နီၤ အူထီၣ်ဝဲဒၣ်တၢ်အူတၢ်ဖီဘျီဒ်န့ၣ်နီၤ အဝဲတဲဝဲဒၣ်ကဲ နဲၣ်ဖိဧၢနီၤ အဝဲဒၣ်ဝံသးစူၤ နအိးထီၣ်ထံဖိတခွးအံၤနီၤ. ဖဲန့ၣ်ခါန့ၣ် နဲၣ်တပၤန့ၣ်နီၤ အိးထီၣ်ဝဲဒၣ်ထံတခွးန့ၣ်တထံၣ်ဃီန့ၣ်နီၤ အဝဲလီၤဃံၤဝဲဒၣ်ပြူၤနီၤ, လီၤဃံၤဝဲဒၣ်ပြူၤ ဘျီဒ်န့ၣ်ဒီး ပှၢ်အိၣ်တကၠိၢ်ဘျီဒီး အဝဲဂဲၤထၢၣ်ဒီး အဝဲဘှီးလီၤဝဲဒၣ်န့ၣ် အဝဲဘှီးလီၤဝဲဒၣ်ဝံၤလီၤဒီး ဟဲလီၤမးလၢ တၢ်အီၣ်တၢ်အီသူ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 အိၣ်ပၠးလဲၣ် တၢ်က့ညါတလိၣ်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 ဘျီဒ်န့ၣ်ဒီး ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤန့ၣ်တဲဝဲဒၣ် မ့ၢ်ဘၣ်တဲတတီနီၤ နဲၣ်တပၤဒီးပှၤကူၣ်အီၤအိၣ်လံနီၤ, တၢ်ဃိသတးန့ၣ် သုတဘၣ်ကိၢ်တၢ်လၢနဲၣ်တပၤယၤအဂီၢ်ဘၣ်နီၤ. ဖဲန့ၣ်ခါန့ၣ်ဒီး ပှၢ်တဝီသးပှၢ် ဒီးအဝဲဒၣ်ဖါတံၢ်ပံတိ ဒီးအဝဲဒၣ်အပျဲၢ်သၢဂၤ ဒီးပှၤတဝီဖိဃၣ်ဃၢၤသ့ၣ်တဖၣ်န့ၣ်ဒီး ကွၢ်ထံဝဲဒၣ်နဲၣ်တပၤန့ၣ်, ကွၢ်ထံဝဲဒၣ်နဲၣ်တပၤန့ၣ်ဘျီဒီး တတးအိၣ်ဘျီန့ၣ်နီၤ နဲၣ်တပၤန့ၣ် ဘၣ်ဒီးအနီၣ်လီၤဂ့ၤသးသုနီၤ. အဝဲကွၢ်လီၤအသးဘျီဒီး တၢ်ဘီသဲးအိၣ်တလူၤတဃီၤတဃူတဖိးလီၤဒီး အဝဲကၤထီၣ်ဘၣ်ဂ့ၤတၢ်ဖီလီၤနီၤ. အကၤထီၣ်ဘၣ်ဂ့ၤတၢ်ဘီန့ၣ်လီၤနီၤ. အဝဲကၤထီၣ်ဘၣ်ဂီၢ်ထီၣ်ဂ့ၤတၢ်ဘီဘျီဒီး အဝဲဆ့ၣ်နီၤဘါလီၤဝဲဒၣ်ဃိၣ်လၢဖၠၣ်ပူၤန့ၣ်လီၤနီၤ. ဘါလီၤဝဲဒၣ်ဝံၤလီၤဒီး တတးဖိဘျီဒ်န့ၣ်နီၤ ဘၣ်ဒီးအဝဲနီၣ်လီၤသးမိၢ်မိၢ်နီၢ်နီၢ်လံနီၤ. ဖဲန့ၣ်ခါန့ၣ်နီၤ အဝဲဃၣ်အီၤကဒါသးလၢ ဖုသးပှၢ်တဂၤန့ၣ်အိၣ်ဒီးလၢ ပှၤတဝီဖိတဂၤန့ၣ်အိၣ်ဘျီဒီး ပှၤတဝီဖိတဖၣ်န့ၣ်အိၣ်ဘျီဒီး ထံၣ်ဝဲဒၣ်လၢ ဖုသးပှၢ်တဂၤန့ၣ်ဘျီဒီး တဲဝဲဒၣ် ဖု, ဒီးနဟဲလၢယီၤဘၣ်မနုၤဒုလဲၣ်. နဲၣ်တပၤန့ၣ်တဲထီၣ်ဝဲဒၣ်, ဒီးဖုဟဲလၢနအိၣ်ယၤ တၢ်ဖုမ့ၢ်တဟဲဘၣ်ဒီး နၤတဂၤအံၤဒီး နလဲၤသးတဘၣ်ဂီၢ်ဘၣ်ဆဲလၢၤဘၣ်နီၤ, တလီၤဃာ်လၢ နကဲဝဲဒၣ်ကစၢ်ကျီကစၢ်ယွၤအခ့အပှၤတဂၤလၢၤဘၣ်. တၢ်ဃိသတးန့ၣ်ဒီး ခဲခါအံၤ နကွၢ်လၢနဘှီးလီၤတခါအံၤန့ၣ် ဟဲဖျါထီၣ်တၢ်တခါအံၤန့ၣ်နီၤ အိၣ်ဝဲဒၣ်လၢတၢ်က့ညါတလိၣ်တလိၣ်ဒီး တၢ်ဖံးတၢ်ညၣ်တဖၣ်အံၤ ကဲမနုၤဒုညၣ်လဲၣ်. ဒီးတသ့ၣ်ညါယံၣ်ဘၣ် ဖုဧၢ, နီၢ်ကီၢ်ကီၢ်န့ၣ်နီၤ ဖုသးပှၢ်ပဟဲတဂၤန့ၣ်ဒီး နဲၣ်တပၤန့ၣ် အကဲဝဲဒၣ်ဒီဖုလံၤလီၤမၢ်နီၤ, လၢညါခါအလဲၤမၤလိသးလၢဖုတဂၤယၤအိၣ်လီၤ. တၢ်ဃိသတးန့ၣ်ဒီး အဝဲသ့ထီၣ်ဝဲဒၣ် တၢ်အူတၢ်ဖီသ့ၣ်တဖၣ်န့ၣ်မ့ၢ်နီၤ. ဖဲန့ၣ်ခါန့ၣ်မးဒီး ပှၢ်ပှၤတဝီဖိသ့ၣ်တဖၣ်န့ၣ် တဲပၠးအီၤတၢ်ဂ့ၢ်တၢ်ကျိၤလၢအကဲထီၣ်သး တနံၤလၢာ်ကၠီပျီဘျီဒီး နဲၣ်တပၢ်န့ၣ်တဲဝဲဒၣ် ကဲကဲကဲ တဘၣ်ကိၢ်တၢ်နီတမံၤလၢၤဘၣ်နီၤ. ခါခါအံၤန့ၣ် အဝဲဒၣ် ခါခါအံၤန့ၣ် အဝဲဒၣ်က နီၣ်လီၤသးမူးမူးနီၢ်နီၢ်လံ. တၢ်ဃိသတးန့ၣ် တၢ်ကီတၢ်ခဲလၢဟဲကဲထီၣ်သးတဖၣ်အံၤန့ၣ်နီၤ ဘၣ်ဆဲဝဲဒၣ်လၢယၤန့ၣ်လီၤ. တၢ်ဃိသတးန့ၣ် ဒ်သိးအဝဲသ့ၣ်လိၣ်ဘၣ်ယၤ မိၣ်သးထံၣ်ယၤအသိးန့ၣ် ယကလဲၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ နီၢ်ဘျဲၣ်ထူအပၢ်န့ၣ် တဲဝဲဒၣ်ဖုဧၢနီၤ, တဲဝဲဒၣ်ဖုသးပှၢ်တဂၤန့ၣ် ဒီးနဘှါန့ၣ်ဘၣ်ဒီး ဝံသးစူၤဘှီန့ၣ်ဒီး အဝဲ ယဖိမုၣ်အံၤမ့ၢ်နီၤ, ယဖိမုၣ်နာ်ဂ့ၢ်အတူၢ်ဘၣ်တၢ်ဆါတခိၣ်ဃီ ဒ်သိးနဲၣ်အံၤလီၤ. ဖဲန့ၣ်ခါန့ၣ်ဒီး ဖုသးပှၢ်တဂၤန့ၣ် တဲဝဲဒၣ်အီၤ နဖိမုၣ်န့ၣ်နီၤ အဝဲဒၣ်ကဘှီတန့ၢ်ဘၣ်, နဲၣ်တပၢ်အံၤမ့ၢ်လဲၤဘှီမးကန့ၢ်န့ၣ်လီၤနီၤ. ဘၣ်မနုၤအဃိလဲၣ်, နဲၣ်ကဲထီၣ်သးဒ်ဒ်အံၤန့ၣ်နီၤ လၢနဖိမုၣ်တဂၤန့ၣ် အဝဲကူၣ်ဝဲဒၣ်နဲၣ်အဃိသတးန့ၣ်ဒီး နဲၣ်န့ၣ်ကဲထီၣ်ကဲန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် ကွၢ်လီၤသးမဲာ်ယၢ်ခီယၢ်ခီ တဝီသးပှၢ်ဒီး အဝဲနီၢ်ဘျဲၣ်ထူအပၢ်သဲးကွၢ်လီၤသးမဲာ်ယၢ်ခီယၢ်ခီဘျီဒီး ဒီးမ့ၢ်ဒ်န့ၣ်ဒီး ပမၢနဲၣ်လဲၤဧါ လၢဘၣ်န့ၣ် ယဖိမုၣ်တဂၤန့ၣ်ဒုးမ့ၢ် အသံအမူအတ့ၢ်ယၤတဘၣ်လၢၤဘၣ်နီၤ. ဖဲန့ၣ်ခါန့ၣ်ဒီး နဲၣ်တဲဝဲဒၣ်ကဲ တဘၣ်ကိၢ်တၢ်နီတမံၤဘၣ်နီၤ, နဲၣ်န့ၣ်က့ၤနီၣ်လီၤက့ၤသးမူးမူးနီၢ်နီၢ်လံမ့ၢ်နီၤ လၢဖုတဂၤန့ၣ်ဘှီဂီၤအဃိန့ၣ်. ဖဲန့ၣ်ခါန့ၣ်နီၤ အဝဲသ့ၣ်ပိာ်ထီၣ်လိာ်သးခံဒီး ပှၤတဝီဖိတဖၣ်န့ၣ် ဒီးတဝီသးပှၢ် ဒီးနီၢ်ဘျဲၣ်ထူအပၢ် ဒီးဖုသးပှၢ်တဂၤဘျီဒီး က့ၤလီၤဝဲဒၣ်တဝီပူၤလၢတဝီသးပှၢ်အဒၢးန့ၣ်လီၤနီၤ. က့ၤတုၤလၢန့ၣ်ဘျီန့ၣ်နီၤ ပှၢ်နဲၣ်တဲဝဲဒၣ်ကဲနီၤ အဝဲဒၣ်တဂၤကံဧၢ, မ့ၢ်နဖိမုၣ်န့ၣ်အိၣ်ဖဲလဲၣ်တီၤလဲၣ်နၤ. ယဖိမုၣ်န့ၣ်အိၣ်ဝဲဒၣ်လၢတဝီသးပှၢ်အဒၢးပူၤလီၤ. တၢ်ဃိသတးန့ၣ်ဒီး နဟဲထီၣ်လံမ့ၢ်နီၤ. ဖဲန့ၣ်ခါန့ၣ် နဲၣ်လဲၤထီၣ်ဝဲဒၣ်န့ၣ်လီၤနီၤ. နဲၣ်လဲၤထီၣ်ဘျီဒီး ကွၢ်ဝဲဒၣ်နီၢ်ဘျဲၣ်ထူတဂၤန့ၣ်နီၤ လီၤသံလီၤဝါလၢာ်ကၠီပျီလံဒီး တကၠိဘျီန့ၣ်နီၤ နဲၣ်ဖီၣ်လီၤဝဲဒၣ်နီၢ်ဘျဲၣ်ထူအခိၣ်သၣ်ဃံန့ၣ်ဘျီန့ၣ်နီၤ နဲၣ်ထုကဖၣ်ထီၣ်ဝဲဒၣ်ကဲ စးထီၣ်ခါခါအံၤန့ၣ်နီၤ တၢ်အၢတၢ်သီတၢ်တဂ့ၤတၢ်တဝါဘၣ်တဖၣ်လၢ အိၣ်ဝဲဒၣ်လၢ ကစၢ်ပျဲၢ်မုၣ်တဂၤအံၤအစုပူၤအံၤ မၢဟဲက့ၤထီၣ်က့ၤခဲလၢာ် အဝဲတဲထီၣ်ဝဲဒၣ်ယဲန့ၣ်နွံဘျီဘျီန့ၣ်နီၤ တကၠိဘျီန့ၣ် နီၢ်ဘျဲၣ်ထူနီၣ်လီၤသးဘျီဒီး အဝဲဘှီးဝဲဒၣ်န့ၣ်လီၤနီၤ. အဝဲဘှီးဝဲဒၣ်ဘျီဒီး ဟဲလီၤဝဲဒၣ်လၢတၢ်ညၣ်တလိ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 ၣ် ပာ်ဃုာ်ဝဲဒၣ်ဒီးတၢ်က့ညၣ်တက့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 န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး အဝဲနီၣ်လီၤသးမိၢ်မိၢ်နီၢ်နီၢ်က့လီၤ နီၢ်ဘျဲၣ်ထူနာ်က့ တုၤလၢအဝဲနီၣ်လီၤသးမိၢ်မိၢ်နီၢ်နီၢ်ဘျီန့ၣ်နီၤ အဝဲတသ့ၣ်ညါနဲၣ်လၢၤဘၣ်. အဝဲကွၢ်ဃီၤတၢ်လၢအမိၢ်အပၢ်အိၣ်ဘျီဒီး တဲဝဲဒၣ် မိၢ် ပၢ်, ဒီးဘၣ်မနုၤဃိပဟဲတုၤဖဲအံၤလဲၣ်. ဖိမုၣ်ဧၢ, တၢ်သ့ၣ်တဖၣ်အံၤ ဘၣ်တဲထီမး, တၢ်ဃိသတးန့ၣ်ဒီး တမံၤတမံၤပၢ်ဒီးမိၢ်ဒီးကတဲပျးနၤလၢခံ. ဖဲန့ၣ်ခါဒီး နဲၣ်တဲဝဲဒၣ်ကဲနီၤ ခါခါအံၤဒ်ဝဲ ပကဘၣ်လဲၤဒ်လၢ တၢ်သူသံကစၢၢ်အနီၢ်ပၤမုၣ်ဒံး အအိၣ်ဃိသတးန့ၣ်ဒီး ပကလဲၤဒီးနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်နဲၣ်ခံဒီး နဲၣ်အီၤလဲၤလၢတၢ်မဲာ်ညါဒီး ထွဲဂီၤခိၣ်လဲၤဝဲဒၣ်လၢတၢ်သူသံအကစၢၢ်တလိၣ်န့ၣ်လီၤနီၤ. လဲၤတုၤလၢတၢ်သူသံကစၢၢ်ဘျီန့ၣ်နီၤ ပှၤမၤထီၣ်ပၠးဒီးကဒီးဘှံးကဒီးဘှဲသဲး ဒီဒူၣ်ဒီထၢယၤတပၠးန့ၣ် ပှၤတဝီဖိသ့ၣ်တဖၣ်န့ၣ် ကတဲာ်ကတီၤသးဒီးကဒီးဘှဲလီၤဒီး ဆၢထၢၣ်အိၣ်ခိးဝဲဒၣ်တၢ်လၢတၢ်ပျီကတီၢ်န့ၣ်လီၤနီၤ. ဖဲန့ၣ်ခါန့ၣ် တပှဲၤဖိယၢၤထီၣ်ဝဲဒၣ် ကဲ တၢ်သူသံကစၢ်နီၢ်ပၤမုၣ်ဧၢနီၤ, ခါခါအံၤဒ်သိးနလိၣ်ဘၣ်ယၤအသိးန့ၣ် ဝဲဒၣ်ယဟဲတုၤလံနီၤ. ပှၤဖဲန့ၣ်တကၠိဘျီဒီး မၤသးဒ်သိးလၢပှၢ်ပူၤန့ၣ်နီၤ, အဝဲသ့ၣ်အိၣ်လၢတၢ်ပျီကတီၢ်, မၤသးဒ်သိးလၢပှၢ်ပူၤန့ၣ် တၢ်သီၣ်ညါဟူးဟူးဃးဃး ကိးညါကွ့ကွ့ကွၢ်ကွၢ် ပှဲၤဝဲဒၣ်ပှၢ်တပှၢ်န့ၣ်ပူၤန့ၣ် လီၤဃာ်မၤဒ်သိးလၢ အဝဲဒၣ်ကွဲကနဲဟးယူၤသီၣ်လၢတၢ်ဝါဖီသီၣ်ညါ ဝးဝးဝးန့ၣ် ဟဲဝဲဒၣ်လံ ပၠးန့ၣ်န့ၣ် ဟဲတကၠိဘျီန့ၣ်နီၤ. ဖဲန့ၣ်ခါန့ၣ်နီၤ အဝဲဒၣ်တၢ်သူသံနီၢ်ပၤမုၣ် တၢ်သူသံနီၢ်ပၤမုၣ် အဝဲဒၣ်မုၢ်ဒ့ဝံၤအီၤဒီးပၣ်က့ၤ, ဖံကမူၣ်အီၤဒီးပၣ်က့ၤနီၤ. ဖဲန့ၣ်ခါန့ၣ်ဒုးတိလိာ်သးလံနီၤ, ကွၢ်လိာ်သးမဲာ်ဘျီန့ၣ် အဝဲဒၣ်တၢ်သူသံနီၢ်ပၤမုၣ်န့ၣ်တဲဝဲဒၣ် နဲၣ်, တၢ်တနံၤညါဒုးနီၤ နကဘၣ်သံလၢကစုပူၤလီၤ. မ့ၢ်နၤဒုးနတနၢၤအီၣ်ယၤလၢၤဘၣ်, နကဘၣ်သံတဘျီညါဒုး နကဘၣ်သံတပှၢ်တၢၢ်လီၤ. ဖဲန့ၣ်ခါန့ၣ်နီၤ နဲၣ်န့ၣ်လဲၤဃီၤဝဲဒၣ်လၢနီၢ်ပၤမုၣ်မုၢ်ဒ့ဝံၤအအိၣ်လံနီၤ. လဲၤဘျီဒုးန့ၣ်ဒီး နီၢ်ပၤမုၣ်မုၢ်ဒ့ဝံၤန့ၣ်နီၤ ထုးထီၣ်ဝဲဒၣ်တၢ်အူတၢ်ဖီတခါဒီး ကွ့ၤဃီၤဝဲဒၣ်လၢနဲၣ်အအိၣ်န့ၣ်, ဘၣ်ဆၣ်န့ၣ် နဲၣ်ပလဲၤအီၤကဲယၤန့ၣ် နဲၣ်ပလဲၤလီၤဒီးအတဘၣ်ဝဲဒၣ်နဲၣ်ဘၣ်န့ၣ်. ဖဲန့ၣ်ခါန့ၣ်ဒီး တၢ်သူသံနီၢ်ပၤမုၣ်မုၢ်ဒ့ဝံၤန့ၣ်တဲထီၣ်ဝဲဒၣ်, ဖဲလဲၣ်ဒၣ်နဲၣ်, မ့ၢ်နပျံၤယၤလံဧါ, နတၢ်သ့တၢ်ဘၣ်လၢအအိၣ်လၢနၤတသ့တဖၣ်န့ၣ် ထုးထီၣ်ထံၣ်အီၤ. ဖဲန့ၣ်ခါန့ၣ် နဲၣ်န့ၣ်တဲထီၣ်ဝဲဒၣ်, နီၢ်ပၤမုၣ်မုၢ်ဒ့ဝံၤဧၢနီၤ, မ့ၢ်ဘၣ်တဲတတီန့ၣ် တၢ်သ့တၢ်ဘၣ်လၢအိၣ်လၢယၤသ့ၣ်တဖၣ်န့ၣ် ယတၢၢ်ဂ့ၤလၢာ်လံနီၤဟါ. ဘၣ်မနုၤဃိလဲၣ် ခဲခါန့ၣ် ယဝၢ်လီၤဝဲဒၣ်လၢနဲၣ်လၢအဝဲဒၣ်ကစၢ်ကျီကစၢ်ယွၤအခ့အပှၤအကျါလံအဃိသတးန့ၣ်, ဘၣ်ဃးဒ်သိးလၢ တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် ယတမၤနီတမံၤမံၤလၢၤဘၣ်. အဃိသတးန့ၣ် နတလိၣ်ထီဒါလၢယၤဘၣ်နီၤ, ပီၢ်ယၢ်လီၤက့ၤနသးန့ၣ် တၢ်ကမၣ်လၢအိၣ်လီၤနၤန့ၣ် နပီၢ်ယၢ်လီၤက့ၤနသးန့ၣ်နီၤ. ဖဲန့ၣ်ခါန့ၣ် ပှၢ်မုၢ်ဒ့ဝံၤဒုးသးတမုာ်ဘၣ်နၤ, မုၢ်ဒံးဝံၤထုးထီၣ်ဒီးတၢ်အူတၢ်ဖီလၢသီတလိၣ် ကွံာ်ဃီၤလၢနဲၣ်အိၣ်ဒီး နဲၣ်ပလဲၤတဘၣ်ဘၣ်, ထုးထီၣ်လၢသီတလိၣ် ကွံာ်လီၤဒီး ဘၣ်ဝဲဒၣ်နဲၣ်လီၤဒီး နဲၣ်လီၤထံးခံဝဲဒၣ်ဘၣ်အိၣ်, ဘျီဒ်န့ၣ်ဒီး ပှၢ်နီၢ်ပၤမုၣ်မုၢ်ဒံးဝံၤန့ၣ်နံၤထီၣ်ဝဲဒၣ် ဘျီညါအံၤနတနၢၤယၤလၢၤမၢ်, ဘျီညါနတနၢၤယၤလၢၤမၢ်. ယနၢၤနၤကသ့ဝဲလဲၣ်နီၤ, တၢ်သ့တၢ်ဘၣ်လၢအိၣ်လၢယၤသ့ၣ်တဖၣ်န့ၣ် ယတဲနၤယတၢၢ်ဂ့ၤလၢာ်လံ, ယတမၤလၢၤဘၣ်, ခဲခါန့ၣ် ယမၤဂ့ၤတၢ်ဂ့ၤတၢ်ဝါအဃိသတးန့ၣ်ဒီး ယဟးက့ၤကဲထီၣ်ကဒါလၢနဲၣ်န့ၣ်လီၤ. နတၢ်တဲအသံတဂ့ၤ, နမ့ၢ်တထီဒါယၤဘၣ်ဒီး ယကမၤနၤတုၤလၢသံလီၤ. မၤသးဒီးလၢခံတထံၣ်ဒီး ဝဲထုးထီၣ်ဒီးတၢ်အူတၢ်ဖီတလိၣ်လီၤဒီး ကွံာ်ဃီၤလၢနဲၣ်အိၣ်ဒီး ဘၣ်ဒီးနဲၣ်ဒီး နဲၣ်လီၤထံးခံလီၤနၤ, ဒီးကၠိလီၤဒီးနဲၣ်န့ၣ် ထးခိၣ်သွံၣ်လီၤလံနီၤ. ဖဲန့ၣ်ခါန့ၣ် နဲၣ်လၢအဝဲဒၣ်နဲၣ်အဖုတပၤန့ၣ် နဲၣ်အဖုတဂၤန့ၣ်တဲထီၣ်ဝဲဒၣ် ကဲ တၢ်လံၤမုၣ်ဧၢ, ဒ်သိးနဲၣ်တဲနၤအသိးန့ၣ်လီၤ, နဲၣ်န့ၣ် တၢ်ဂ့ၤတၢ်ဝါတအိၣ်ဒ်သိးလၢညါညါလၢၤဘၣ်. အဃိသတးန့ၣ်ဒီး ခါခါအံၤ ပီၢ်ယၢ်လီၤအံၤနသး, နမ့ၢ်တပီၢ်ယၢ်လီၤအံၤသးဘၣ်ဒီး ယကဘၣ်ထီဒါနၤက့လီၤ. ဖုသးပှၢ်တဂၤန့ၣ်တဲအီၤယဲန့ၣ်ဘျီဒုဒီး နမ့ၢ်အဲၣ်ဒိးထီဒါဒီးထီဒါသု, ယၤနာ်ဂ့ၢ် ယကဲပှၤတဂၤလၢအိၣ်ဖျဲၣ်လီၤဃာ်ပာ်ဃာ်ဒီးတၢ်အူတၢ်ဖီလံအဃိသတးန့ၣ် နမ့ၢ်ဆိကမိၣ်လၢနကနၢၤယၤဒုးစါကွၢ်သုနီၤ. ဖဲန့ၣ်ခါန့ၣ် ဖုသးပှၢ်တဂၤန့ၣ်တဲထီၣ်ဝဲဒၣ်, ယမၤနၤဒုးတန့ၢ်ဘၣ်, တၢ်မၢခီဒုးပှၤလၢကဖီၣ်ဃံးဖီၣ်နၢၤနၤန့ၣ်အိၣ်လီၤနီၤ. စးထီၣ်ဖဲန့ၣ် ဖုသးပှၢ်န့ၣ် စးထီၣ်ထူကဖၣ်သၣ်ကမဲာ်ဝဲဒၣ်တဘျီဒီးတဲထီၣ်ဝဲဒၣ် ကဲ လၢကစၢ်လ့ကစၢ်ထံကစၢ်မူခိၣ်ကစၢ်ဧၢနီၤ, ဝဲဒၣ်ကယဲၢ် နဒုးကစၢၢ်ကစၢ်န့ၣ်နီၤ ဟဲဖှိၣ်ခဲလၢာ်, တခါအံၤန့ၣ်နီၤ ပတထီဒါဝဲဒၣ်နီၢ်ပၤမုၣ်မုၣ်ဒ့ဝံၤတဂၤလၢၤဘၣ်နီၤ, ခီဖျိလၢအဝဲထီဒါပှၤအဃိသတးန့ၣ်နီၤ ကဲ မ့ၢ်ဘၣ်ဘၣ်ဖုးလၢအဝဲမၤတၢ်လၢအတတီတလိၤဘၣ်န့ၣ်နီၤ ကဲ ကစၢ်ကျီကစၢ်ယွၤဧၢ, နသုဟဲဖီၣ်တံၢ်က့ၤအီၤန့ၣ်နီၤ ဝဲအူထီၣ်ဝဲဒၣ်တၢ်အူတၢ်ဖီယဲန့ၣ်မုၢ်ဘျီန့ၣ်နီၤ အိၣ်တစ့ဖိဘျီန့ၣ် မၤသးဒ်သိးလၢ အဝဲဒၣ်တၢ်ခုၣ်ထီၣ်ဘျုး မုၢ်ဘျီဒီးဒ်သိးတၢ်ခံးလီၤဘျုး တၢ်ကပီၤထီၣ်ဘျုး ကပီၤဝဲဒၣ်မျးမျး မျးမျးဒ်သိးလီဝါဒံးဟဲတစ့ဖိဘျီဒီး တၢ်ကပီၤထီၣ်ကဒါဃွါကလာ်န့ၣ်, တၢ်ကပီၤထီၣ်ကဒါဃွါဘျီဒီးလၢ တၢ်ကပီၤထီၣ်အကျါန့ၣ် ဖျါထီၣ်ဝဲဒၣ်ဒီးလၢ ဖုသးပှၢ်လၢဃၣ်ဃၢၤတဂၤဒီး ဖဲန့ၣ်ခါန့ၣ်နီၤ ဖုသးပှၢ်တဂၤန့ၣ် တဲဝဲဒၣ် ကဲ မုၢ်ဒ့ဝံၤ ခဲခါအံၤန့ၣ် ဒ်သိးနဲၣ်တပၤအံၤန့ၣ် အဝဲသ့ၣ်ညါလိာ်သးပီၢ်ယၢ်လီၤက့ၤသးအသိးန့ၣ် နဲဒၣ်နအံၤကြၢးလၢနဘၣ်ပီၢ်ယၢ်လီၤသးအံၤ, နသုခံဂၤအံၤလၢအပူၤကွံာ်န့ၣ် နသုထီဒါလိာ်သး ဘၣ်ဆၣ်န့ၣ် နတနၢၤနဲၣ်ဘၣ်. တၢ်မၢခီဒုးနဲၣ်န့ၣ်နီၤ သ့ၣ်ညါဝဲဒၣ်လၢတၢ်အၢအတၢ်သီ အဝဲသ့ၣ်ညါလိာ်အသးအဃိသတးန့ၣ် အဝဲပီၢ်ယၢ်လီၤအသးအဃိသတးန့ၣ်နီၤ အဝဲတၢၢ်က့ၤဝဲဒၣ်တၢ်အူတၢ်ဖီလၢအိၣ်ဒီးအလၢာ်လံ. နဲဒၣ်န့ၣ် နမ့ၢ်တပီၢ်ယၢ်လီၤသးဘၣ်ဒီး ယကဘၣ်က့ၤကိးက့ၤနၤခဲခါအံၤလီၤ. ယပီၢ်ယၢ်တကဲဘၣ်. ယမ့ၢ်မၤသံဘၣ်နဲၣ်တပၤအံၤမး ယသးကမၢၢ်လီၤ. ဖဲန့ၣ်ခါန့ၣ်မးဒီး ဝဲထုးထီၣ်ဒီးတၢ်အူတၢ်ဖီလၢသီတလိၣ်လီၤန့ၣ်နီၤ ဖုသးပှၢ်လၢအဟဲပိာ်ထီၣ်ဝဲဒၣ်ဖဲမုၢ်တၢ်ခံးတၢ်ကပီၤဘၢၣ်စၢၤတဂၤန့ၣ်နီၤ တဲထီၣ်ဝဲဒၣ်ကဲ ပျဲၢ်ဖိသ့ၣ် ဖီၣ်တံၢ်ဃာ်မုၢ်ဒ့ဝံၤတဂၤအံၤနီၤ. ဖဲန့ၣ်ခါန့ၣ်ဒီး မၤသးဒ်သိးမုၢ်ဒ့ဝံၤန့ၣ်နီၤ တၢ်ဖီၣ်တံၢ်ဃာ်ဘျီဒီး အဝဲဟိးဝဲတန့ၢ်လၢၤဘၣ်န့ၣ်နီၤ တၢ်အူတၢ်ဖီလၢအဝဲထုးထီၣ်မုၢ်တခါန့ၣ်ဒီး ကွံာ်ဝဲဒၣ်တဖျိးလၢၤဘၣ်န့ၣ်နီၤ အတၢ်အိၣ်တီၢ်ဝဲဒၣ်ဖဲတၢ်ဘၢၣ်စၢၤကဲန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၢ်နီၢ်ပၤမုၣ် ဝဲဒၣ်မုၢ်ဒ့ဝံၤန့ၣ် ကိးပသူလဲၤလိာ်နၤ ဝဲသးတမံဘၣ် မိၣ်သးမၤသံဝဲဒၣ်နဲၣ်န့ၣ်လီၤနီၤ. တကၠိဘျီန့ၣ်နီၤ ဖုသးပှၢ်ဖဲအဟဲဖျါထီၣ်ဖဲတၢ်ခံးတထံၣ်တၢ်ကပီၤတထံၣ်အကျါ ဖုသးပှၢ်တဂၤန့ၣ် တဲဝဲဒၣ် နဲၣ်အဖုသးပှၢ်ဖဲအဟဲဘှီ နဲၣ်တပၤန့ၣ်နီၤ တဲဝဲဒၣ်ကဲ တဘျီညါသုတဘၣ်ကိၢ်လၢၤဘၣ်နီၤ ပှၤလၢအတၢ်ကမၣ်အိၣ်န့ၣ် အဝဲဒၣ်ယကက့ၤကိးက့ၤအီၤန့ၣ်လီၤ. တတးအိၣ်ဘျီဒီး မၤသးဒ်သိးတၢ်က့ၤကိးဝဲဒၣ် နီၢ်ပၤမုၣ်မုၣ်ဒ့ဝံၤလၢပှၢ်ပူၤလီၤဒီး က့ၤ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 ဘျီဒီး အခံတဒၢဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖံးကမူၣ်နာ်ဂ့ၤ တၢ်ဖီၣ်ဃုာ်ဝဲဒၣ်အီၤလၢာ်ကၠီပျီန့ၣ်လီၤနီၤ. တကၠိတုၤလၢအဝဲသ့ၣ်က့ၤဝဲလီၤလၢပှၢ်ပူၤခံတဒၢဘျီန့ၣ်နီၤ နဲၣ်ဖဲအဟဲဘှီ ဖုသးပှၢ်ဖဲအဟဲဘှီနဲၣ်တဂၤန့ၣ်နီၤ တဲထီၣ်ဝဲဒၣ် ကဲ နဲၣ်ဧၢနီၤ တဘျီညါအံၤဒုး တၢ်ကိၢ်တၢ်ဂီၤတၢ်ကီတၢ်ခဲဒုးတအိၣ်လၢသုနီတမံၤမံၤလၢၤဘၣ်. ခဲအံၤဒီးနဒၣ်နတၢ်မၤအိၣ်န့ၣ်နမၤနီၤ ဝဲဒၣ်လၢ ပှၤတဝီဖိသ့ၣ်တဖၣ်အံၤဒုး ယကတဲပၠးက့ၤအီၤတၢ်ဂ့ၢ်တၢ်ကျိၤယၤနီၤ. ဖဲန့ၣ်ခါဒီး နဲၣ်တပၤန့ၣ်အီၤဒုးဒီး တကၢထီၣ်ခံက့ၤထီၣ်ဝဲဒၣ်လၢဖၠၣ်န့ၣ်လီၤနီၤ. မ့မ့ၢ်လၢမုၢ်ဒ့ဝံၤဒုးမၤသးဒ်သိး မုၢ်ဒ့ဝံၤလဲၣ် နီၢ်ဘျဲၣ်ထူဒုးမၤသးဒ်သိး အဝဲတသ့ၣ်ညါလၢနဲၣ်တပၤန့ၣ်နီတကဲးကဲးလၢၤဘၣ်. လၢခံဒီးဟဲက့ၤတုၤလၢတဝီသးပှၢ်ဒီးဘျီဒီး ဖုသးပှၢ်တဂၤန့ၣ် တဲဝဲဒၣ်တဝီသးပှၢ်န့ၣ် တၢ်လၢတၤသူသံကစၢၢ်နီၢ်ပၤမုၣ်မုၣ်ဒ့ဝံၤဒီး နဲၣ်တပၤအံၤအတၢ်ဘၣ်ထွဲန့ၣ်နီၤ လၢညါခါန့ၣ်နီၤ အဝဲဒၣ် နဲၣ်တပၤအံၤ အဝဲတထီၣ်နဲၣ်ဒံးဘၣ်ခါန့ၣ် အကဲဝဲဒၣ်ကလံၤခွါတဂၤလီၤ. အဟဲမၤလိတၢ်ကူၣ်ပီညါလၢကအိၣ်, လၢခံအဝဲသ့ထီၣ်ဝဲဒၣ်ခဲလၢာ်ခဲဆ့ဘျီဒီး အဝဲလဲၤတိလိာ်သးဒီး မုၢ်ဒ့ဝံၤန့ၣ်လီၤ. ဖဲအဝဲသ့ၣ်ခံဂၤန့ၣ် ပြၢလိာ်သးအခါန့ၣ် မုၢ်ဒ့ဝံၤန့ၣ် ပြၢအီၤတန့ၢ်ဘၣ်အဃိသတးန့ၣ်ဒီး အဝဲသးတမံဝဲဒၣ်နဲၣ်တပၤန့ၣ်ဘၣ် တုၤလၢအဝဲလဲၤတုၤဝဲဒၣ်လၢနဖိမုၣ်အတၢ်မံမီၢ်ပူၤဒီး မံမီၢ်ဝဲဒၣ်ကဲန့ၣ် မၤဝဲဒၣ်ဒ်သိးလၢအတၢ်သ့တၢ်ဘၣ်အိၣ်လၢအသိးန့ၣ် မၤဝဲဒၣ်ဒ်သိးနဖိမုၣ်တဂၤန့ၣ်နီၤ ကသးအိၣ်ဝဲဒၣ်နဲၣ်တပၤအံၤ တုၤလၢအဝဲကမၤဟးဂီၤနဲၣ်တပၤအံၤအသိးန့ၣ်လီၤ. ပှၢ်နၤ ဖဲန့ၣ်ခါန့ၣ်မးဒီး တဝီသးပှၢ်ဒီးနၢ်ပၢၢ်က့ၤတၢ်ဂ့ၢ်တၢ်ကျိၤ, မ့ၢ်ဘျီဒီးလၢအဝဲဒၣ် နီၣ်ဘျဲၣ်ထူအပၢ်ဒီးအမိၢ်ဒီးအပျဲၢ်သၢဂၤန့ၣ်အီၤဒီး နၢ်ပၢၢ်က့ၤတၢ်ဂ့ၢ်တၢ်ကျိၤဘျီဒုန့ၣ်နီၤ အိၣ်မုာ်ဆိးပၢၤဝဲဒၣ်ဖဲန့ၣ်ဘျီဒီး ဟဲအိၣ်တဲသကိးတၢ်ဒီးတဝီသးပှၢ်ဖဲန့ၣ်လီၤနီၤ. လၢဖုသးပှၢ်တဂၤန့ၣ်အီၤဒု က့ၤက့ၤဝဲဒၣ်လၢအလီၢ်န့ၣ်နီၤ တမံၤဂ့ၤတမံၤဂ့ၤနီၤ မ့မ့ၢ်လၢနီၣ်ဘျဲၣ်ထူအပၢ်အီၤဒု တဲဝဲဒၣ်တဝီသးပှၢ်ဖဲ အတၢ်တူၢ်လိာ်အၢခၣ်အီၤဖဲ ဟဲအိၣ်ဖဲအဒၢးတဂၤန့ၣ်နီၤ တဲဝဲဒၣ်ကဲ ဖါတံၢ်တဝီသးပှၢ်ဧၢနီၤ တမံၤဂ့ၤတမံၤဂ့ၤ ပဟဲအိၣ်ဖဲနတဝီတစ့ၢ်ဖိအတီၢ်အံၤဒီး နမၤစၢၤဘၣ်ပၢၤနီၤ နဖီဒုးအီၣ်ပတၢ်သ့ၣ်တဖၣ်အံၤဒီး ပသးခုဒိၣ်မးန့ၣ်လီၤနီၤ. ခါခါအံၤဒု မုၢ်နံၤမုၢ်သီဘၣ်လံနီၤ ဝဲဒၣ်ပကဲပှၤတမှံၤဒီး အခါမ့ၢ်ဘၣ်ပကဘၣ်က့ၤ အခါမ့ၢ်ဘၣ်ပကဘၣ်လဲၤအဃိသတးန့ၣ်ဒီး ပကက့ၤကဒီးလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ နီၣ်ဘျဲၣ်ထူဒီဖိမိၢ်ဒီဖိပၢ်သၢဂၤ ဒီးအပျဲၢ်သၢဂၤန့ၣ်နီၤ ဒၢးထီၣ်ကဒါလ့ၣ်ဂၤခိၣ်ဂၤခိၣ်ဒီးဟဲက့ၤတုၤကဒါလၢအတဝီန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး နီၣ်ဘျဲၣ်ထူန့ၣ် ဟးက့ၤတုၤလၢအတဝီဘျီဒီး အတဖံးတမၤတီမံၤလၢၤဘၣ်ဒီး အဝဲလူၤကဒိက့ၤအခိၣ်လီၤဒီး အဝဲကၤထီၣ်က့ၤဝဲဒၣ်လၢဖံသူန့ၣ်လီၤနီၤ. ကၤထီၣ်က့ၤဖံသူဘျီဒီးလဲၤအိၣ်ဝဲဒၣ်လၢဖၠၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး ကယဲၢ်လၢတၢ်ကီတၢ်ခဲဘၣ်ထွဲဝဲဒၣ်ဒ်သိးလၢ အဝဲဒၣ် တၢ်ပိာ်မုၣ်တဂၤလၢ အဝဲသးအိၣ်ဝဲဒၣ်နဲၣ်လၢတၢ်သူသံအတဝီန့ၣ်နီၤ ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ တမံၤဂ့ၤတမံၤဒု တၢ်တဲတပိာ်ဒု ပှၢ်မ့ၢ်အကလဲၤသးခိၣ်ခံဂၤဒုအိၣ်ယၤသ့နီၤ မ့ၢ်ယတဲဒု ဒ်သိးယနၢ်ဟူဘၣ်အသိးဒု ယတဲက့လီၤ. အဝဲမ့ၢ်လဲၤသးဘျိၣ်ဘျံးအီထီ မ့ၢ်တၢ်နၢ်ပၢၢ်ရှဲရှဲလ့လ့ဘၣ်ဒီး ဃ့ဝံသးစူၤသုန့ၣ်လီၤနီၤ. တမံၤဂ့ၤတမံၤဂ့ၤဒီး ပှၢ်တၢ်တဲတပိာ်အံၤဒီး ယမ့ၢ်တဲလၢကဘှၢကဘှၢဒုဘၣ်ဒီးကဖးယံာ်ညါ ယတဲနီၢ်ဆါလၢအချ့န့ၣ်မးနီၤ အိၣ်ဖးယံာ်ညါ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤနီၤ သုစးထီၣ်ကနၣ်ယတၢ်လၢအခီၣ်ထံးတုၤလၢအကတၢၢ်ဒီး စံးဘျုးစံးဖှိၣ်သုကိးဂၤဒဲးလီၤနီၤ. ဒ်သိးယတဲတ့ၢ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.